အန့ၣ်န့ၣ် အဒုးခံဘျီသၢဘျီန့ၣ် အဒုးန့ၣ် အဝဲန့ၣ် နာ်က့န့ၣ် ကဘၣ်မ့ၢ်ကိးဂၤဒဲးမး တၢ်အိၣ်ဖှိၣ်ဖိကိးဂၤဒဲး. ကဲ တၢ်အိၣ်ဖှိၣ် ဖဲန့ၣ်တဲဒၣ်တၢ်အိၣ်ဖှိၣ်ဖိကိးဂၤဒဲး ကဘၣ်အိၣ်ဒီးသးလၢအအဲၣ်ဒိးဘါထုကဖၣ်လၢတၢ်အိၣ်ဖှိၣ်ခိၣ်နၢ်တဖၣ်အဂီၢ်လီၤ. လီၤဆီဒၣ်တၢ်လၢတၢ်အိၣ်ဖှိၣ်သရၣ်အဂီၢ်. ဘၣ်မနုၤအဃိပဘၣ်ဘါထုကဖၣ်လၢပတၢ်အိၣ်ဖှိၣ်သရၣ်အဂီၢ်လဲၣ်. ဘါထုကဖၣ်လၢတၢ်အိၣ်ဖှိၣ်သရၣ်ဒီးခိၣ်နၢ်တဖၣ်အဂီၢ်, ဘါထုကဖၣ်လၢတၢ်အိၣ်ဖှိၣ်သရၣ်ဒီးအဟံၣ်ဖိဃီဖိအဂီၢ်န့ၣ် ပကလဲၤဆူညါတဆီတဆီ. ဘါထုကဖၣ်လၢတၢ်အိၣ်ဖှိၣ်သရၣ်ဒီးအတၢ်ဘံၣ်တၢ်ဘၢအဂီၢ်, အတၢ်ဘံၣ်တၢ်ဘၢစံးတၢ်န့ၣ် အ safety လိၣ်ဝဲဒၣ်တၢ်ဘံၣ်တၢ်ဘၢစ့ၢ်ကီး တၢ်အိၣ်ဖှိၣ်သရၣ်န့ၣ်. ဘါထုကဖၣ်လၢတၢ်အိၣ်ဖှိၣ်သရၣ်ဒီးအတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးနီၢ်သးအဂီၢ်, မ့ၢ်တၢ်တခါလၢအရ့ဒိၣ်ဝဲ. အဃိန့ၣ် တနံၤအစှၤကတၢၢ် 5 မံးနံး တၢ်အိၣ်ဖှိၣ်ဖိကြၢးမၤဝဲန့ၣ်လီၤ. အဝဲန့ၣ် ပမ့ၢ်သံကွၢ်ဒုးဖဲအံၤဒုး အါတက့ၢ်ဒုးမ့ၢ်ဝဲဒၣ်ပှၤလၢအဟဲထီၣ်တၢ်မၤလိသ့ၣ်တဖၣ် တၢ်သးခုကစီၣ်တၢ်မၤလိ ဒီးဟဲဒ်ဟဲခိၣ်နၢ်သ့ၣ်တဖၣ်အသိးလီၤ. ယဆိကမိၣ် တနံၤအစှၤကတၢၢ် 5 မံးနံးဒုး ပမၤလံနီၤ, မုၢ်ကပသရၣ် တဲဝဲဒၣ်တနံၤယဲၢ်ဘျီဃုဘျီညါ သၢဘျီလွံၢ်ဘျီဟး, သၢဘျီလွံၢ်ဘျီဒုး 5 မံးနံးဒုးကပှဲၤလီၤ ယဆိကမိၣ်. လၢပသရၣ်အဂီၢ် အတၢ်အိၣ်ဆူၣ်အိၣ်ချ့ အတၢ်ဖံးတၢ်မၤ အတၢ်ဘံၣ်တၢ်ဘၢအဂီၢ် မ့ၢ်တၢ်တခါလၢအရ့ဒိၣ်. အဃိန့ၣ် တနံၤအစှၤကတၢၢ် 5 မံးနံးန့ၣ် ပဘၣ်ဘါထုကဖၣ်လၢ တၢ်အိၣ်ဖှိၣ်ခိၣ်နၢ်သရၣ်သမါသ့ၣ်တဖၣ်အဂီၢ်. ဘၣ်မနုၤအဃိလဲၣ် အဝဲသ့ၣ်တဖၣ်မ့ၢ်ဝဲဒၣ် ပှၤလၢအဘၣ်လဲၤလၢညါ ပှၤလၢအဘၣ်အိၣ်လၢညါ ပှၤလၢအဘၣ် ဝံထီၣ်ယိးထီၣ်ဝဲဒၣ်တၢ်အိၣ်ဖှိၣ်ဒီတဖုညါအံၤအတၢ်ဝံတၢ်ယိး. ပမ့ၢ်သ့ၣ်ညါဒ်န့ၣ်န့ၣ် ပကဘါထုကဖၣ်လၢအဂီၢ်လီၤ. ဖဲလံာ်အ့းဖ့းစူးအဆၢဒိၣ် 6 အဆၢဖိ 18 န့ၣ်, ဖဲန့ၣ်စီၤပီလူးပာ်ဖျါထီၣ်ဝဲဒၣ် ဘါထုကဖၣ်လၢပှၤစီဆှံခဲလၢာ်အဂီၢ်. ပကဘၣ်ဘါထုကဖၣ်လၢ ဒ်လဲၣ် တၢ်အိၣ်ဖှိၣ်သရၣ်သ့ၣ်တဖၣ်အဂီၢ် တကးဘၣ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ် နာ်က့န့ၣ် ပဘၣ်ဘါထုကဖၣ်လိၣ်မ့ၢ်သးအဂီၢ်ကဒဲကဒဲ. အဝဲမ့ၢ်တၢ်တခါလၢ အရ့ဒိၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်. ဘၣ်မနုၤလဲၣ် သရၣ်အံၤန့ၣ် တၢ်သူအီၤလၢ ကဘၣ်ကွၢ်ထွဲဝဲဒၣ်တၢ်အိၣ်ဖှိၣ်ဒီတဖုညါ, အတၢ်သးခုကစီၣ်တၢ်ဖံးတၢ်မၤ တၢ်အိၣ်ဖှိၣ်ဒီတဖုညါ အတၢ်ဒိၣ်ထီၣ် တၢ်အိၣ်ဖှိၣ်ဒီတဖုညါအံၤ အတၢ်မူတၢ်ဂဲၤအဂီၢ်, အိၣ်ဒီးမူဒါဖးဒိၣ်အဃိန့ၣ် ပဘၣ်ဘါထုကဖၣ်လၢအဂီၢ်. အဃိန့ၣ် စီၤပီလူးတဲဒၣ်ဘါထုကဖၣ်လၢပှၤစီဆှံခဲလၢာ်အဂီၢ်. 1 သ့းစၤလနံ 5:25 န့ၣ် တဲဒၣ်ပုၢ်သ့ၣ်ဝဲၢ်သ့ၣ်ဧၢ, ဘါထုကဖၣ်လၢပဂီၢ်တက့ၢ်. စီၤပီလူးမ့ၢ်သရၣ်ဖးဒိၣ်လီၤ. နာ်က့န့ၣ် ထီဘိန့ၣ် ဃ့ကညးဝဲဒၣ်လၢ ပှၤကဘါထုကဖၣ်လၢအဂီၢ်. အကစၢ်ဒၣ်ဝဲဘါထုကဖၣ်တသ့ဧါ, ဘၣ်ဝဲသ့ယဲၢ်. နာ်က့န့ၣ် ဘၣ်မနုၤအဃိလၢဘၣ်ဘါထုကဖၣ်သကိးလဲၣ်. ဒ်သိးဒီးတၢ်သးခုကစီၣ် အတၢ်ဖံးတၢ်မၤ အတၢ်လဲၤထီၣ်လဲၤထီ အဝဲဒၣ်စံးထီၣ်ရၤလီၤတၢ်န့ၣ် တၢ်သးခုကစီၣ်အံၤကမူထီၣ်ဂဲၤထီၣ်အဂီၢ်န့ၣ် အဝဲဒၣ်ဘါထုကဖၣ်ဝဲလီၤ. ပဘၣ်ဘါထုကဖၣ်လၢ ပဝဲပတဲလၢသူၣ်လၢသးတကပၤဃီန့ၣ် လၢပတၢ်အိၣ်ဖှိၣ်သရၣ်သ့ၣ်တဖၣ်အဂီၢ် လၢပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အဂီၢ်. ဒ်န့ၣ်အသိးလၢနီၢ်ခိန့ၣ် လံာ်စီဆှံပာ်ဖျါစ့ၢ်ကီး ပဘၣ်ဘါထုကဖၣ်လၢထံကီၢ်ခိၣ်နၢ်ပဒိၣ်ပပှၢ်စီၤလီၢ်စီၤပၤသ့ၣ်တဖၣ်အဂီၢ်စ့ၢ်ကီးလီၤ. အဃိန့ၣ် ပမ့ၢ်ဘါထုကဖၣ်လၢအဂီၢ်မးဒီး အဝဲသ့ၣ်တဖၣ်ဖံးတၢ်မၤတၢ်ကဘၣ်လီၤဘၣ်စး, အဝဲသ့ၣ်တဖၣ်ဖံးတၢ်မၤတၢ်မ့ၢ်ဘၣ်လီၤဘၣ်စးမးဒီး ပဝဲနာ်က့လၢပဂီၢ်ကညီလီၤ. အနီၢ်ကီၢ်ပဘါလၢအဂီၢ်န့ၣ် ကဲဘျုးလၢပဂီၢ် ဒီးဖဲလံာ် 2 သ့းစၤလနံ အဆၢဒိၣ် 3 အဆၢဖိ 1 န့ၣ် တဲဒၣ် ဘါထုကဖၣ်လၢပဂီၢ် ဒ်သိးဒီးယွၤကလုၢ်ကထါကဃ့ၢ်တၢ်, ပမ့ၢ် မုၢ်ကန့ၣ် ပတံၤသရၣ်တဲစ့ၢ်ကီးဝဲဒၣ် တၢ်သးခုကစီၣ်ကဃ့ၢ်တၢ်, စီၤပီလူးတဲဒၣ် ယွၤကလုၢ်ကထါကဃ့ၢ်တၢ်ချ့ထီၣ်ချ့ထီၣ်, မုၢ်နံၤတဖၣ်ဟီဒုး ဒ်ဘူးထီၣ်ဒ်ဘူးထီၣ်လီၤ. တၢ်ပနီၣ်သ့ၣ်တဖၣ်အိၣ်ဖျါထီၣ်ဒ်ဘူးထီၣ်, ဒီးတၢ်သးခုကစီၣ်အီၤဒုး မ့ၢ်ဃ့ၢ်တၢ်လီၤကဝၢကဝၢဟီဒုးဒီး ပှၤအါဂၤကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ကမ့ၢ်တၢ်တခါလၢ အလိၣ်ဒံးဝဲဒိၣ်မး. အဃိန့ၣ် ပဘၣ်ဘါထုကဖၣ် ဒ်သိးဒီးတၢ်သးခုကစီၣ် ယွၤကလုၢ်ကထါကဃ့ၢ်တၢ်, အဃိန့ၣ် ဘါထုကဖၣ်. လံာ်ဧ့ၤဘြံၤအဆၢဒိၣ် 3:18 န့ၣ် တဲဒၣ် ဘါထုကဖၣ်လၢပဂီၢ်တက့ၢ်. အဂ့ၢ်ဒ်အံၤ, ပဆိကမိၣ်လၢပအိၣ်ဒီးသးသ့ၣ်ညါဒၣ်တၢ်လၢအဂ့ၤ, ဒီးတၢ်မိၣ်မၤပသးတၢ်လၢအဂ့ၤ လၢတၢ်ခဲလၢာ်အပူၤလီၤ. အဃိန့ၣ် တၢ်ဘါထုကဖၣ်မ့ၢ်တၢ်လၢအရ့ဒိၣ်. ပဝဲတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ပဘါထုကဖၣ် လၢပခိၣ်ပနၢ်အဂီၢ် လၢပတၢ်အိၣ်ဖှိၣ်သရၣ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်. ဘၣ်မနုၤအဃိလဲၣ်, အဝဲန့ၣ် မ့ၢ်ပှၤသ့ၣ်တဖၣ်လၢ အဘၣ်ဆှၢဝဲဒၣ်တၢ်အိၣ်ဖှိၣ်ဒီတဖုညါန့ၣ်လီၤ. လၢပတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ဖိလၢ အကဲထီၣ်တ့ၢ်လံပတၢ်အိၣ်ဖှိၣ်ဖိလၢအဘါထုကဖၣ်တဘၣ်ဒံးဘၣ်န့ၣ် အိၣ်ဧါ, အိၣ်နီၤ. အဃိန့ၣ် လိၣ်လၢမတၤတဂၤလဲၣ်တၢ်တခါအံၤ, ပကမၤစၢၤကွၢ် research တစဲးဖိ, တၢ်အိၣ်ဖှိၣ်ဖိဒီး ကဲထီၣ်ပှၤခရံာ်ဖိလံဒီး ဘါထုကဖၣ်တဘၣ်န့ၣ် အလိၣ်မတၤလဲၣ်, လိၣ်အကစၢ်မ့ၢ်တလိၣ်အသရၣ်, လိၣ်ခံဂၤလီၤ. လိၣ်ခံဂၤလီၤ. တၢ်ခဲအံၤန့ၣ် တၢ်အဆိကတၢၢ်န့ၣ် လၢတၢ်ထုကဖၣ်န့ၣ် ပမ့ၢ်သ့ၣ်ညါလၢအဘၣ်ထွဲဒီးတၢ်ခရံာ်တၢ်ထုကဖၣ်, တၢ်ခရံာ်တၢ်ထုကဖၣ်န့ၣ် ပမၤဝဲန့ၣ်ဒီးမ့ၢ်မၤတကးဘၣ်, တၢ်အဝဲတမၤဝဲဒီး အဝဲဒၣ်ပတဲအီၤလၢနာ်က့ဒီး အဝဲဒၣ်န့ၣ်န့ၣ် ပကတဲလၢသရၣ်လိၣ်အတမံၤလီၤ, လိၣ်စ့ၢ်ကီးလၢနီၢ်ကစၢ် အဃိန့ၣ် အဒ်လိၣ်ခံဂၤလၢာ်လီၤ. အဃိန့ၣ်ပထံၣ်ဘၣ် အ feedback ဒ်န့ၣ်န့ၣ် ခီပညီပမ့ၢ် ဃုသ့ၣ်ညါက့ၤ ကဲအလိၣ်လံအဃိန့ၣ် တၢ်လိၣ်အံၤန့ၣ် ပကမၤဂ့ၤထီၣ်က့ၤဒ်လဲၣ်. တၢ်လိၣ်ဝဲပကမၤဂ့ၤထီၣ်က့ၤဒ်လဲၣ်န့ၣ် အဝဲမ့ၢ်လၢတၢ်ဆၢကတီၢ်န့ၣ် အဝဲလိၣ်သပှၢ်ကတၢၢ်လၢ လီၤလီၤဆီဆီသရၣ်မး, သရၣ်ကဘၣ်လဲၤအိၣ်သကိး ကဘၣ်ဘါထုကဖၣ်တၢ်လၢ တၢ်အကပၤကဘၣ်ဒုးနးကီး နးကီးလီၤ. အဃိန့ၣ် သရၣ်ဟီဒုးအိၣ်တဂၤလီၤ. အကတၢ်အိၣ်ဖှိၣ်မ့ၢ်ဒိၣ်န့ၣ် ကအိၣ်သၢဂၤ, မ့ၢ်အိၣ်သၢဂၤနာ်က့န့ၣ် တၢ်အိၣ်ဖှိၣ်ဖိ 300 န့ၣ် သရၣ်လဲၤတနံၤ 300 သရၣ်မၤတဘ့ၣ်ဘၣ်. အဃိန့ၣ်ဟီန့ၣ် ပကတဲတမးဒ်သိးမူကပဒ်သိးတဲ strategy န့ၣ် ကဘၣ်လိၣ်ဝဲ. ခီပညီပကဘၣ်မၤတၢ်သးခုကစီၣ်လၢ face to face တဂၤဘၣ်တဂၤ လၢနီၢ်တဂၤဘၣ်တဂၤန့ၣ်လိၣ်ဝဲ, တၢ်ထံၣ်လိာ်အသကိးသးလိၣ်ဝဲ. အဃိန့ၣ် ကစၢ်ခရံာ်အံၤတဲဒၣ်အပျဲၢ်အဘီၣ်ခဲလၢာ် ပှၤခဲလၢာ်န့ၣ်မ့ၢ်ဝဲဒၣ်ပှၤမၤတၢ်သးခုကစီၣ်. အဃိန့ၣ် တၢ်အိၣ်ဖှိၣ်ဖိကိးဂၤဒဲး ကဘၣ်မ့ၢ်ပှၤမၤတၢ်သးခုကစီၣ်. အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် ပှၤသ့ၣ်တဖၣ်န့ၣ် အိၣ်ဝဲဒၣ် ပှၤအပတီၢ်အိၣ်မျိုးမျိုးနီၤ. ဘၣ်မနုၤအဃိလဲၣ် လၢပဟံၣ်ပူၤန့ၣ် အိၣ်ဒီးအပတီၢ်မျိုးမျိုး, အိၣ်ဒီးဖုယ့ၤ, အိၣ်ဒီးမိၢ်ပၢ်ယ့ၤ, အိၣ်ဒီးဖိလံၤဖိယ့ၤ, အိၣ်ဒီးလံၢ်ယ့ၤ. အဃိန့ၣ် ပှၤလွံၢ်ကလုာ်အံၤ လၢနအိၣ်လၢဟံၣ်ပူၤလၢအမ့ၢ်ဝဲဒၣ်ဖုတဂၤ, ပၢ်တဂၤ ဒီးဖိတဂၤ, ဒီးလံၢ်တဂၤ, နဆိကမိၣ်ပှၤလွံၢ်ကလုာ်အံၤန့ၣ် four generation အံၤန့ၣ် အတၢ်သ့ၣ်ညါအိၣ်တမံၤဃီဧါ, တအိၣ်ဘၣ်. ဘၣ်သ့ၣ်သ့ၣ်ဖုဒီးအလံၤခွါန့ၣ် ကအီၣ်တၢ်နုၢ်ထံသ့သ့နီၤ. တၢ်လၢအလံၤခွါနာ်က့အမဲာ်တထီၣ်ဒံးဘၣ်, အဖုအီၤဒီးအမဲာ်တအိၣ်လၢၤဘၣ်. ဘၣ်သ့ၣ်သ့ၣ်ကအီၣ်တၢ်နုၢ်ထံ, ကအီၣ်ဝဲဒၣ်ကိၣ်လၢအကပုာ်, မ့မ့ၢ်အပၢ်ဒီးအဖိန့ၣ် ကအီၣ်တၢ်လၢအမးလီၤ. နာ်က့န့ၣ် အလံၤခွါဒီးအဖုအီၣ်တၢ်နုၢ်ထံနာ်က့န့ၣ် ဘၣ်သ့ၣ်သ့ၣ်တၢ်နုၢ်ထံန့ၣ် တဒ်သိးဒံးဘၣ်. လံၤခွါန့ၣ် ကအီၣ်ဝဲဒၣ်လၢအ formula လၢဖိသၣ်တၢ်နုၢ်ထံဖိ, သးပှၢ်န့ၣ် ကဘၣ်အီၣ်လၢ ensure လၢပှၤသးပှၢ်အဂံၢ်ဘါကအိၣ်. အဃိန့ၣ် ဒ်န့ၣ်အသိးလီၤ လၢသူၣ်လၢသးတကပၤအဂီၢ်န့ၣ် အိၣ်ဝဲကလုာ်ကလုာ်လၢတၢ်အိၣ်ဖှိၣ်ပူၤအဃိန့ၣ် ပဘၣ်သ့ၣ်ညါ. အဃိန့ၣ် မတၤတဂၤလၢ အကဘၣ်ကွၢ်ဝဲဒၣ် ဖိသၣ်တဂၤလၢကဒိၣ်ထီၣ်ဝဲအံၤန့ၣ် မ့ၢ်မတၤတဂၤအမူဒါလၢအဘူးကတၢၢ်န့ၣ် မိၢ်ပၢ်, မိၢ်ပၢ်, မိၢ်ပၢ်အဃိန့ၣ် မ့မ့ၢ်ဖုမ့ၢ်ကွၢ် ဖုအီၤဒီးအါတက့ၢ်ချုးဒီး မ့ၢ်ကွၢ်အလံၤဟီကမၤသးန့ၣ် ဖုအီၤဟးလၢဘီနီၣ်ထီၣ်ကျၢၤကျၢၤတကျၢၤကျၢၤ, လံၤဟီန့ၣ် ဟးထီၣ်သီကျၢၤကျၢၤတကျၢၤကျၢၤ, မ့ၢ်ကွၢ်လိာ်သးန့ၣ် တၢ်ကမၤသးယဲ မ့ၢ်ကွၢ်လိာ်သးဒ်န့ၣ်န့ၣ် လၢယိၤပူၤန့ၣ် ပမ့ၢ်သးပှၢ်ပှၤတဲဒၣ် တၢ်ပစးလီၤတဲလၢဖိသၣ်ဒ်ဒီး ခဲမ့ၢ်တလိၣ်ပတဲလၢၤဘၣ်, တတဲအီၤဒီးတဲတကဲလၢၤဘၣ်, အဝဲန့ၣ်ပှၤသးပှၢ်အီၤဒီးတဲတကဲလၢၤ န့ၣ် အဃိန့ၣ် အဒုးတၢ်လၢယအဲၣ်ဒိးတဲခီန့ၣ် လၢတၢ်အိၣ်ဖှိၣ်ပူၤန့ၣ် ပှၤအိၣ်ဝဲဒၣ်အကလုာ်ကလုာ် ပနီၢ်သးအတၢ်ဒိၣ်ထီၣ်န့ၣ် တဒ်သိးဘၣ်. အဃိန့ၣ် ပကဘၣ်ဒုးဘၣ်ထွဲဝဲဒၣ် ဖိသၣ်တဂၤအံၤကဘၣ်ထွဲဝဲန့ၣ် ကဘၣ်ကွၢ်လိာ်သးဒီးအပုၢ်အဝဲၢ်လၢဒိၣ်ထီၣ်တစဲး. အဃိန့ၣ် အဖုန့ၣ် အတၢ်သးစဲတဒ်သိးအလံၤခွါလၢၤဘၣ်. နာ်က့ဖဲအဝဲၢ်လၢအဒိၣ်ထီၣ်ဖိတဂၤန့ၣ် အတၢ်သးစဲကဒ်သိးဒီး ဝဲၢ်အံၤန့ၣ် ကဒုးဒိၣ်ထီၣ်ဝဲတဆီဘၣ်တဆီ တဆီဘၣ်တဆီဒီး ကဒိၣ်ထီၣ်ဒီးအမိၢ်ပၢ်ကဟံးစုနဲၣ်ကျဲဝံၤမးဒီး ကပှၢ်ထီၣ်ဝဲဒၣ်တဆီဘၣ်တဆီ. လၢတၢ်သးခုကစီၣ်အကျိၤအကျဲစ့ၢ်ကီး ပှၤလၢအအိၣ်ဖျဲၣ်သီတဂၤန့ၣ် ဘၣ်သ့ၣ်သ့ၣ်တသ့ၣ်ညါနီတမံၤဘၣ်, ဘါထုကဖၣ်တဘၣ်ဘၣ်, မၤတဘၣ်ဘၣ်, နာ်က့န့ၣ် ကဘၣ်ရ့လိာ်အသးဒီး နကဘၣ်ဒုးရ့အီၤဒီး အဝဲဒၣ်ပှၤလၢအဒိၣ်တုာ်ခိၣ်ပှဲၤတဂၤ mature Christian တဂၤလၢ အဝဲသ့ၣ်တဖၣ်ကရ့လိာ်အသးဒီးတခါန့ၣ် တၢ်ရ့လိာ်ဘၣ်ထွဲအရ့ဒိၣ်. အဃိန့ၣ် တၢ်ဘါထုကဖၣ်န့ၣ် ပတဲလၢတၢ်ဘါထုကဖၣ်ဒီး ပဘၣ်ဘါထုကဖၣ်လၢသရၣ်အဂီၢ်, ပက့ၤလၢပဘါထုကဖၣ်တဘၣ်ဘၣ်အဂီၢ်ဒီး ပကဘၣ်ဘါထုကဖၣ်လိၤဂၤဒီး အဝဲန့ၣ်မ့ၢ်တၢ်တခါလၢအရ့ဒိၣ်ဝဲ. အဃိန့ၣ် ပှၤတဂၤအံၤမ့ၢ်ဒိၣ်ထီၣ်မးဒီး ကကဲထီၣ်စ့ၢ်ကီးပှၤအဂၤတဂၤလၢကဘါထုကဖၣ်လၢတၢ်အိၣ်ဖှိၣ်သရၣ်အဂီၢ် ကအါထီၣ်သီတဂၤတမ့ၢ်ဧါ. အဃိန့ၣ် မ့ၢ်အါထီၣ်အါထီၣ်ဒီးတၢ်အိၣ်ဖှိၣ်န့ၣ် ကဒိၣ်ထီၣ်ဝဲဒၣ် ကဆူၣ်ထီၣ်ဝဲဒၣ်န့ၣ်လီၤ. တၢ်သံကွၢ်တဲဝဲဒၣ် နဆိကမိၣ်ဘၣ်မနုၤအဃိလၢတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် လိၣ်ဘၣ်တၢ်ဘါထုကဖၣ်လၢအဂီၢ်တဘိယူၢ်ဃီလဲၣ်. ဘၣ်မနုၤအဃိလၢပဝဲအါတက့ၢ်နီၤ တၢ်အိၣ်ဖှိၣ်သရၣ်ဟဲဖဲအံၤ, ဘၣ်မနုၤအဃိလၢသုလိၣ်ဘၣ်လၢတၢ်အိၣ်ဖှိၣ်ဖိ, ဘၣ်မနုၤအဃိပလိၣ်ဘၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ် ကဘၣ်ဘါထုကဖၣ်လၢပဂီၢ်တဘိယူၢ်ဃီလဲၣ်. မ့ၢ်လၢမုၣ်ကီၤလံၢ်န့ၣ် လူၤဝဲဒၣ်ပှၤလၢအဒီဒိၣ်ကဲဆိကတၢၢ်, တၢ်လ့ပစီတနီၣ်ဂံၢ်တၢန့ၣ် ဘါထုကဖၣ်လၢခိၣ်ချၢန့ၣ် အဃိဒီးလိၣ်ဘၣ်ထီဘိ ပှၤလၢ အန့ၣ်မ့ၢ်တၢ်ဂ့ၢ်တၢတခါ, ဒီးအဂၤတခါမး ပဘၣ်ဘါထုကဖၣ်လၢတၢ်အိၣ်ဖှိၣ်သရၣ်အဂီၢ်န့ၣ် ခီပညီမုၣ်ကီၤလံၢ်န့ၣ် အဝဲမ့ၢ်ကွၢ်ကၠိတၢ်အိၣ်ဖှိၣ်ဒီတဖုညါန့ၣ် ခီပညီမ့ၢ်လဲၤမၤလၢတၢ်အိၣ်ဖှိၣ်ဖိတဂၤတဂၤန့ၣ် ကန့ၢ်ဒၣ်တဂၤတဂၤလီၤ. အဝဲမ့ၢ်ခးဝဲလၢအခိၣ်တဂၤမ့ၢ်လီၤန့ၣ် အပျဲၢ်တဂၤန့ၣ် ကဲပျဲၢ်ကၠီလီၤ. မ့ၢ်ဧါ. အဃိန့ၣ် ပမ့ၢ်ဆိကမိၣ်ဒ်န့ၣ်န့ၣ် ပသးန့ၣ်ကအိၣ်လၢပကဘၣ်ဘါထုကဖၣ်လၢသရၣ်အဂီၢ် ကအါထီၣ်တစဲး ဒီးတၢ်အိၣ်ဖှိၣ်သရၣ်န့ၣ် တဲဝဲဒၣ် အဝဲဒၣ်လိၣ်ဘၣ်ဝဲဒၣ် တၢ်ကူၣ်သ့တၢ်သ့ၣ်ညါစ့ၢ်ကီး, တၢ်ကူၣ်သ့တၢ်သ့ၣ်ညါန့ၣ် ဟဲလၢကစၢ်ယွၤ, ပမ့ၢ်တဲလၢနီၢ်ခိဒီးပမၤလိန့ၢ်တၢ်ကယဲၢ်, နာ်က့ပလိၣ်ဘၣ်သးစီဆှံတၢ်စိတၢ်ကမီၤ ပလိၣ်ဘၣ်တၢ်ကူၣ်သ့သ့ၣ်ညါဟဲလၢကစၢ်ယွၤ လၢပကဘၣ်ဆှၢဝဲဒၣ်ကစၢ်ယွၤအပှၤဂီၢ်မုၢ်အဃိန့ၣ် ပဘါထုကဖၣ်ဒီးပကစၢ်ဒုးကဘၣ်ဘါတၢ်ကယဲၢ်, တမ့ၢ်ထဲပဆၢၣ်လၢတၢ်အိၣ်ဖှိၣ်ဖိအဂၤ 300 ဘၣ်န့ၣ် ပှၤကစၢ်အီၤဒုး အိၣ်အ့စ့ဒုးဝဲဒၣ် တမ့ၢ်ဘၣ်. အဃိန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်ကဘၣ် ဒ်သိးဒီးတၢ်အိၣ်ဖှိၣ်သရၣ်အံၤန့ၣ် လုၢ်အီၣ်လုၢ်အီပှၤန့ၣ် ပကအီၣ်ဘၣ်တၢ်အီၣ်လၢအဂ့ၤအဂီၢ်, နီၢ်သးတၢ်အီၣ်လၢအဂ့ၤ, နမ့ၢ်တဘါထုကဖၣ်လၢအဂီၢ်ဒီး နသရၣ်မ့ၢ်ဟဲမၤနၤတနံၤနံၤတၢမိၤၡ့ ခံနံၤနံၤတၢမိၤၡ့န့ၣ် ယံာ်ယံာ်နအီၣ်ဘျဲယံာ်လီၤ. အဃိန့ၣ် ပကဘၣ်ဘါထုကဖၣ်ဒ်သိးဒီး တၢ်အိၣ်ဖှိၣ်သရၣ်အံၤန့ၣ် ကန့ၢ်ဘၣ်တၢ်ကူၣ်သ့, မ့ၢ်န့ၢ်ဘၣ်တၢ်ကူၣ်သ့ဒီး ပဝဲစ့ၢ်ကီး ပန့ၢ်ဘၣ်လီၤမ့ၢ်ဧါ. အဃိန့ၣ် ပဘၣ်ဘါထုကဖၣ် မ့ၢ်ဝဲ တခါန့ၣ် သရၣ်ဒိၣ်နာ်က့ သရၣ်ဒိၣ်ဝဲလၢတၢ်အိၣ်ဖှိၣ်သရၣ်ဂ့ၤ သရၣ်ဒိၣ်နာ်က့တၢ်ဖံးတၢ်ညၣ်လီၤ. အဃိန့ၣ် တနီၤနီၤသရၣ်ဒိၣ်တၢ်အိၣ်ဖှိၣ်သရၣ်စီၤပ့းတရူးန့ၣ် အိၣ်ယံာ်လိတလိပ့ၤထီၣ်နးမ့ၢ်န့ၣ်, အဃိန့ၣ် ဘၣ်ဘါထုကဖၣ်လၢအဂီၢ်မ့ၢ်တနီၤနီၤဝဲ သရၣ်လၢအဒိၣ်န့ၣ် ဘါထုကဖၣ်အါကတၢၢ်လီၤ. သရၣ်ဖိန့ၣ် ဒိၣ်တကဲးတမံၤန့ၣ် သရၣ်ဒိၣ်ဒၣ်နးကဒိၣ်ကဲးလီၤ. မ့ၢ်ဝဲ, မ့ၢ်သရၣ်ဖိသရၣ်ဆၣ်န့ၣ် တဲဒၣ်မ့ၢ်မၤကဲးန့ၣ် ဘၣ်သရၣ်ဖိမ့ၢ်မၤကဲးန့ၣ် တၢ်ဆၢကတီၢ်ခဲအံၤန့ၣ် social media ခဲအံၤ, ဘၣ်လဲၣ်, မ့ၢ်ကိးဂၤဒဲးလီၤ. မုၣ်ကီၤလံၢ်ဟးဝဲကညီလုၢ်လၢတၢ်ယူၤဝဲဒၣ်လီၤ. မ့ၢ် တၢ်မ့ၢ်ယီမးန့ၣ်တၢ်ဂ့ၢ်, မုၣ်ကီၤလံၢ်နာ်က့ ဟးဝဲကညီလုၢ်လၢကညီလုၢ်လီၤ. မ့ၢ်ဝဲ, နမ့ၢ်တက့ၢ်လီၤထံၣ်ဘၣ်တၢ်လၢ သရၣ်ဒိၣ်နာ်က့ပှၤကညီ, မ့ၢ် နလဲၤပဲသ့နလီၤကီညၣ်ဖးဒိၣ်ဒိၣ်လီၤ. တလီၤကီဆံးဆံးဘၣ်. အဃိန့ၣ် မုၣ်ကီၤလံၢ်မၤဝဲဒိၣ်ဒိၣ်လီၤ. မ့ၢ် အဃိန့ၣ် သရၣ်ဒ့လူတဲဒၣ်ဝဲန့ၣ်လီၤ. သရၣ်ဒိၣ်န့ၣ်လီၤတဲာ်သီၣ်ဒိၣ်လီၤ. နမ့ၢ်တဘါထုကဖၣ်န့ၣ် အဂီၢ်ဝဲ သရၣ်ဆံးန့ၣ်လီၤတဲာ်သီၣ်ဆံးဝဲ. နာ်က့န့ၣ် ခီပညီခဲအံၤန့ၣ် ပလီၤဘၣ်လၢပတူၢ်ဘၣ်လၢ ခီပညီအရ့ဒိၣ်ဝဲဒၣ်လၢ ပလၢၢ်ဘၣ်လၢအရ့ဒိၣ်လၢပကဘၣ်ဘါထုကဖၣ်လၢ ပတၢ်အိၣ်ဖှိၣ်သရၣ်သ့ၣ်တဖၣ်အဂီၢ်မ့ၢ်ဧါ, သရၣ်အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ. အဃိန့ၣ် ပမ့ၢ်က့ၤဒီးပတဲပၠးပတံၤသကိးသ့ၣ်တဖၣ်လၢကဲထီၣ်တၢ်မၤလိသ့ၣ်တဖၣ် ပဘၣ်ဘါထုကဖၣ်လီၤ. ပမ့ၢ်စးထီၣ် ပဘၣ်စးထီၣ်ဘါထုကဖၣ်လီၤ. ယဆိကမိၣ်ပှၤဘါထုကဖၣ်ဒ်ကအိၣ်တနီၤ, နာ်က့န့ၣ် အါကတၢၢ်ဒ်ကအိၣ်တဝာ်လီၤ လၢတၢ်အိၣ်ဖှိၣ်ခိၣ်နၢ်သရၣ်သမါအဂီၢ်န့ၣ်, အဂၤတဝာ်ဒ်တၢ်အကစၢ်ဂီၤမးတဘၣ်လီၤ. အကစၢ်ဂီၤမးတဘၣ်ဘၣ် သရၣ်မ့ၢ်လဲၤဘါယွၤမး အဝဲဘါဘၣ်ယွၤ တဲအၢသရၣ်ဒ်လၢအိၣ်ကီၢ်ဘါမး ပဘါဘၣ်ယွၤဒီး ကစၢ်ယွၤဟဲဒၣ်လၢသရၣ် ဟဲပိာ်သရၣ်ခံတဘျီဘျီဒီး အဝဲန့ၣ်တမ့ၢ်ဒ်ကီဘၣ်ဘၣ်န့ၣ် ပတဲလီၤဘၣ်ဒ့ဒီး တဘျီဘျီန့ၣ် လၢပဘါထုကဖၣ်အခါန့ၣ် ပကမၢဝဲဒၣ်အိၣ်ဒံး နီၢ်ကီၢ်ပကမၢဒၣ်နီတမံၤလၢဘါခါလီၤ. အိၣ်ဒၣ်ယဲန့ၣ်ခါန့ၣ် အသရၣ်ဒီးဘါထုကဖၣ်ယဲန့ၣ် အပျဲၢ်ဘါထုကဖၣ်ကဲအံၤမး အဃိန့ၣ် နတဲလီၤသ့လီၤ. ပမ့ၢ်တဲတတဲလၢပဟးကူဘၣ်တၢ်ကပၤဒီး မ့ၢ်ဒ်တမ့ၢ်ကီး ဖဲပဘါထုကဖၣ်န့ၣ် ပကခါလီၤဝဲဒၣ်ခဲလၢာ် တနီၤနီၤန့ၣ် အအိၣ်မးဝဲန့ၣ် မ့ၢ်ဝဲ အိၣ်ဒီး ပာ်ဃာ်ဝဲတက့ၢ် ပဘါထုကဖၣ်တက့ၢ် တၢ်ဟဲဒီးတက့ၢ်စ့ၢ်ကီး မ့ၢ်ဝဲ မ့ၢ် ဖဲထီၣ်တၢ်မၤလိဒီး ပတဲပသကိးဒီးပသ့ၣ်ညါအါထီၣ်လီၤ. အဃိန့ၣ် ယဆိကမိၣ်ကအိၣ်လၢတၢ်မၤလိအခိၣ်တီအဂၤတခါစ့ၢ်ကီးနီၤ. ဘၣ်မနုၤအဃိလဲၣ်လၢပဟဲလၢတၢ်ဘူၣ်တၢ်ဘါအလီၢ်န့ၣ် ပဟဲလၢယွၤလၢအစီဆှံတဂၤအမဲာ်ညါ. အဃိန့ၣ် ပမ့ၢ်ကွၢ်လၢပှၤယူဒၤဖိအလုၢ်အလၢ်န့ၣ် ကဟဲဝဲဒၣ်ကဟဲဆူအမွဲ တၢ်အလီၢ်စီဆှံကတၢၢ်န့ၣ် ဘၣ်ဟဲခီဝဲဒၣ်တၢ်မနုၤလဲၣ်. အဝဲဒၣ်က့ၤတတီၤတတီၤတတီၤန့ၣ် အိၣ်ဒီးသလၢလၢဘၣ်သ့ဃၢၤအသး အိၣ်ဒီးဘၣ်မၤကဆှီထီၣ်သး အိၣ်ဒီးဘၣ်ဟဲန့ၢ်သိဖိသွံၣ်ဒီးလဲၤဆူတၢ်လီၢ်စီဆှံ ပှၤလုၢ်တၢ်ဒိၣ်လၢ ကဘၣ်ကတိၤတၢ်ဒီးကစၢ်ယွၤန့ၣ် လဲၤနုာ်လီၤဆူတၢ်လီၢ်စီဆှံကတၢၢ်န့ၣ်တနံၣ်တဘျီန့ၣ် ဘၣ်မၤစၢၤနၤလီၤ. မ့ၢ်တစၢ်နၤလီၤတံၢ်ဖဲန့ၣ်လီၤ. လၢပဝဲန့ၣ် ဒ်သိးတဲတၢ်ဘျုးတၢ်ဖှိၣ်ကတီၢ်ဒီး ပမၤဃာ်တကပၤလၢန့ၣ်တကပၤ အိၣ်လၢယၣ်ပျၢ်သဒၢချၢတကပၤ အပူၤတကပၤဒ်ဝဲတညီဘၣ်လီၤ. န့ၣ်ခါန့ၣ် ပကတဲလၢအဂၤ တၢ်သိၣ်လိအဂၤတခါလီၤ. အဃိန့ၣ်ခဲအံၤန့ၣ် ပဘၣ်ဘါထုကဖၣ်လၢပသရၣ်အဂီၢ်, ဒ်သိးပတဲန့ၣ် သရၣ်စ့ၢ်ကီး ပကဘၣ်ပာ်စီဆှံပသး ပကဘၣ်ဘါထုကဖၣ် လၢပနီၢ်ကစၢ်ဒၣ်ဝဲအဂီၢ်မ့ၢ်ဂ့ၤ လၢပတၢ်အိၣ်ဖှိၣ်ဖိအဂီၢ်မ့ၢ်ဂ့ၤန့ၣ် ဒ်အရ့ဒိၣ်. နာ်က့ခဲအံၤန့ၣ် ပတဲတၢ်အိၣ်ဖှိၣ်ဖိအမူအဒါအဃိန့ၣ် အလီၢ်ဝဲဒၣ်လၢကဘၣ်ဘါထုကဖၣ်လၢအတၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်ဖိသ့ၣ်တဖၣ်ကဘၣ်ဘါထုကဖၣ်လၢအသရၣ်အဂီၢ်န့ၣ်လီၤ. တဲဒၣ် နအဲၣ်ဒိးလၢနတၢ်အိၣ်ဖှိၣ်သရၣ်ဒီးအဟံၣ်ဖိဃီဖိကမ့ၢ်တၢ်ဒ်လဲၣ်န့ၣ် နတၢ်အဲၣ်ဒိးအံၤန့ၣ် ဘၣ်လိာ်အသးဒီးလံာ်စီဆှံအတၢ်မ့ၢ်တၢ်တီစ့ၢ်ကီးဧါ. အဃိန့ၣ် မ့ၢ်နဘါထုကဖၣ်, sorry, မ့ၢ်နဘါထုကဖၣ်လၢနတၢ်အိၣ်ဖှိၣ်သရၣ်ဒီးအဟံၣ်ဖိဃီဖိအဂီၢ် ထီဘိစ့ၢ်ကီးဧါ. ဒ်သိးမုၢ်ကပသရၣ်တဂၤတဲဒ်ဒီး အဝဲဘါဝဲထီဘိလီၤ. ဒီးပဝဲစ့ၢ်ကီး ပကဘၣ်မၤအီၤထီဘိန့ၣ် မ့ၢ်တၢ်လၢအရ့ဒိၣ်. ဒ်သိး ပဝဲသရၣ်ကၠီၤစိတဲဝဲဒၣ်, သရၣ်ကၠီၤစိတဲဒၣ် ခီပညီ တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ခီပညီ မ့ၢ်လီၤတဲာ်လၢသီၣ်ဒိလီၤ. အဃိန့ၣ် ဒ်သိးဒီးသုတလီၤတဲာ်တဂ့ၤအဂီၢ်န့ၣ် မ့ၢ်လီၤ. ပဖံနာ်က့တဲ နီၢ်မုၣ်ကီၤလံၢ်နာ်က့ အဝဲတခွဲးအဲၣ်ဒိးလၢညၣ်ဖးဒိၣ်စ့ၢ်ကီးလီၤ. အဃိန့ၣ် မ့ၢ်တၢ်တခါလၢအရ့ဒိၣ်. ပမ့ၢ်သ့ၣ်ညါလၢတၢ်လၢအလိၣ်လၢပကဘၣ်ဘါထုကဖၣ်လၢပတၢ်အိၣ်ဖှိၣ်သရၣ်အဂီၢ်လံန့ၣ် ပမ့ၢ်သ့ၣ်ညါလၢတၢ်အရ့ဒိၣ်ဝဲအံၤန့ၣ်ဒီး ပကဘါလီၤ. အစုအဘျီပတဲလၢဘၣ်နာ်က့န့ၣ် အရ့ဒိၣ်ဒ်လဲၣ်ပတသ့ၣ်ညါအဃိန့ၣ် ပတဘၣ်ဘၣ်, ပတဘၣ်ဘၣ်. ခံခါတခါ တဲဒၣ်တၢ်ဘါထုကဖၣ်လၢတၢ်အိၣ်ဖှိၣ်သရၣ်အဟံၣ် အတၢ်ဘံၣ်တၢ်ဘၢအဂီၢ်, လၢကလီၤဝါတဲဒၣ် for the safety of the pastor, အတၢ်ဘံၣ်တၢ်ဘၢအဂီၢ်နီၤ, ပကျိာ်ထံလၢပှၤကညီဃီန့ၣ် အိၣ်ဒၣ်တၢ်ဘံၣ်တၢ်ဘၢလီၤ. စံးဒၣ်န့ၣ် အလိၣ်ဝဲဒၣ် လံာ် 1 တံၤမသ့း အဆၢဒိၣ် 3 အဆၢဖိ 2 တုၤလၢ 4 န့ၣ် တဲဒၣ်ဘၣ်ဃးဒီးတၢ်အိၣ်ဖှိၣ်သရၣ်အကံၢ်အစီ တၢ်အိၣ်ဖှိၣ်သရၣ်န့ၣ် ဒ်သိးမုၢ်ကၢၢ်ပတဲန့ၣ် ပှၤကွၢ်တၢ်လၢတၢ်ကိးကပၤဒဲးလီၤ. ပှၤကွၢ်စးထီၣ်လၢနဒီးခီၣ်ဖံးတုၤလၢနခိၣ်သးဃံအဆူၣ်န့ၣ် အဝါအသူအဘီန့ၣ် အဝဲပှၤကွၢ်ဝဲခဲလၢာ်လီၤ. မ့ၢ်ဧါ. အဃိန့ၣ် ဘၣ်ဃးဒီးတၢ်အိၣ်ဖှိၣ်သရၣ်အကံၢ်အစီန့ၣ် လိၣ်ဝဲစ့ၢ်ကီးအဃိန့ၣ် ပကဘၣ်ဘါထုကဖၣ်လီၤ. လၢအဝဲဒၣ်အဂီၢ် တဲဒၣ်မၤသးဒ်န့ၣ်ဒီးပှၤကွၢ်တၢ်န့ၣ် တဲဒၣ်ဘၣ်မ့ၢ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်, ပှၤအိၣ်ဒီးအမါတဂၤဧိၤ, ပှၤခိးအသး, ပှၤပာ်အသးသပှၢ်ပှၢ်, ပှၤကဒုလီၤတံၢ်, ပှၤအဲၣ်ပှၤတမှံၤ, ပှၤသိၣ်တၢ်သ့, တမ့ၢ်ဘၣ်ပှၤအိၣ်လၢစပံးထံအဃၢၤ, ဒီးပှၤတီၢ်တၢ်ဘၣ်, မ့ၢ်ပှၤပာ်အသး ခုခုမုာ်မုာ်, ပှၤတအ့ၣ်လိာ်ဆိးက့ဘၣ်, ပှၤတသးကွံစ့လၢအလၤကပီၤတအိၣ်ဘၣ်, ပှၤလၢအစံၣ်ညီၣ်အဟံးဒၣ်ဝဲဂ့ၤဂ့ၤဘၣ်ဘၣ်, ပှၤသိၣ်နၢၤအဖိအလံၤ, အိၣ်ဒီးအသူၣ်ဂၢၢ်အသးကျၢၤခဲလၢာ်လီၤ. လံာ်စီဆှံတတီၤအံၤန့ၣ် ပာ်ဖျါဒီးပှၤကွၢ်တၢ် မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်သ့ၣ်တဖၣ်, ဖဲလံာ် 1 တံၤမသ့း 2 လွံၢ်တုၤလၢ 1 တံၤမသ့း 3 ဆၢဒိၣ် 3 ဆၢဖိ 2 တုၤလၢ 4 န့ၣ် အဃိန့ၣ် တဲဝဲဒၣ်ပှၤကွၢ်တၢ်ကဘၣ်မ့ၢ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်. အဃိန့ၣ် ဒ်သိးဒီးပတၢ်အိၣ်ဖှိၣ်သရၣ်အံၤန့ၣ် တၢ်ပာ်တၢ်ကမၣ်လၢအလိၤ တၢ်သုတထံၣ်န့ၢ်တဂ့ၤအဂီၢ်န့ၣ် ပှၤလၢအမၤစၢၤပှၤသ့မ့ၢ်ဒၣ်ကစၢ်ယွၤ, သးစီဆှံကစၢ်လၢကဘၣ်မၤစၢၤပှၤကဒီသဒၢပှၤလီၤ. နာ်က့လၢထီၣ်ပှဲၤထီၣ်ဒုးန့ၣ်ဒုးတန့ၢ်ကိးဂၤဒဲးဘၣ်, တန့ၢ်ခဲလၢာ်ဘၣ်. ပမၤအီၤပှၤတဂၤမးမၤအီၤတလၢပှဲၤဘၣ်, နာ်က့န့ၣ် ပကဘၣ်ကျဲးစၢးအီၤ, ပှၤ စီၤပီလူးဟ့ၣ်ကူၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ် ဒီးပှၤအိၣ်ဒီးအမါတဂၤဧိၤ, ပှၤပာ်အသးသပှၢ်ပှၢ်, ပှၤကဒုလီၤတံၢ်, ပှၤအဲၣ်ပှၤတမှံၤ. အဃိန့ၣ် ပှၤသိၣ်တၢ်သ့, မ့ၢ်ပှၤတအိၣ်လၢစပံးထံအဃၢၤဘၣ်. အဃိန့ၣ် တၢ်လၢနတၢ်အိၣ်ဖှိၣ် နကဲတၢ်အိၣ်ဖှိၣ်သရၣ်ဘျီန့ၣ် နအိၣ်ဒ်လဲၣ်, နအီၣ်ဒ်လဲၣ်, နလဲၤဒ်လဲၣ်, နမၤတၢ်မနုၤလဲၣ်, နအိၣ်လၢတၢ်လီၢ်ဖဲလဲၣ်န့ၣ် ပှၤကွၢ်နၤခဲလၢာ်လီၤ. ဖဲအံၤန့ၣ် အဒုးတတဲဝဲလၢအီဒံးဘၣ်, အိၣ်လၢစပံးထံအဃၢၤ. တဘျီတခီၣ်န့ၣ် ပမ့ၢ်လဲၤပှ့ၤတၢ်လၢ Walmart န့ၣ် ဒ်သိးလၢပအိၣ်န့ၣ် အဝဲနမ့ၢ်ပှၤမ့ၢ်ပာ်ထံ နကလဲၤပှ့ၤအီထံအလီၢ်န့ၣ် အဝဲအိၣ်ဘူးလၢတခီဃီန့ၣ်ထံနီၤ, အရိၤန့ၣ်လၢတခီန့ၣ်အိၣ်ဒီး ပှၤဆါဝဲဒၣ်အ beer သ့ၣ်တဖၣ်န့ၣ်ဒီး alcohol အထံလၢ wine သ့ၣ်တဖၣ်န့ၣ်. အဃိန့ၣ် နမ့ၢ်ကလဲၤပှ့ၤအီထံ နလဲၤဖၠးဖဲန့ၣ်န့ၣ် နဘၣ်ပလီၢ်သူၣ်ပလီၢ်သး, ခီပညီပှၤကွၢ်နၤစ့ၢ်ကီးလီၤ. ပှၤလၢ နတၢ်အိၣ်ဖှိၣ်ဖိလဲၤဘါယွၤဒီးမဲာ်သရၣ်တဂၤ အလဲၤဖဲန့ၣ်န့ၣ် ကွၢ်လၢထံတခီ ကွၢ်ဖဲလဲၣ်တခီလဲၣ်န့ၣ် အအိၣ်လီၤ. အဃိန့ၣ် နမ့ၢ်လဲၤအီၣ်တၢ်လၢ restaurant န့ၣ် တဘျီတခီၣ်နလဲၤဖၠးဘၣ်ဝဲဒၣ် bar အကပၤန့ၣ်. အဃိန့ၣ် မ့ၢ်တၢ်တခါလၢ အလိၣ်ဝဲဒၣ်လၢပကဘၣ် ဘါထုကဖၣ်လၢတၢ်အိၣ်ဖှိၣ်သရၣ်သ့ၣ်တဖၣ်အဂီၢ်, ဒီးတဲဝဲဒၣ် ပှၤအဲၣ်ပှၤတမှံၤ ဒ်ပတဲန့ၣ်အသိး ပှၤဟီၣ်ခိၣ်ဖိလီၤ. ပှၤတမှံၤဒီး မ့ၢ်အိၣ်အမျိုးမျိုးဒီး တဘျီတခီၣ်န့ၣ် တၢ်ကီတၢ်ခဲကအိၣ်ဝဲ ပတဲတဘၣ်ဘၣ်. နာ်က့ဒီးတၢ်အိၣ်ဖှိၣ်သရၣ်သ့ၣ်တဖၣ်ဒ်ဒီးကဘၣ်ပာ်ဖျါထီၣ်အတၢ်အဲၣ်တၢ်ကွံန့ၣ် ဒီးမ့ၢ်ပှၤခိးသးပှၤ တဘၣ်မ့ၢ်ပှၤတီတၢ်ဘၣ်, ဘၣ်မ့ၢ်ပှၤလၢပာ်သးခုခုမုာ်မုာ်, မုၢ်ကၢၢ်န့ၣ် ဒ်ပတဲအသိးသရၣ်စီၤပ့းတရူးဒီးအိၣ်ဝဲတနီၤ, အဃိန့ၣ် အါစုအါဘျီဒီးမ့ၢ်တပာ်ဒီး အဝဲဒၣ် ပတူၢ်တန့ၢ်ဘၣ်, ကဲထီၣ်န့ၣ် အဃိန့ၣ် ပမ့ၢ်မၤဘၣ်ဟီဒုဒီး ကဲထီၣ်ဝဲဒၣ် မုၣ်ကီၤလံၢ်ဟံးန့ၢ်ဝဲတၢ်ခွဲးတၢ်ယာ် လၢအဝဲဒၣ်ကဒုးလီၤဃံၤဝဲဒၣ် ခရံာ်အတၢ်အိၣ်ဖှိၣ်န့ၣ်လီၤ. တအ့ၣ်လိာ်အသးဘၣ်, တသးကွံစ့လၢလၤကပီၤတအိၣ်ဘၣ်, စံၣ်ညီၣ်ဟံးဒၣ်ဝဲဂ့ၤဘၣ်အဖိလံၤ, စံၣ်ညီၣ်အဖိလံၤ သိၣ်နၢၤအဖိလံၤ, တုၤဒၣ်လဲာ်နီၤ ပှၤကွၢ်န့ၣ်သရၣ်န့ၣ်တကး ပှၤကွၢ်တုၤလၢအဖိန့ၣ်မ့ၢ်ဧါ, ကွၢ်လၢအမါ, မ့ၢ်ကွၢ်တနီၤနီၤ ယနၢ်ဟူပှၤတဲလီၤနီၤ သရၣ်တဂၤဒ်မုၢ်လံနာ်က့န့ၣ် အမါန့ၣ်မ့ၢ်လဲၤတဘီမုၢ်အါဘၣ်န့ၣ် အကန့ၣ်အိၣ်နီၤ, ယဆိကမိၣ်သုကနၢ်ဟူဘၣ်လီၤ. တနီၤနီၤ မ့ၢ်လဲၤဝဲဒ်အဖိန့ၣ် အဖိဒိၣ်အံၤဒ်ဒီး တမျိုးကဲန့ၣ် အိၣ်က့ၤအိၣ်စ့ၢ်ကီးလီၤ. ပှၤဟးတဲဝဲဒ်န့ၣ် အဃိန့ၣ် ဒ်သိးဒီးပသရၣ်ကဂ့ၤအဂီၢ် အမါကဂ့ၤအဂီၢ် အဖိကဂ့ၤအဂီၢ် အလံၤကဂ့ၤအဂီၢ် ပကဘၣ်ဘါထုကဖၣ်လၢအဂီၢ်, ယနၢ်ဟူလၢသရၣ်ဝဲတဂၤန့ၣ် တဲဒၣ်တုၤလၢတၢ်အိၣ်ဖှိၣ်သရၣ်အထွံၣ်န့ၣ် ပှၤကွၢ်ဝဲနီၤ, ပှၤလၢအိၣ်လၢကီၢ်ပယီၤနီၤ တဲဒၣ်လဲၤလၢသဝီဖိထွံၣ်တဒုန့ၣ် ဟးလူၤအ့ၣ်တၢ်အနီၢ်ဆံးဆံးလီၤ. ဟးလူၤအ့ၣ်ပှၤထွံၣ်လၢသဝီဖိထွံၣ်ဖးဒိၣ်နာ်က့ အ့ၣ်နၢၤကၠီဒီး အ့ၣ်ဝဲမၤနၢၤဝဲခဲလၢာ်, အသံကွၢ်မၤမဲာ်တၢ်အိၣ်ဖှိၣ်သရၣ်ထွံၣ်ယၤဒီး အဃိန့ၣ် အဝဲန့ၣ် ပှၤကွၢ်ပှၤခဲလၢာ်ခဲဆ့ နာ်က့ဒီးလၢထွံၣ်လၢတၢ်ဖိတၢ်လံၤအီၤတဘၣ်ဘၣ် နာ်က့တုၤဖဲပဖိပလံၤန့ၣ် ပှၤကွၢ်ဝဲခဲလၢာ်အဃိန့ၣ် ပဘၣ်ဘါထုကဖၣ်လၢအဝဲသ့ၣ်တဖၣ်အတၢ်ဘံၣ်တၢ်ဘၢအဂီၢ် ဒ်သိးဒီးတၢ်သုတထံၣ်န့ၢ်တၢ်ဒ်သူမီၢ်ကျၢ်တၢ်သုတထံၣ် နာ်က့ပှၤဟီၣ်ခိၣ်ဖိဒုးအိၣ်လီၤမး အဝဲန့ၣ်ဒ်ဒီး နာ်က့ပကဝဲပမူဒါလၢပကဘၣ်ဘါထုကဖၣ်လၢအဂီၢ် တမ့ၢ်ပမူဒါလၢပကဘၣ်စံၣ်ညီၣ်ပဲာ်အၢပဲာ်သီ ပဲာ်ထံနီၤဖးအဂီၢ်ဘၣ် ပမူဒါလၢပကဘၣ်ဘါထုကဖၣ်လၢအဂီၢ် လံာ် 1 တံၤမသ့း အဆၢဒိၣ် 3 အဆၢဖိ 7 န့ၣ်တဲဒၣ်, ဘၣ်အိၣ်ဒီးပှၤအုၣ်သးလၢအဂ့ၤ, ပှၤအုၣ်အသးလၢအဂ့ၤလၢပှၤအိၣ်လၢခိ, ဒ်သိး တၢ်ဒုးဒွဲၣ်ဒီးမုၣ်ကီၤလံၢ်အပျံၤသကွီၢ်သုတဘၣ်အီၤတဂ့ၤလီၤ. ဒ်ပသိးပတဲမုၢ်ကၢၢ်န့ၣ် ခီပညီမုၣ်ကီၤလံၢ်ဟီဒုးဟးဆဲးလီၤပျံၤသကွီၢ်မျိုးမျိုးလီၤ. အဃိန့ၣ် ဒ်သိးဒီးပသရၣ်သုတလဲၤလီၤဘၣ်တဂ့ၤအဂီၢ် သုတဘၣ်မုၣ်ကီၤလံၢ်အပျံၤသကွီၢ်တဂ့ၤအဂီၢ်န့ၣ် ပကဘၣ်ဘါထုကဖၣ်လၢအဂီၢ်န့ၣ်လီၤ. တၢ်ထုကဖၣ်မ့ၢ်ဝဲဒၣ်တၢ်စုကဝဲၤလၢအဂ့ၤကတၢၢ်လၢကဒီသဒၢ ပတၢ်အိၣ်ဖှိၣ်သရၣ်ဒီးပနီၢ်ကစၢ်ဒၣ်စ့ၢ်ကီးလီၤ. ပမ့ၢ်သ့ၣ်ညါ တၢ်ကတိၤလၢပျံၤသကွီၢ်အံၤအခီပညီန့ၣ် ပတမၤယံာ်မၤနီၢ်ပသးလၢပကဘါထုကဖၣ်လၢပတၢ်အိၣ်ဖှိၣ်သရၣ်အဂီၢ်လၢၤဘၣ်. ခီပညီပမ့ၢ်သ့ၣ်ညါလၢမုၣ်ကီၤလံၢ်န့ၣ် ထီဘိန့ၣ် ဟးပဲလီၤတခွဲ ဟးစဲးလီၤဝဲဒၣ် အပျံၤသကွီၢ်န့ၣ် လၢကဖီၣ်န့ၢ်ပတၢ်အိၣ်ဖှိၣ်သရၣ်န့ၣ် နမၤယံာ်မၤနီၢ်နသးတဘူၣ်လၢ နကဘါထုကဖၣ်လၢနသရၣ်အဂီၢ်လၢၤဘၣ်. တၢ်ကတိၤလၢအစံးဝဲတၢ်အိၣ်ဖှိၣ်သရၣ်န့ၣ် ကဘၣ်မ့ၢ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်. တၢ်ဝဲအံၤန့ၣ်အခီပညီဒ်လဲၣ်. တၢ်အိၣ်မူအပတီၢ်ဒ်အံၤန့ၣ် ကဲထီၣ်အသးကသ့စ့ၢ်ကီးဧါ. ဒ်ပတဲအသိးပှၤဟီၣ်ခိၣ်ဖိလီၤ. တၢ်ပာ်တၢ်ကမၣ်လၢအလိၤအလီၢ်တအိၣ်နီတမံၤဒုး ကဲထီၣ်အသးကသ့ဧါ. တသ့ဘၣ်. တသ့ဘၣ်အဃိန့ၣ် ပဘၣ်ဘါထုကဖၣ်လၢအဂီၢ်ထီဘိန့ၣ်လီၤ. အဃိန့ၣ် နဆိကမိၣ်ကွၢ် ဘၣ်မနုၤအဃိလၢမုၣ်ကီၤလံၢ်ဘၣ်ပာ်လီၤပျံၤသကွီၢ်လၢတၢ်အိၣ်ဖှိၣ်သရၣ်တဖၣ်အဂီၢ်လဲၣ်. ပကဆိကမိၣ်ကွၢ် လၢတၢ်အိၣ်ဖှိၣ်ဖိအဂီၢ်န့ၣ် ကပာ်ဝဲယဲၢ် နာ်က့န့ၣ် လၢဘၣ်မနုၤအဃိ အဝဲဒၣ် focus ဝဲဖဲအံၤ လီၤဆီဒၣ်တၢ်လၢတၢ်အိၣ်ဖှိၣ်သရၣ်သ့ၣ်တဖၣ်အဂီၢ်န့ၣ် တၢ်ရ့ဒိၣ် တၢ်ရ့ဒိၣ်ခီဖျိလၢတၢ်အိၣ်ဖှိၣ်သရၣ်မ့ၢ် ပတဲလၢတၢ်အခိၣ်ဖိန့ၣ်အရ့ဒိၣ်, ရ့ဒိၣ်ဝဲဒၣ်ကိးကပၤန့ၣ် လီၤဆဲးနီၤ, လၢပကတဲဖျါဖိဒီး အဝဲမ့ၢ်တၢ်ဟ့ၣ်လီၤလီၤဒ်နီၤဆဲး ဒ်သိးတၢ်အိၣ်ဖှိၣ်သရၣ်ကသ့ၣ်ညါ အနီၢ်ခိမ့ၢ်တၢ်လၢထံနီၢ်နီၢ်, မ့ၢ်တၢ်စီတၢ်ဆှံ မ့ၢ်တဘျီဘျီန့ၣ် ပဆိကမိၣ်အါယၤလၢ okay လံနီၤ, ဘၣ်ကွၢ်န့ၣ် ပှၤကွၢ်ဘၣ်အါဒံးန့ၣ် ကွၢ်ပှၤဒ့, ပှၤကွၢ်မဲာ်ထံခံဖျၢၣ်လီၤ, ပှၤကွၢ်ထီၣ်တၢ်န့ၣ် မဲာ်ထံအိၣ်ဒၣ်ဖျၢၣ်တယၤ, ပကစၢ်ဆိကမိၣ်သးနီၢ်နီၢ်လံ, ဒ်သိးပတၢ်အိၣ်မူန့ၣ် ကစီဆှံအိၣ်ထီၣ်အဂီၢ် ပျံၤသကွီၢ်ဝဲန့ၣ်ဘၣ်အိၣ်လီၤ, ပျံၤသကွီၢ်ဝဲန့ၣ်ကဘၣ်ဝဲ, အဝဲအဲၣ်ဒိး မၤနၢၤပျံၤသကွီၢ်အဂီၢ်န့ၣ် အဝဲကဘၣ်လဲၤစိာ်လီၤ, ဘၣ်ဆီၣ်လီၤအါထီၣ်သး, ဒ်နဆီၣ်လီၤသး ဒ်နတၢ်အိၣ်မူန့ၣ်ကပီၤထီၣ်, အဝဲန့ၣ်န့ၣ် သရၣ်ဒ်ဆိကမိၣ်လၢတဘၣ်ကူၣ်ထွံတဘၣ်ကူၣ်သးမ့ၢ်အီၤ ဘၣ်ကကွၢ်ဘၣ် မၤစၢၤလီၤက့ၤဖဲန့ၣ်စ့ၢ်, မ့ၢ်မၤစၢၤလီၤဒ်ဝဲတကွၢ်လၢၤတမ့ၢ်ဧါ. ဒ်န့ၣ်အသိးန့ၣ် သရၣ်တဂၤစ့ၢ်ကီးန့ၣ် ဒ်သိးဒီးပှၤကွၢ်အီၤကစၢ်လီၤအဂီၢ်န့ၣ် အဝဲသနာ်က့ထီဘိပျံၤသကွီၢ်န့ၣ် ဘၣ်သ့ၣ်ညါအီၤ, ဒီးစဲးဒဲးသရၣ်တဲလၢတၢ်သ့သ့လီၤ. သရၣ်တဂၤအဝဲန့ၣ်မ့ၢ်ဒၣ်တၢ်ဟ့ၣ်ပလီၢ်ပသး လၢ ပှၤကွၢ်ဒိ ပှၤကကွၢ်အီၤတဘျီဃီဒီး အဝဲပကတဲလဲၣ် ကမၤဂ့ၤမၤဝီ ဒီးကဲထီၣ်လၢယွၤအလၤကပီၤအဂီၢ်ဒီး အဝဲန့ၣ်မ့ၢ်တၢ်တခါလီၤ. ဒ်န့ၣ်အသိးလၢသရၣ်အီၤန့ၣ် အတၢ်ပညိၣ်ဝဲန့ၣ်လီၤ. ဝံသးစူၤမ့ၢ်တအိၣ်ဘၣ်နာ်က့န့ၣ် ယနာ်လၢတၢ်လၢပဝဲပသရၣ်တၢ်ဒီး တဲအါထီၣ်ဝဲတခါန့ၣ်လီၤ. တၢ်မ့ၢ်ကွၢ်နသ့လၢပတြီၢ် အဝဲန့ၣ်မ့ၢ်လီၤ. ပတူၢ်လိာ်သ့လီၤ. ကယဲၢ်တၢ်ဖိတၢ်လံၤ နမ့ၢ်တဲ လဲၤဃုာ်လၢကျီၢ်ပနၢ်မး ပမ့ၢ်အိၣ်လၢဒူသဝီန့ၣ် ကျီၢ်ပနၢ်အိၣ် ပကကွၢ်ဖဲလဲၣ်လီၤ. ဘၣ်မ့ၢ်ဝဲဒၣ်လၢ ဂ့ၤဂ့ၤဘၣ်ဘၣ် သုတမ့ၢ်လၢ ကဲထီၣ်တၢ်ဒုးဝဲ ပတဲသကိးမး ခီပညီမ့ၢ်လၢတၢ်တဲသကိးတၢ်မၤလိအဃိန့ၣ် ပတဲသကိးသ့ ပဘၣ်ဟ့ၣ်ကူၣ်ဟ့ၣ်ဖးလီၤပသး ပဘၣ်မၤစၢၤလီၤပသး ပမ့ၢ်ဝဲဒၣ်သရၣ်သ့ၣ်တဖၣ် ပဟဲန့ၣ် ပတလၢပှဲၤနီတဂၤဘၣ်နာ်က့န့ၣ် ပမ့ၢ်ပာ်ဖှိၣ်ထီၣ်ပသးန့ၣ် ခီပညီနမၤတနၢၤယမၤတနၢၤန့ၣ် လၢထီၣ်ပှဲၤထီၣ်ဝဲ သ့ဝဲဒၣ်န့ၣ်လီၤ. အဃိန့ၣ် တဲဒၣ်နမ့ၢ်သ့ၣ်ညါလၢ တၢ်ဟ့ၣ်နၤမူဒါတမံၤမံၤလၢ နကကွၢ်ထွဲဖိသၣ်အဆံးမ့ၢ်ဂ့ၤ ပှၤလၢ ပှၤသးပှၢ်သဃဲးမ့ၢ်ဂ့ၤန့ၣ် နသ့ၣ်ညါဘၣ်လၢနအိၣ်ဒီးမူဒါလၢတၢ်ဝံတၢ်ယိာ်ဖးဒိၣ်အံၤလီၤ. တၢ်အိၣ်ဖှိၣ်သရၣ် လဲၤခီဖျိစ့ၢ်ကီးတၢ်ဝံတၢ်ယိာ်ဝဲအံၤ, ဒီးသးသမူတဖၣ် လၢအဝဲဘၣ်ကွၢ်ထွဲဝဲကဟုကယာ်ဝဲန့ၣ်လီၤ. အဃိန့ၣ် စီၤယၤကိာ်ပာ်ဖျါစ့ၢ်ကီးဝဲဒၣ် ပှၤအါဂၤတကြၢးကဲထီၣ်ပှၤကွၢ်တၢ်ဘၣ်, တၢ်အိၣ်ဖှိၣ်သရၣ်တဖၣ် တကဲထီၣ်တၢ်အိၣ်ဖှိၣ်သရၣ်တဖၣ်ဘၣ်, ခီဖျိတၢ်ဝဲအံၤန့ၣ်မ့ၢ်မူဒါဖးဒိၣ်လၢဘၣ်ကွၢ်ထွဲဒၣ်သးသမူတဖၣ်လၢတၢ်ကဟုကယာ်အဖီလာ်န့ၣ်လီၤ. ခီပညီဖဲအံၤန့ၣ် ပအိၣ်ဒီး ပှၤမ့ၢ်ဟ့ၣ်ပှၤမူဒါလၢပဘၣ်ကွၢ်ထွဲဖိသၣ်တဂၤအံၤန့ၣ် ကဘၣ်ကွၢ်အီၤဂ့ၤဂ့ၤလီၤ. ဒ်န့ၣ်အသိးပှၤသးပှၢ်လၢ အသးပှၢ်တဃဲးတဂၤန့ၣ် နဘၣ်ကွၢ်အီၤဂ့ၤဂ့ၤလီၤ. ဘၣ်မနုၤအဃိလဲၣ်, နဘၣ်ယိၣ်လၢကဘၣ်ဒိဘၣ်ထံး, နဘၣ်ယိၣ်လၢကလီၤလုၢ်လီၤတဲာ်, နဘၣ်အသးသမူန့ၣ်အိၣ်လၢနစုပူၤတမ့ၢ်ဧါ. အဃိန့ၣ် တၢ်အိၣ်ဖှိၣ်သရၣ်ဃီန့ၣ် အဝဲအိၣ်ဒီးသးသမူသ့ၣ်တဖၣ်လၢအစုပူၤလၢကဘၣ်ကွၢ်ထွဲဝဲန့ၣ် ဂီၢ်မုၢ်ဂီၢ်ပၤလီၤ. အဃိန့ၣ် မ့ၢ်ဝဲဒၣ်တၢ်ဝံတၢ်ယိးဖးဒိၣ်တခါလၢ အဝဲဒၣ်အဂီၢ်လီၤ. ပဝဲလၢအမ့ၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ပတူၢ်ဘၣ်စၢၤလၢပအိၣ်ဒီးတၢ်ဝံတၢ်ယိးလၢပဘၣ်ယိၣ်ဃာ်ဝဲဒၣ် တၢ်အိၣ်ဖှိၣ်ဒီတဖုညါ အတၢ်ဒိၣ်ထီၣ်လၢသူၣ်လၢသးမ့ၢ်ဂ့ၤ, အတၢ်ဘၣ်လီၢ်ဘၣ်စးလၢသူၣ်လၢသးမ့ၢ်ဂ့ၤ, ပတူၢ်ဘၣ်ကစီဒီဧါ. တူၢ်ဘၣ်လၢတၢ်ဝံတၢ်ယိးအိၣ်လၢပဖီခိၣ်စ့ၢ်ကီးဧါ, အိၣ်လီၤမ့ၢ်ဧါ. ခီပညီလၢတၢ်အိၣ်ဖှိၣ်ပူၤန့ၣ် ဟံၣ်ဖိဃီဖိမ့ၢ်တဘၣ်လီၢ်ဘၣ်စးန့ၣ်, ခီပညီနမ့ၢ်တဲလၢ တမ့ၢ်နဟံၣ်ဖိဃီဖိတဘၣ်ဃးနၤန့ၣ်, တၢ်အိၣ်ဖှိၣ်သရၣ်တတူၢ်ဘၣ်ဒ်န့ၣ်ဘၣ်. မ့မ့ၢ်ပှၤဂၤကဒဲကဒဲန့ၣ် တဘၣ်ဃးပှၤဘၣ် ကဆိကမိၣ်ဝဲဒ်န့ၣ်, ဘၣ်ဆၣ်တၢ်အိၣ်ဖှိၣ်သရၣ်န့ၣ် ဒ်သိးဟံၣ်ဖိဃီဖိကဘၣ်လီၢ်ဘၣ်စးအဂီၢ်န့ၣ် အဝဲဒၣ်တူၢ်ဘၣ်ဝဲဒ်အဟံၣ်ဖိဃီဖိအသိးဒီး အဘၣ်ကျဲးစၢးမၤဝဲလီၤ. နာ်က့န့ၣ် ကျဲးစၢးမၤမ့ၢ်တန့ၢ်လၢၤန့ၣ်, မ့ၢ်လီၤမုၢ်လီၤဖး မ့ၢ်ဟးဂူာ်ဟးဂီၤဒၣ်လဲာ်န့ၣ် အဝဲအသးတမုာ်ဘၣ်. အနီၢ်ကီၢ်ခီန့ၣ် ပမ့ၢ်ကွၢ်လၢတကပၤန့ၣ် တမ့ၢ်အဟံၣ်ဖိဃီဖိအဘူးတံၢ်ဘၣ်, နာ်က့မ့ၢ်တဘၣ်ဃးအီၤဘၣ်. ဘၣ်ဆၣ်တကပၤန့ၣ် မ့ၢ်အတၢ်အိၣ်ဖှိၣ်ဖိအဃိန့ၣ် အဝဲဒၣ်တူၢ်ဘၣ်ဝဲဒၣ် တၢ်ဝံတၢ်ယိးဝဲအံၤလီၤ. မ့ၢ်ဧါ. လံာ်ယၤကိာ်အဆၢဒိၣ် 3 အဆၢဖိ 1 န့ၣ်တဲ, ဒီးဒီပုၢ်ဝဲၢ်သ့ၣ်ဧၢ, ကဲထီၣ်သရၣ်အါဂၤတဂ့ၤ. အဂ့ၢ်ဒ်အံၤ, ပသ့ၣ်ညါလၢ ပကဘၣ်တၢ်စံၣ်ညီၣ်နးန့ၣ်အလီၢ်တက့ၢ်လီၤ. အဝဲမ့ၢ်တၢ်တခါလၢအလီၤပျံၤစ့ၢ်ကီး, ပကဲသရၣ်စ့ၢ်ကီးန့ၣ် ခီပညီ ပှၤအါဂၤအတၢ်စံးဆၢန့ၣ် ပကဘၣ်စံးဆၢစ့ၢ်ကီး. အဃိန့ၣ် မ့ၢ်တၢ်တခါလၢအလီၤပျံၤ, မ့ၢ်တၢ်တခါလၢမူဒါဖးဒိၣ်လီၤ. အဃိန့ၣ် ပလိၣ်ဘၣ်စ့ၢ်ကီး တၢ်အိၣ်ဖှိၣ်ဖိသ့ၣ်တဖၣ် ကဘၣ်ပာ်ထုကဖၣ်လၢပဂီၢ်သပှၢ်ပှၢ်န့ၣ်လီၤ. အဃိန့ၣ် တၢ်အိၣ်ဖှိၣ်သရၣ်အတၢ်မၤမ့ၢ်ဝဲ တၢ်ဝံတၢ်ယိးတခါ, တဲဒၣ်လၢ burden, တၢ်ဝံတၢ်ယိးလၢအဃၢတခါလီၤ. နာ်က့န့ၣ် မ့ၢ်စ့ၢ်ကီး တၢ်သးခုဖးဒိၣ်အတၢ်မၤတခါလီၤ. ခီပညီတကပၤန့ၣ်မ့ၢ်ဝဲဒၣ်တၢ်ဝံတၢ်ယိး, ဘၣ်မနုၤအဃိလဲၣ်, နဘၣ်စိာ်ထီၣ်ဝဲဒၣ်တၢ်အိၣ်ဖှိၣ်ဒီတဖုညါ အတၢ်ဝံတၢ်ယိး. ခီပညီနမ့ၢ်ကဲဟံၣ်ခိၣ်ဒီးဟံၣ်တဖျၢၣ်န့ၣ် အတၢ်ဝံတၢ်ယိးအိၣ်လၢနလိၤလီၤမ့ၢ်ဧါ. နကဲတၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်ဒီတဖု တၢ်ဝံတၢ်ယိးအိၣ်လၢနလိၤလီၤ. နမ့ၢ်ကဲကဝီၤခိၣ်ဒီးကဝီၤဒီတဘ့ၣ်ညါ အတၢ်ဝံတၢ်ယိးန့ၣ်အိၣ်လၢနလိၤလီၤ. အဃိန့ၣ် ဘၣ်ဝံယိးဝဲဒၣ်တၢ်အိၣ်ဖှိၣ်ဒီတဖုညါ အတၢ်ဝံတၢ်ယိးအဃိန့ၣ် အလီၢ်အိၣ်လၢပကဘၣ်ဘါထုကဖၣ်လၢအဂီၢ် ကိးဆၢကတီၢ်ဒဲး, ကိးနံၤဒဲးန့ၣ်လီၤ. တၢ်အိၣ်ဖှိၣ်သရၣ်အတၢ်မၤမ့ၢ်တၢ်မၤလၢ တၢ်ဝံတၢ်ယိးလၢအဃၢ ဘၣ်ဆၣ်သနာ်က့မ့ၢ်ဝဲဒၣ်တၢ်သူၣ်ခုသးခု, အဃိန့ၣ်အိၣ်ဒီးတၢ်သူၣ်ခုသးခုအဃိန့ၣ် ပကဘၣ်မၤအီၤလၢတၢ်သးခုပူၤအဃိန့ၣ် မ့ၢ်တၢ်ဝံတၢ်ယိး ပကဘၣ်ဘါထုကဖၣ်သကိး. အဃိန့ၣ် ဘါထုကဖၣ်လၢနတၢ်အိၣ်ဖှိၣ်သရၣ်အဂီၢ်ဆူၣ်ဆူၣ်, လၢအတၢ်အိၣ်ဆူၣ်အိၣ်ချ့အဂီၢ်ဒီး ကဒိးန့ၢ်နီၢ်သး အတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးနီၢ်သးအဂီၢ်တက့ၢ်. ဒ်အဝဲဒၣ်ဘၣ်ကွၢ်ထွဲဒီးကဟုကယာ်သးသမူဒီးသးသမူတဖၣ်လၢတၢ်အိၣ်ဖှိၣ်အပူၤအသိးန့ၣ် ဘါထုကဖၣ်လၢအဂီၢ်တက့ၢ်. အန့ၣ်မ့ၢ်တၢ်တခါလၢ အဝဲအလီၢ်အိၣ်လၢပကဘၣ်မၤလီၤ. အဃိန့ၣ် ပတဲအီၤ တုၤဖဲအံၤလံ. တၢ်သံကွၢ်တခီန့ၣ် တဲဒၣ်နဆိကမိၣ်ကွၢ်ဘၣ်မနုၤအဃိလၢတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ညီနုၢ်ကွၢ်ကပၤအနီၢ်ကစၢ် အနီၢ်ခိနီၢ်သးအတၢ်အိၣ်ဆူၣ်အိၣ်ချ့လဲၣ်. စံးဒၣ်န့ၣ် ခီပညီတၢ်အိၣ်ဖှိၣ်သရၣ်န့ၣ် မ့ၢ်ဆိးက့တစဲးတမှဲၤနာ်က့န့ၣ် မ့ၢ်ထံၣ်ဘၣ်လၢတၢ်အိၣ်ဖှိၣ်ဖိအတၢ်လိၣ်န့ၣ် အဝဲလဲၤဝဲလီၤ. မ့ၢ်ဧါ. တၢ်အိၣ်ဖှိၣ်ဖိန့ၣ် မ့ၢ်ဆိးက့တစဲးတမှဲၤန့ၣ် တၢ်အိၣ်ဖှိၣ်သရၣ်အတၢ်လိၣ်မ့ၢ်အိၣ်န့ၣ်ဘၣ်သ့ၣ်သ့ၣ် ကတလဲၤဘၣ်. အဃိန့ၣ် အဝဲဒၣ်ကွၢ်ကပၤဝဲအနီၢ်ခိမ့ၢ်ဂ့ၤ အနီၢ်သးမ့ၢ်ဂ့ၤ အတၢ်လိၣ်မ့ၢ်ဂ့ၤန့ၣ် အ schedule မ့ၢ်ဂ့ၤ appointment မ့ၢ်အိၣ်ဒၣ်လဲာ်န့ၣ် အဝဲမ့ၢ်ဘၣ်မၤစၢၤအတၢ်အိၣ်ဖှိၣ်ဖိလၢအဂၤတဖၣ်န့ၣ် အဝဲဒၣ်ပာ်ပတုာ်ဝဲဒၣ်အတၢ်ဒီး အဝဲဒၣ်ကွၢ်ဝဲဒၣ်လၢအတၢ်အိၣ်ဖှိၣ်ဖိအဂီၢ်လီၤ. အဃိန့ၣ် မ့ၢ်ပှၤတဂၤလၢ ပကတဲဒ်မး အဟ့ၣ်လီၤဝဲဒၣ်အနီၢ်ကစၢ်အသးလၢ တၢ်အိၣ်ဖှိၣ်ဒီတဖုညါအဂီၢ်အဃိန့ၣ် အလီၢ်အိၣ်လၢ ပကဘၣ်ဘါထုကဖၣ်လၢအဂီၢ် ဒ်သိးအဝဲဒၣ်ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သးလီၤ. အဃိန့ၣ် ကျဲလၢနကဟ့ၣ်ဂံၢ်ဘါဒီးဘါထုကဖၣ်လၢနတၢ်အိၣ်ဖှိၣ်သရၣ်အဂီၢ်န့ၣ် ကျဲလၢနမၤသ့န့ၣ်မ့ၢ်မနုၤတဖၣ်လဲၣ်. ကဲပကတဲသကိး ကျဲလၢပကဟ့ၣ်ဂံၢ်ဟ့ၣ်ဘါ ပကဲတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ကဲပတဲသ့ဒ်သိးဒီးပဝဲသ့ၣ်တဖၣ်ကနၢ်ဟူဒီး ပကက့ၤဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပှၤလၢပက့ၤကကၢၢ်န့ၣ် ကျဲလၢနကဟ့ၣ်ဂံၢ်ဘါဒီး နကဘါထုကဖၣ်လၢနတၢ်အိၣ်ဖှိၣ်သရၣ်အဂီၢ်န့ၣ် နကဟ့ၣ်ဂံၢ်ဘါနတၢ်အိၣ်ဖှိၣ်သရၣ်ဒ်လဲၣ်, နကဘါထုကဖၣ်လၢနတၢ်အိၣ်ဖှိၣ်သရၣ်အဂီၢ်ဒ်လဲၣ်. တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် အတၢ်လိၣ် ထဲပပာ်ဖျါထီၣ်မုၢ်ကၢၢ်န့ၣ် ပတပာ်ဖျါခဲလၢာ်ဘၣ် နာ်က့န့ၣ် တၢ်လိၣ်လၢအဂုၤအဂၤကအိၣ်ဒံး မ့ၢ်ဧါ. အဃိန့ၣ် ပကဘၣ်ဘါထုကဖၣ်လၢအဂီၢ်ဒ်လဲၣ်န့ၣ် ပတဲအါထီၣ်စ့ၢ်ကီးသ့ဝဲ လၢတၢ်နၢ်ပၢၢ်န့ၣ် ဘၣ်ဆၣ်ကလၢထီၣ်ထံးခီခိၣ်, လၢခီန့ၣ် ပကဲတၢ်အိၣ်ဖှိၣ်ဃိန့ၣ် ပမုၢ်လၢ်တၢ်လၢတၢ်အိၣ်ဖှိၣ်သရၣ်လီၤ. မ့ၢ် ပမုၢ်လၢ်လၢတၢ်အိၣ်ဖှိၣ်သရၣ် ဃ့ဘါထုကဖၣ်လၢပဂီၢ်လီၤ. လၢပဃ့ဘါထုကဖၣ်လၢတၢ်အိၣ်ဖှိၣ်သရၣ်အဂီၢ်န့ၣ် လၢခီန့ၣ် ပအိၣ်ဖျဲၣ်သီန့ၣ် ပဆိကမိၣ်ဘၣ်, ဆိကမိၣ်တုၤဒၣ်လဲာ် တၢ်အိၣ်ဖှိၣ်သရၣ် တုၤဒၣ်လဲာ်ဆိက့မံနီၤန့ၣ် ပအဲၣ်ဒိးတၢ်အိၣ်ဖှိၣ်သရၣ်ဟဲလၢပအိၣ်လီၤ. အန့ၣ်မ့ၢ် ဒ်သိးပကဲမိၢ်ပၢ်န့ၣ် ပမၢပဖိဖးလံာ်စီဆှံလီၤ. မ့ၢ်ပသူတၢ်ဆၢကတီၢ်ဒီး ပဖိလၢဆ့ၣ်နီၤဖးသကိးလံာ်စီဆှံလီၤ. အဝဲ အတၢ်ရ့ဒိၣ်မး ဘၣ်မနုၤပမၢပဖိ ရ့လံာ်စီဆှံ ဖးလံာ်စီဆှံ လဲၤထီၣ် Sunday school တၢ်ဆၢကတီၢ်လၢပဖိလၢပဆ့ၣ်နီၤသကိးလၢမုၢ်ဟါကတီၢ် လၢမုၢ်ဆါကတီၢ် ဖးလံာ်စီဆှံတဲသကိး လံာ်စီဆှံတဆၢ တဲပှၤတၢ်မနုၤလဲၣ်. အဃိန့ၣ် ပကဲတၢ်အိၣ်ဖှိၣ်ဃိန့ၣ် ပမ့ၢ်သ့ၣ်ညါလၢအီၤ ဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပကဲပှၤလုၢ်တၢ်အဒိၣ် ပတၢ်ခွဲးတၢ်ယာ်လၢပလဲၤအိၣ် နဆူတၢ်လီၢ်စီဆှံပူၤသ့ကိးဂၤဒဲးလီၤ. အဃိန့ၣ် ပမ့ၢ်သ့ၣ်ညါ တၢ်ခီၣ်ထံးခီၣ်ဘိဝဲန့ၣ် ပမူဒါန့ၣ်ပသ့ၣ်ညါလီၤ. တၢ်အိၣ်ဖှိၣ်သရၣ်ဘၣ်လၢစံတဲလီၤသး တၢ်အိၣ်ဖှိၣ်သရၣ်ဘၣ်မၤတၢ်ဝဲန့ၣ် အါဘျီန့ၣ် ပဟ့ၣ်လီၤတၢ်အိၣ်ဖှိၣ်သရၣ်မၤတၢ်တဂၤလီၤ. မၤဒၣ်လၢဝဲခံဂၤမ့ၢ်မၤဒၣ်လၢမၤကဆှီတၢ်ခဲလၢာ်, တၢ်အိၣ်ဖှိၣ်သရၣ်လၢကကတီၤတၢ်လၢဒီနွံဘျီလၢကဟ့ၣ်အီၣ်သိဖိလၢလဲၤဖံးလဲၤမၤဒီနွံဘျီကဟဲအီၣ်တၢ်န့ၣ် ဟဲအီၣ်ဂ့ၤ တၢ်အီၣ်လၢတကြၢးအီၣ်ဘၣ်ဘၣ်. အဃိန့ၣ် ပဘၣ်က့ၤလၢတၢ်ခီၣ်ထံးခီၣ်ဘိလၢတဟ့ၣ်ဘၣ်တၢ်သိၣ်လိတခါန့ၣ် ပဘၣ်က့ၤလၢတၢ်အိၣ်ဖှိၣ် လၢပဘၣ်က့ၤနၢ်ပၢၢ်လီၤ. ဘၣ်မနုၤတၢ်ဝဲန့ၣ် တၢ်ရ့ဒိၣ်ဒိၣ်မးလၢပဝဲပှၤခရံာ်ဖိသ့ၣ်တဖၣ်အဂီၢ်, ယၤ ယကဲသီခါ 13 နံၣ် ယစူၢ်က့ၤနာ်က့ၤကစၢ်ခရံာ်ခီၣ်ထံးခီၣ်ဘိန့ၣ် ယမုၢ်လၢ်တၢ်လၢ ယတၢ်အိၣ်ဖှိၣ်သရၣ်လီၤ. ယသ့ၣ်ညါဝဲတၢ်လၢသီခါန့ၣ် အတကၣ်န့ၣ် မုၢ်လၢ်တၢ်လၢသီခါလီၤ. အဃိန့ၣ် တၢ်အိၣ်တမံၤမံၤလဲၤလၢသီခါအိၣ်လီၤ, လဲၤလၢသီခါအိၣ်လီၤ, လၢကဘါထုကဖၣ်လၢအသီခါအဂီၢ်န့ၣ် ဘၣ်တအိၣ်ဘၣ်. ဒ်န့ၣ်အသိးလီၤ ပဝဲပှၤခရံာ်ဖိန့ၣ် ပမ့ၢ်တသ့ၣ်ညါလီၤပမူပဒါလၢ ပကဲတၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်သရၣ်န့ၢ်ပှၤလၢအရ့ဒိၣ်ကစၢ်ခရံာ်ထၢန့ၢ်ပှၤ တၢ်အိၣ်ဖှိၣ်သရၣ်န့ၣ် အတီၢ်ခဲလၢာ်သ့ၣ်တဖၣ်တသ့ၣ်ညါဘၣ်. ဘၣ်တုၤမ့ၢ်အကဲတၢ်အိၣ်ဖှိၣ်သရၣ်ဒ်န့ၣ် ပဝဲတၢ်အိၣ်ဖှိၣ်ဖိန့ၣ် ပမူဒါဝဲလၢ ဘၣ်ဆီၣ်ထွဲလၢတၢ်ထုကဖၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်မး. အဝဲန့ၣ် ယတၢ်ထံၣ်တဂၤ မ့ၢ် အဃိန့ၣ် နထံၣ်လၢဒ်သိး ခီပညီပတဲခဲအံၤန့ၣ် ကကဲဘျုးဝဲဒၣ်လၢပမ့ၢ်က့ၤစိာ်လၢပတၢ်အိၣ်ဖှိၣ်ပူၤ ဒီးပမ့ၢ်ဟ့ၣ်ခီဟ့ၣ်နီၤန့ၣ် ကကဲဘျုးကစီၣ်လီၤ. ကဲဘျုးလီၤ. နာ်က့န့ၣ်ဟီဒုဒီး ပမ့ၢ်ပာ်တ့ၢ်အီၤဖဲအံၤဒုဒီး ကအိၣ်တ့ၢ်ဝဲဖဲအံၤန့ၣ် အဃိန့ၣ် တၢ်လၢပဘၣ်သ့ၣ်ညါ အဝဲဒၣ်တၢ်လၢပကြၢးသ့ၣ်ညါသ့ၣ်တဖၣ်အဃိန့ၣ် ဒီးဒ်ယဆိကမိၣ်လၢကကဲဘျုးလၢတၢ်အိၣ်ဖှိၣ်ကိးဖုဒဲးအဂီၢ်အသိးန့ၣ် အဒုဒီး အလီၢ်အိၣ်လၢ ပဃုအါထီၣ်သ့, ပကသိၣ်လိပဖိပလံၤသ့ၣ်တဖၣ် တမ့ၢ်ထဲလၢပဟဲထီၣ်တၢ်မၤလိဒီး ပမၤလိန့ၢ်လၢပဂီၢ်ဘၣ်. တမ့ၢ်ထဲပဟဲထီၣ်တၢ်မၤလိဒီး ပဟံးန့ၢ်ထဲတၢ်မၤလိတခါအံၤဘၣ်, တၢ်မၤလိလၢအဂုၤအဂၤလၢဆၢကတီၢ်မုၢ်ဆါတနံၤညါ အလံာ်လဲၢ်လၢပှၤကွဲးဝဲသ့ၣ်တဖၣ် လၢကကဲဘျုးလၢတၢ်အိၣ်ဖှိၣ်အဂီၢ် ကဒုးဒိၣ်ထီၣ်တၢ်အိၣ်ဖှိၣ်အဂီၢ်န့ၣ် အိၣ်ဒီဒူၣ်လီၤ. အဝဲတမ့ၢ်ဒၣ်ထဲတၢ်အိၣ်ဖှိၣ်ဖိတခါအမူဒါလီၤ. ဒ်န့ၣ်အသိးတၢ်အိၣ်ဖှိၣ်သူၣ်က့သးပှၢ်စ့ၢ်ကီးအမူဒါဝဲ, တၢ်အိၣ်ဖှိၣ်သရၣ်စ့ၢ်ကီးအမူဒါဝဲ. ဒ်ပတဲဒ်အသိးန့ၣ် အါစုအါဘျီ ပမူပဒါသ့ၣ်တဖၣ်န့ၣ် ပတသ့ၣ်ညါအဃိန့ၣ် ပတမၤဘၣ်. အိၣ်ဒၣ်ပှၤဟ့ၣ်ပှၤမူဒါလီၤ. အိၣ်ထဲလီၢ်လၤလီၤ, အိၣ်ထဲမူဒါလီၤ. နာ်က့န့ၣ် ပကဘၣ်မၤတၢ်မနုၤလဲၣ် ပတသ့ၣ်ညါဘၣ်, ပဘၣ်မၤအီၤဒ်လဲၣ် ပတသ့ၣ်ညါဘၣ်အဃိန့ၣ် ပတမၤအီၤဘၣ်ဒီး တၢ်တကဲထီၣ်နီတမံၤစ့ၢ်ကီးဘၣ်. အဃိန့ၣ်ဒ်သိးပသရၣ်တဲဝဲအသိးန့ၣ် ပကဘၣ်စးထီၣ်က့ၤအီၤလၢ အခီၣ်ထံးတဆီဘၣ်တဆီဒီးတဆီဘၣ်တဆီ, ပကဘၣ်ဒိၣ်ထီၣ်သကိးန့ၣ်လီၤ. ဒီးတၢ်အရ့ဒိၣ်လၢအဂၤတခါ, ဆူမဲာ်ညါတခါန့ၣ် တဲဒၣ်ယကဆှၢယဟံၣ်ဖိဃီဖိဒ်သိးကကဲထီၣ်တၢ်အိၣ်ဖှိၣ်ဖိလၢအဂ့ၤန့ၣ်လီၤ. တၢ်ဝဲန့ၣ်မ့ၢ်တၢ်တခါလၢအပာ်ထွဲဒီးတၢ်သးခုကစီၣ်တၢ်ဖံးတၢ်မၤ. ပကစၢ်ယ့ၣ်ၡူးခရံာ်တဲဝဲဒၣ် ဖဲလံာ်လၢယကွဲးနီၣ်အပူၤတဘၣ်ဘၣ်, လံာ်မၤတၢ်အဆၢဖးဒိၣ် 1 အဆၢဖိ 8 န့ၣ်, လံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် တဲဒၣ် ကစၢ်ယ့ၣ်ၡူးခရံာ်မၢလီၤအပျဲၢ်အဘီၣ်ဖဲန့ၣ်, တဲဒၣ်ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်အစိကမီၤဒီး သုကကဲထီၣ်ယပှၤအုၣ်အသးတဖၣ်, ကဘၣ်ကဲထီၣ်ယပှၤအုၣ်အသးတဖၣ်, တဲဘၣ်ပျဲၢ်အဘီၣ်န့ၣ် စးထီၣ်ဖဲလဲၣ် တၢ်စးထီၣ်အခီၣ်ထံးန့ၣ်, ပ strategy န့ၣ် တဆီဘၣ်တဆီ တဆီဘၣ်တဆီ, ဒ်သိးပဒံသရၣ်တဲဝဲအသိးန့ၣ်, စးထီၣ်လၢယရူၤၡလ့ၣ်, ယရူၤၡလ့ၣ်စံးတၢ်န့ၣ် အဝဲသ့ၣ်အိၣ်ဖဲန့ၣ်ဒီး, တၢ်လီၢ်ကဝီၤဝဲန့ၣ် ကဘၣ်အုၣ်သးလၢတၢ်လီၢ်ကဝီၤဝဲန့ၣ် ပှၤခဲလၢာ်ကကဲထီၣ် ပှၤလၢအသ့ၣ်ညါကစၢ်ခရံာ်, ယရူၤၡလ့ၣ်, ဘီဒုလဲၤဆူညါတဆီ, ကီၢ်ယူဒၤ, ၡၤမရံ, ၡၤမရံ, ဝံၤမး ဟီၣ်ခိၣ်ကတၢၢ်, ပကဘၣ်လဲၤစးထီၣ်ဆိဖဲလဲၣ်, ဖဲလီၢ်ကဝီၤလၢအဘူးန့ၣ်, လၢပဟံၣ်ပူၤလီၤ. ဖဲအံၤန့ၣ်တဲဒၣ်ပကဘၣ်ဆှၢပဟံၣ်ဖိဃီဖိ, ပဝဲတနီၤန့ၣ် ပကအိၣ်ဒီးပဖိခံဂၤသၢဂၤ, ပဖိခံဂၤသၢဂၤအံၤန့ၣ် ကဘၣ်ကဲဝဲဒၣ်ခါဆူညါတၢ်အိၣ်ဖှိၣ်ဖိလၢအဂ့ၤသ့ၣ်တဖၣ်. အဃိန့ၣ် ပှၤခံဂၤသၢဂၤအံၤန့ၣ် မ့ၢ်တကဲပှၤခရံာ်ဖိန့ၣ်, နမ့ၢ်သံဝံၤလီၢ်ခံန့ၣ် ပှၤခရံာ်ဖိကအိၣ်ဒံးဧါ. ခီပညီပှၤလၢက replace နၤန့ၣ်တအိၣ်လၢၤဘၣ်, ကမၤပှဲၤတၢ်လၢနလီၢ်န့ၣ်တအိၣ်လၢၤဘၣ်, မ့ၢ်ဧါ. အဃိန့ၣ် ပဟံၣ်ဖိဃီဖိန့ၣ် အရ့ဒိၣ်ဝဲဒၣ်လၢပကဘၣ်ဆှၢအီၤဒ်သိးဒီးကကဲထီၣ်စ့ၢ်ကီးတၢ်အိၣ်ဖှိၣ်ဖိ, ဘၣ်ဆၣ်န့ၣ် ပမ့ၢ်တဆှၢအီၤခီန့ၣ် အဝဲဒၣ် တၢ်အိၣ်ဖှိၣ်ကဒိၣ်ထီၣ်အဂီၢ်န့ၣ် မ့ၢ်တၢ်တခါလၢအကီဝဲလီၤ. ပမၤလိန့ၢ်တၢ်တခါမး သရၣ်ဒိၣ်သီ ယတၢ်ဆိကမိၣ်မး ဒီးတၢ်မၤလိနီၢ်ကီၢ်လၢကြၢးလၢပဖၢနုာ်လၢ practical အလၢပှၤစူၢ်က့ၤနာ်က့ၤ ပှၤတမ့ၢ်ထဲလၢသရၣ်ဘၣ် တၢ်အိၣ်ဖှိၣ်သရၣ်ဘၣ် ခီဖျိပကိးဒၣ်ပၢ် တဲလၢခရံာ်ဖိပၢ်ကိးဂၤဒဲး မ့ၢ်တဲ တၢ်သးခုကစီၣ်ကိးဂၤဒဲး ပတတဲဒ်သိးန့ၣ် လၢယရူၤၡလ့ၣ်လၢအပူၤမး အဆၢကတီၢ်န့ၣ် ပအိၣ်လၢတၢ်သးခုကစီၣ်တၢ်မၤ ပလဲၤလီၤ တဲတၢ်သးခုကစီၣ် ပဖိမ့ၢ်တတဲတၢ်သးခုကစီၣ် အတဲတဘၣ်ဖိတၢ်သးခုကစီၣ် ယမၤလိန့ၢ်တမံၤသိး ပသရၣ်စီၤခိၣ်မ့ၢ်ပၢ်သးစၢ်ဒီး ပလဲၤသကိးလၢ homeless ပလဲၤဟ့ၣ်ဝဲဒၣ်ဝ့ၢ်စၢ် အဝဲကိးဝဲဒၣ်ဖိတဝဲန့ၣ် ဆံးယံာ်ဖိလီၤ တၢ်ဂီၤ ဖိခွါတဲတသ့နီၣ်နၤ တံၤကွံာ်ဝဲဒီး ဝ့ၢ်စၢ်ဒ်န့ၣ် ဝဲဒၣ် မၢဂၤဖိဒီးလဲၤဟ့ၣ်လီၤဒီး ကစၢ်ယွၤဆိၣ်ဂ့ၤနၤ ဟ့ၣ်လီၤဝဲ homeless အဝဲ ယကတိၤသကိးတၢ်ဒီး အဝဲ ယဲယမၤ ဒီးယဖိဒီးကထံၣ်ထွဲဒၣ်ဝဲ ဒီးမုၢ်တနံၤနာ်က့ တၢ်သးခုကစီၣ်တၢ်မၤလၢကဝံၤယၤ ပှၤတစိၤလဲၤတစိၤဝဲ ပဖိ ထံဖးတၢ်မၤလိမး ပၢ်ကိးဂၤဒဲးကြၢးတဲတၢ်သးခုကစီၣ်ဆူ ဒ်သိးဒီးတၢ်သးခုကစီၣ်န့ၣ် ကမူထီဘိဒီး ကဒိၣ်ထီၣ်လဲၢ်ထီၣ်မ့ၢ်ဧါ. ပဖိန့ၣ် အါတက့ၢ်န့ၣ် အိၣ်အါလီၤနီၤ, ပှၤလၢအဖိအိၣ်စှၤန့ၣ် အိၣ်အစှၤလီၤ. ကၢ်သးယၤသ့ၣ်သရၣ်ဒိၣ်န့ၣ် အမှံသ့ၣ်အိၣ်တဂၤတဂၤလီၤ. အဃိန့ၣ်ဒီး ပဒီမါဝၤမ့ၢ်ခံဂၤ မ့ၢ်သံဒုး ပဖိန့ၣ် မ့ၢ်ဟံးအမါ မ့ၢ်ဟံးအဝၤဒီး အကပှဲၤထီၣ်ပဝဲခံဂၤလီၤ. အဃိန့ၣ် ပှၤတနီၤဒီးအဖိအိၣ်လွံၢ်ဂၤယဲၢ်ဂၤဆိဒီး အဝဲန့ၣ် အါထီၣ်ဒံး တၢ်အိၣ်ဖှိၣ်န့ၣ်ဒိၣ်ထီၣ်လီၤ. အဝဲဒၣ် ဖိလံၤကိးဂၤဒဲး မ့ၢ်ကဲပှၤစူၢ်က့ၤနာ်က့ၤခရံာ်န့ၣ် အဝဲကဲထီၣ်တၢ်အိၣ်ဖှိၣ်ဖိန့ၣ် တၢ်အိၣ်ဖှိၣ်န့ၣ် ဒိၣ်ထီၣ်တဆီဘၣ်တဆီ, ထးမၤတစိၤဒီး ကဒိၣ်ထီၣ်မ့ၢ်ဧါ, ထးမၤတစိၤဒီးကဒိၣ်ထီၣ်လီၤ. နာ်သက့န့ၣ် မ့ၢ်တန့ၢ်ဘၣ်ကစၢ်ခရံာ်ဟီန့ၣ် ပကကွၢ်ဒ်သိးကီၢ်အမဲရကၤခဲအံၤန့ၣ် တၢ်မၤသးဒ်လဲၣ်. မိၢ်ပၢ်သးပှၢ်ရဲန့ၣ် တကူၣ်တကူၣ်လၢၤဘီဒီးထီၣ်လဲၤဘါယွၤ, ဖိတရၢဒုးတလဲၤဘါယွၤလၢၤဒီး အဃိန့ၣ် သရိာ်သ့ၣ်တဖၣ်ဒုးဘၣ်ဆါအီၤကွံာ်န့ၣ် အဃိန့ၣ် တၢ်သးခုကစီၣ်တၢ်မၤန့ၣ် စးထီၣ်အသးဒၣ်လၢပဟံၣ်ပူၤလီၤ. အရ့ဒိၣ်လၢပကဘၣ်စးထီၣ်မၤလၢပဟံၣ်ပူၤ. ပတဲသကိးတၢ်မနုၤကဒီး ယသ့ၣ်နီၣ်လၢသရၣ်တဂၤတဲဒၣ် ခီပညီပသုတကဲမ့ၣ်အူဒၢထီခီၣ်တဂ့ၤ. သရၣ်လၢကီၢ်ပယီၤတဂၤတဲဒၣ် မ့ၣ်အူဒၢထီခီၣ် မ့ၣ်အူဒၢထီခီၣ်စံးဒၣ်န့ၣ် လၢခီၣ်ထံးဟီန့ၣ် မၤလဲၣ် မ့ၣ်အူဒၢထီခီၣ်န့ၣ် တၢ်ခံး လၢတၢ်ဖီခိၣ်ဒီးကပီၤ စိဆူတၢ်ဂၤဆူမဲာ်ဆူန့ၣ် ကပီၤဝးဝးလီၤ. နာ်က့လၢခီၣ်ထံးအီၤတကပီၤဒီး အဃိန့ၣ် ကစၢ်ယ့ၣ်ၡူးခရံာ်မၢပကဲတၢ်ကပီၤန့ၣ် လၢယရူၤၡလ့ၣ်အီၤကဘၣ်ကပီၤ, လၢကီၢ်ယူဒၤအီၤကဘၣ်ကပီၤ, လၢၡၤမရံအီၤကဘၣ်ကပီၤမးဒီး လဲၤဆူဟီၣ်ခိၣ်ဒီတဘ့ၣ်ညါန့ၣ်လီၤ. အဃိန့ၣ် ပဟံၣ်ဖိဃီဖိအပူၤန့ၣ် ပကဘၣ်စးထီၣ်မၤတၢ်သးခုကစီၣ်, ဒ်မုၢ်ကပသရၣ်ဒ်လူတဲဝဲအသိးန့ၣ် လၢပဟံၣ်ဖိဃီဖိပစးထီၣ်မၤတၢ်သးခုကစီၣ်, ဒ်သရၣ်တဲအသိး ပကဘၣ်ဖးယုာ်ပဖိသ့ၣ်တဖၣ်လံာ်စီဆှံ, ပကဘၣ် ပမၢဖးလီၤ, နမၢဖးန့ၣ်တဖးဘၣ် နဘၣ်ဆ့ၣ်နီၤခိး, နဆ့ၣ်နီၤခိးတကးဘၣ် နဘၣ်ဖးယုာ်အီၤ. အဃိန့ၣ် လံာ်စီဆှံစ့ၢ်ကီးတဲဒၣ် ကယဲၢ်ပှၤလၢပယီၤဒီးပိာ်ကျဲန့ၣ် ဘၣ်ဆိၣ်ဂ့ၤ, ပဖိပလံၤန့ၣ် ပကဘၣ်ဆှၢလၢကျဲမုၢ်ကျဲဒီး ပဘၣ်ပိာ်ယွၤကစၢ်ယွၤကျဲ လၢပတၢ်အိၣ်ဖှိၣ်န့ၣ် အိၣ်ဝဲမိၢ်ပၢ်တနီၤနီၤန့ၣ် ဟဲပာ်လီၤအဖိလၢ Sunday school ဝံၤဒီးကစၢ်က့ၤလီၤ. ဖိဟဲမၤလိ Sunday school ဒီး အဝဲန့ၣ် အမူဒါစ့ၢ်လၢဘၣ်ဆှၢဝဲန့ၣ် တမၤယုာ်ဝဲဘၣ်, ဆှၢဒုးဆှၢကစီဒီး, ဆှၢဖိဒံဖိသၣ်လၢကျဲအပူၤပူၤဒုးဆှၢကစီဒီး, နာ်က့ ပိာ်ယုာ်ဝဲကစၢ်ယွၤကျဲလၢတပိာ်ဝဲလၢၤဘၣ်အဃိန့ၣ် တၢ်ကဲထီၣ်သးန့ၣ် ယဆိကမိၣ်ဒ်ကအိၣ်လၢတၢ်လီၢ်ကီၢ်ဒီးဒဲးလီၤ, ဝဲပာ်လီၤဖိဒုးဝံၤလီၤ ကစၢ်က့ၤလီၤ မူဒါစ့ၢ်ဒံး အဃိန့ၣ်တဲဒၣ်ကွၢ်, တဘၣ်ကွၢ်ပှၤဂၤအဟံၣ်တဂ့ၤ, အဆိကတၢၢ်န့ၣ် ကွၢ်လီၤဆိလၢပနီၢ်ကစၢ်အဟံၣ်, ကွၢ်လီၤဆိလၢပနီၢ်ကစၢ်အဟံၣ်ဖိဃီဖိလၢ ပကမၤတၢ်သးခုကစီၣ်တက့ၢ်. ဟံၣ်ဖိဃီဖိကဘၣ်အိၣ်ဒီး, ဟံၣ်ဖိဃီဖိကဘၣ်အိၣ်လၢခရံာ်အတၢ်ပၢတၢ်ဆှၢအဖီလာ်. တုၤမ့ၢ်ပကဲထီၣ်ခရံာ်ဖိဟံၣ်ဖိဃီဖိလံန့ၣ်, ဟံၣ်ဖိဃီဖိအံၤန့ၣ် ကဘၣ်အိၣ်လၢခရံာ်အတၢ်ပၢတၢ်ဆှၢအဖီလာ်, ပၢ်လၢအလီၢ်, မိၢ်လၢအလီၢ်, ဖိလၢအလီၢ်. ပဟဲတုၤလၢကီၢ်အမဲရကၤအံၤန့ၣ် တၢ်ခိၣ်ဖံးခိၣ်ကဒါ မ့ၢ်ဧါ. ကစၢ်ယွၤပာ်လီၤဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိန့ၣ်, ကစၢ်ယွၤဝံၤဒီးပၢ်, ပၢ်ဝံၤဒီးမိၢ်, မိၢ်ဝံၤဒီးဖိ, ဖိဝံၤမး နၤလီၤ, ဆၣ်ဖိကီၢ်ဖိသ့ၣ်တဖၣ်, န့ၣ်ခါဒုး တလိၣ်ပတဲအီၤလၢပှၤကညီ culture တအိၣ်ဘၣ်. နာ်က့လၢကီၢ်အမဲရကၤပူၤန့ၣ် မတၤဂၤလၢအခွဲးအယာ်အါကတၢၢ်လဲၣ်, ထံကီၢ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်ပာ်ဝဲမတၤအခွဲးအယာ်လၢအဆိကတၢၢ်, ဖိသၣ်, ဖိသၣ်, ဖိသၣ်ဘီမတၤလဲၣ်, ပိာ်မုၣ်, ပိာ်မုၣ်, ပိာ်မုၣ်ဘီ, ဆၣ်ဖိကီၢ်ဖိ, ဆၣ်ဖိကီၢ်ဖိ, ဆၣ်ဖိကီၢ်ဖိမးဒီး ပၢ်သ့ၣ်တဖၣ်ပိာ်ခွါသ့ၣ်တဖၣ်ဘီဒီး နကဝံၤဝဲန့ၣ်, အဃိန့ၣ် ပကပိာ်လၢကစၢ်ယွၤအကျဲ ပကပိာ်လၢထံကီၢ်ကျါ တၢ်လၢအတၤတၢ်ဒီးပှၤဆၢကတီၢ်ခဲအံၤအိၣ်အါမး. အဃိန့ၣ် ပဝဲပၢ်သ့ၣ်တဖၣ်ပကဘၣ်ဟံးန့ၢ်မူဒါ, ပမ့ၢ်ကွၢ်လၢပှၤယူဒၤဖိဒီးပှၤမူးစလ့ၣ်ဖိန့ၣ် အဝဲပၢ်သ့ၣ်တဖၣ်န့ၣ် ဒိၣ်စိလီၤလၢဟံၣ်ပူၤဃီပူၤန့ၣ် လၢမူးစလ့ၣ်ဟီဒုးဒိၣ်စိမး မ့မ့ၢ်လၢယူဒၤဒီး အဝဲတတလၢဘၣ်. အဝဲအပိာ်ကစၢ်ယွၤအကျဲအဃိန့ၣ် ပၢ်န့ၣ်သိၣ်လိဖိလံ, ပၢ်န့ၣ်ကဲပှၤလုၢ်တၢ်ဒိၣ်, ပၢ်န့ၣ်ကဲပှၤလၢအဆှၢတၢ်, ပၢ်လၢအရဲၣ်ကျဲၤ. အဃိန့ၣ် တဲဒၣ်ဒ်လဲၣ် ပၢ်န့ၣ်မ့ၢ်ဝဲဒၣ် provider, protector, ပှၤဒီသဒၢတၢ်, priest, ဖံးသၢဖျၢၣ်, ပှၤလုၢ်တၢ်ဒိၣ်, ပှၤလၢကတဲာ်ကတီၤတၢ်, ပှၤလၢအဒီသဒၢတၢ်. အဃိန့ၣ်လၢဟံၣ်ဖိဃီဖိအတၢ်ဘံၣ်တၢ်ဘၢလၢနီၢ်ဖိနီၢ်သးအဂီၢ်န့ၣ် ပၢ်ဘၣ်ဟံးန့ၢ်မူဒါ, ဟံၣ်ဖိဃီဖိအတၢ်ဒိၣ်ထီၣ်ထီထီၣ်လၢသူၣ်လၢသးအဂီၢ်န့ၣ် ပၢ်ဘၣ်ဟံးန့ၢ်မူဒါ, ဟံၣ်ဖိဃီဖိအတၢ်အီၣ်ကုၢ်အီပှဲၤလၢနီၢ်ဖိနီၢ်သးအဂီၢ်န့ၣ် ပၢ်အမူဒါန့ၣ်လီၤ. အဃိန့ၣ် ပဘၣ်ဆှၢပဟံၣ်ဖိဃီဖိဒ်သိးဒီး ကမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိလၢ အကကဲထီၣ်ဒၣ်တၢ်အိၣ်ဖှိၣ်ဖိလၢအဂ့ၤသ့ၣ်တဖၣ်. တဲဒၣ်ဘါထုကဖၣ်သကိးတပူၤဃီ ဒ်သိး ဒ်ဟံၣ်ဖိဃီဖိအသိး လၢတၢ်အိၣ်ဖှိၣ်အဂီၢ်. အဃိပမ့ၢ်တ့ၢ်လံတၢ်အိၣ်ဖှိၣ်ဖိ ဒီးပမ့ၢ်ခရံာ်ဖိဟံၣ်ဖိဃီဖိလီၤ. ပဝဲဟံၣ်ဖိဃီဖိန့ၣ် ပကဘၣ်ပာ်ဖှိၣ်ဘါထုကဖၣ်သကိးလၢ မတၤအဂီၢ်လဲၣ်, လၢတၢ်အိၣ်ဖှိၣ်အဂီၢ်, လၢတၢ်အိၣ်ဖှိၣ်သရၣ်အဂီၢ်. ပဟဲအိၣ်လၢကီၢ်အမဲရကၤန့ၣ် တၢ်လၢအကီတခါန့ၣ် ပကပာ်ဖှိၣ်ထီၣ်ပသး ဒီးပဟံၣ်ဖိဃီဖိန့ၣ် ပကဘါယွၤန့ၣ် တၢ်မနုၤအတၤတၢ်ဒီးပှၤလဲၣ်လၢဆၢကတီၢ်ခဲအံၤ. ဖိသ့ၣ်တဖၣ်မ့ၢ်အိၣ်အါဂၤဒ်လၢနကိးကပီၤတစဲး, အိၣ်တဂၤမးန့ၣ် ယဲယတၢ်အိၣ်တဂၤမးန့ၣ် ဘျီတခီၣ်နကိးကပီၤ တၢ်ဆၢကတီၢ်, တၢ်မၤ, တၢ်မၤ, တၢ်ဆၢကတီၢ်ကီ အကီနာ်က့န့ၣ် ပမ့ၢ်ပာ်သူၣ်ပာ်သး ပမ့ၢ်ဂုာ်ကျဲးစၢးမၤန့ၢ်အီၤန့ၣ် တန့ၢ်ဧါ. န့ၣ်လီၤ. တၢ်ပလဲၤမၤတၢ်ဒီး ပဘၣ်လဲၤမၤတၢ်ပလဲၤချုးဒီး လၢပကဘါယွၤသကိးတပူၤဃီန့ၣ် တနွံတီၢ်ပူၤဒုဒီး ပဟံးန့ၢ်တၢ်ဆၢကတီၢ်ကန့ၢ်ဝဲတဘျီဘျီက့ၤ မ့ၢ်ဧါ. လၢတဟဲဘၣ်အီၤ, အချုးလီၤ အိၣ်လၢအခါပူၤလီၤ နဒိတကျီၢ်တအိးထီၣ်တြဲၤဘၣ်န့ၣ် အဝဲန့ၣ်အကီန့ၣ် အချုး အတမ့ၢ်အလဲၤမၤတၢ် တမ့ၢ်လဲၤထီၣ်ကၠိဒီး အိၣ်ဖဲအခါပူၤန့ၣ် အဃိန့ၣ် တဲဒၣ်လၢ ပကဘၣ်ဘါထုကဖၣ်လၢ ဒ်ဟံၣ်ဖိဃီဖိအသိးန့ၣ် ဘါထုကဖၣ်သကိးလၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ် လၢတၢ်အိၣ်ဖှိၣ်သရၣ်အဂီၢ်, လၢနီၢ်သးအတၢ်ဒီသဒၢအဂီၢ်, လၢတၢ်အိၣ်ဖှိၣ်အနီၢ်သးအတၢ်ဒီသဒၢအဂီၢ်, လၢတၢ်အိၣ်မူလုၢ်လၢ်သကဲးပဝးအဂီၢ်, ခီပညီဘၣ်ဘါထုကဖၣ်လၢ တၢ်အိၣ်ဖှိၣ် ဖိလံၤသ့ၣ်တဖၣ်အဂီၢ်, တၢ်အိၣ်ဖှိၣ်သရၣ်သ့ၣ်တဖၣ်အဂီၢ်န့ၣ်, လၢတၢ်အိၣ်မူလုၢ်လၢ်သကဲးပဝးအဂီၢ်, လၢတၢ်ရၤလီၤတၢ်သးခုကစီၣ်အဂီၢ်, ဒ်မုၢ်ကပတဲအသိးန့ၣ် အဝဲဒၣ်တၢ်ရၤလီၤတၢ်သးခုကစီၣ် တၢ်စံၣ်တဲၤတဲလီၤတၢ်တနွံဘၣ်တနွံန့ၣ် သရၣ်န့ၣ် ဘၣ်ဟံးန့ၢ်မူဒါအဃိန့ၣ် ပဝဲဟီပဘၣ်ဆီၣ်ထွဲလၢတၢ်ထုကဖၣ် ပမ့ၢ်တဆီၣ်ထွဲလၢတၢ်ထုကဖၣ်န့ၣ် အဝဲဒၣ် ခီပညီတၢ်လၢအစံးကတိၤဝဲန့ၣ် အစိကမီၤတအိၣ်စ့ၢ်ကီးဘၣ်. ပမ့ၢ်တဆီၣ်ထွဲလၢတၢ်ဂုၤတၢ်ဂၤန့ၣ် လၢကကတဲာ်ကတီၤသးအဂီၢ်န့ၣ် အတၢ်ဆၢကတီၢ်တအိၣ်စ့ၢ်ကီးဘၣ်. တၢ်လၢအလိၣ်ဝဲလိာ်တၢ်ဆၢကတီၢ်လိာ် တၢ်ဘၣ်ကတဲာ်ကတီၤသးလၢနီၢ်ဖိနီၢ်သး ဒ်သိးဒီးတၢ်အိၣ်ဖှိၣ်ဖိသ့ၣ်တဖၣ်ကန့ၢ်ဘၣ် သူၣ်ဂ့ၤသးကျိၤလၢ အဘၣ်လီၢ်ဘၣ်စးဝဲ နီၢ်သးတၢ်အီၣ်လၢအဂ့ၤ အဂၤတခါန့ၣ် လၢတၢ်အိၣ်ဖှိၣ် ဟံၣ်ဒူၣ်ဃီထၢတဖၣ်အဂီၢ်, ပဝဲဒၣ်ဟံၣ်ဖိဃီဖိန့ၣ် ပကကဲ ပကဆှၢဝဲဒၣ် ပဟံၣ်ဖိဃီဖိဒ်သိးကကဲထီၣ်တၢ်အိၣ်ဖှိၣ်ဖိလၢအဂ့ၤန့ၣ် ပဟံၣ်ဒူၣ်ဃီထၢအံၤန့ၣ် ကဘၣ်မ့ၢ်ခရံာ်ဖိဟံၣ်ဖိဃီဖိလၢအဂၢၢ်အကျၢၤလီၤ. ဒ်ပတဲဒ်သိး နီၢ်တဂၤဘၣ်တဂၤ မ့ၢ်ဒိၣ်ထီၣ်မးဒီးဟံၣ်ဃီန့ၣ်ကဒိၣ်ထီၣ်, ဟံၣ်ဃီမ့ၢ်ဒိၣ်ထီၣ်မးဒီးတၢ်အိၣ်ဖှိၣ်န့ၣ်ကဒိၣ်ထီၣ်လီၤ. လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သးအဂီၢ်, ပဟံၣ်ဖိဃီဖိကဒဲကဒဲစ့ၢ်ကီး ပဘၣ်ဘါထုကဖၣ် ဒ်သိးဒီးပကအိၣ်ဒီးသးလၢအဟ့ၣ်ဂံၢ်ဟ့ၣ်ဘါလိာ်သး, လီၤဆီဒၣ်တၢ်လၢပဝဲ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ပဟံၣ်ဖိဃီဖိန့ၣ် ကဘၣ်ဆီၣ်ထွဲပှၤမးဒီးနမၤတၢ်သ့လီၤ. မ့ၢ်ဧါ. နမ့ၢ်ကတိၤအါလိာ်သးလၢနမါ နကတိၤအါလိာ်သးလၢနဖိဝံၤ နကဘၣ်လဲၤစံၣ်တဲၤတဲလီၤတၢ်န့ၣ် နတၢ်စံၣ်တဲၤတဲလီၤဝဲန့ၣ် အဆင်တပြေဘၣ်. အဝဲတၢ်အိၣ်ဖှိၣ်သရၣ်တနီၤနီၤဒုးကလဲၤခီဖျိဘၣ်ဝဲမး. တဘျီတခီၣ်န့ၣ် တမ့ၢ်တၢ်ဒိၣ်တၢ်မုၢ်ဘၣ်နီၤ, နဖိန့ၣ်မ့ၢ်အီၣ်ဂၤအါထဲနဘၣ်ဖီၣ်န့ၣ် ခီပညီနသးန့ၣ် အဝဲ ဒ်ပှၤဟီၣ်ခိၣ်ဖိအသိးန့ၣ် တၢ်ခါန့ၣ်လၢၤဘၣ်, တဂ့ၤလၢၤဘၣ်. ဘၣ်ဆၣ်န့ၣ် နကဘၣ်လဲၤစံၣ်တဲၤတဲလီၤတၢ်, အဃိန့ၣ် နလိၣ်ဘၣ်ဝဲဒၣ် သးစီဆှံကပၢၢ်နၤအါအါလီၤ. အဃိန့ၣ် အဝဲမ့ၢ်တၢ်တခါလၢ ပဝဲတၢ်အိၣ်ဖှိၣ်ဖိသ့ၣ်တဖၣ် ပကဘၣ်ဟ့ၣ်ဂံၢ်ဘါဒီးဘါထုကဖၣ်လၢပတၢ်အိၣ်ဖှိၣ်သရၣ်အဂီၢ်, လၢနီၢ်ခိတၢ်ဂံၢ်တၢ်ဘါအဂီၢ်, နီၢ်ခိတၢ်ဂံၢ်စူၢ်က့ၤတၢ်ဂံၢ်တၢ်ဘါလိၣ်ဝဲ ဟံၣ်ဖိဃီဖိသ့ၣ်တဖၣ်န့ၣ်, လၢတၢ်သူၣ်ဒူသးဒူလၢ အိၣ်ဒီးတၢ်သးခုတလ့ၣ်အဂီၢ်, ဒ်န့ၣ်အသိး ပတၢ်အိၣ်ဖှိၣ်အပူၤန့ၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကတဲတၢ်မ့ၢ်တၢ်တီ ကတဲအီၤဒူဒူ ကတဲအီၤရှဲရှဲ ကတဲအီၤပျီပျီအဂီၢ်န့ၣ် တၢ်အိၣ်ဖှိၣ်သရၣ်န့ၣ် လိၣ်ဘၣ်ဝဲဒၣ် တၢ်သးခုတလ့ၣ်စ့ၢ်ကီး. အဃိန့ၣ် ပဝဲလၢပမ့ၢ်ဝဲဒၣ် တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် တၢ်လၢအလိၣ်ဒီးတၢ်လၢအဘၣ်ဘှီသ့ၣ်တဖၣ်န့ၣ် ပတဲအီၤမ့ၢ်တဘူၣ်ဒီး ပတဲအီၤမ့ၢ်တသ့ဘၣ်န့ၣ် တၢ်ဝဲန့ၣ်ကမၤဟးဂီၤတၢ်ဒိၣ်ထီၣ်ဒိၣ်ထီၣ်လီၤ. လၢနကတဲအဂီၢ်န့ၣ် နလိၣ်ဘၣ်စ့ၢ်ကီး နဘၣ်ကွၢ်ဆိကမိၣ်ကပၤကပၤ နလိၣ်ဘၣ်စ့ၢ်ကီးတၢ်သူၣ်ဒူသးဒူလီၤ. မ့ၢ်ဧါ. နလိၣ်ဘၣ်စ့ၢ်ကီးတၢ်သးခုတလ့ၣ်လီၤ. ဒ်သိးနတဲတၢ်တခါအံၤန့ၣ် ကလဲၤအသးဘၣ်ဂ့ၢ်ဘၣ်ဝီ, ဒီးကဘၣ်ဘျီးဘၣ်ဒါဝဲ, ဒီးကဟဲစိာ်က့ၤတၢ်ဘၣ်လီၢ်ဘၣ်စးကိးကပၤဒဲးအဂီၢ်န့ၣ် နကဘၣ်သူတၢ်ကတိၤကူၣ်သ့သ့ၣ်တဖၣ်န့ၣ် သ့သ့ဘၣ်ဘၣ်. အဃိန့ၣ် ပမ့ၢ်တဘါထုကဖၣ်လၢနတၢ်ကူၣ်သ့တၢ်သ့ၣ်ညါခဲလၢာ်ကစၢ်ယွၤ နမ့ၢ်တဘါထုကဖၣ်ဃီန့ၣ် နမ့ၢ်ကတိၤအီၤမ့ၢ်ကမၣ်န့ၣ် လၢနကမၤဂ့ၤထီၣ်အဂီၢ်န့ၣ် ကဲထီၣ်လၢနမၤဟးဂီၤ, ကဲထီၣ်လၢနမၤဟးဂီၤအပူၤန့ၣ်လီၤ. အဃိန့ၣ် ပဝဲတၢ်အိၣ်ဖှိၣ်ဖိသ့ၣ်တဖၣ် ပဘၣ်ဘါထုကဖၣ် လၢပတၢ်အိၣ်ဖှိၣ်သရၣ်အဂီၢ်န့ၣ်လီၤ. ဒီးပဟံၣ်ဖိဃီဖိန့ၣ် ပကဘၣ်ဆှၢအီၤ ဒ်သိးဒီးကကဲဝဲဒၣ်ခရံာ်ဖိဟံၣ်ဖိဃီဖိလၢအဂ့ၤန့ၣ်လီၤ. လၢကအိၣ်ဒီးသးလၢအသ့ပဲာ်ဖးနီၤဖးတၢ်ဂ့ၤဒီးတၢ်အၢ, ပဟံၣ်ဖိဃီဖိသ့ၣ်တဖၣ်အံၤ ကသ့ပဲာ်ဖးနီၤဖးတၢ်ဂ့ၤတၢ်အၢ အဆိကတၢၢ်န့ၣ် မတၤလဲၣ်, ပဟံၣ်ဖိဃီဖိပဖိသ့ၣ်တဖၣ်, ဒ်န့ၣ်အသိးပမါဒီးပနီၢ်ကစၢ်ဒၣ်ဝဲ တဘျီတခီၣ်ဖိသၣ်န့ၣ် တၢ်ဂ့ၤတၢ်အၢန့ၣ် တသ့ပဲာ်ဖးနီၤဖးဘၣ် ထံၣ်ထဲအဂ့ၤလီၤ. တဘျီတခီၣ်တုၤဒၣ်လဲာ်လၢ ပဟံၣ်ဖိဃီဖိဒၣ်ဝဲကဒဲကဒဲန့ၣ် ပတသ့ပဲာ်ဖးနီၤဖးဘၣ် တၢ်လၢအဂ့ၤဧါ အတဂ့ၤဧါ အအၢဧါ အတအၢဧါန့ၣ် ပတသ့ၣ်ညါဘၣ်. အဃိန့ၣ် ပလိၣ်ဘၣ် တၢ်သ့ပဲာ်ဖးနီၤဖး တၢ်ဂ့ၤဒီးတၢ်အၢန့ၣ် ပကဘၣ် ပဟံၣ်ဖိဃီဖိန့ၣ် ပကဘၣ်ဘါထုကဖၣ်သကိး, လၢခိၣ်နၢ်တဖၣ်အတၢ်ကူၣ်ဘၣ်ကူၣ်သ့အဂီၢ်န့ၣ် ပကဘၣ်ဘါထုကဖၣ်သကိး, ဖိလံၤတဖၣ်ကဒိၣ်ထီၣ်ဒီးကဲထီၣ် ကသ့အဲၣ်စ့ၢ်ကီးတၢ်အိၣ်ဖှိၣ် ပဝဲဒၣ်ပအဲၣ်လံ ပတၢ်အိၣ်ဖှိၣ်ကအိၣ်ဖဲလီၤ. ပဖိပလံၤကမ့ၢ်ပှၤလၢအဲၣ်တၢ်အိၣ်ဖှိၣ်အဂီၢ်န့ၣ် မ့ၢ်တၢ်တခါလၢအရ့လိာ်ဝဲ, မ့ၢ်အဲၣ်တၢ်အိၣ်ဖှိၣ်မးဒီး တၢ်အိၣ်ဖှိၣ်န့ၣ် ကမူထီၣ်ကဒိၣ်ထီၣ်လီၤ. ဒီးအဂၤတထံၣ် တဲဒၣ်လဲၤဘူၣ်သကိးဘါသကိးယွၤတပူၤဃီဒ်ဟံၣ်ဖိဃီဖိအသိးတက့ၢ်. ပမၤစၢၤပတၢ်အိၣ်ဖှိၣ် အတၢ်ဒိၣ်ထီၣ်ဒ်တၢ်အိၣ်ဖှိၣ်ဖိတဂၤအသိးန့ၣ် ဒ်တၢ်အိၣ်ဖှိၣ်ဖိတဒူၣ်အသိးန့ၣ် ပဝဲဒၣ်ဟံၣ်ဖိဃီဖိပကွဲလီၤပသးဒီး ပလဲၤဘါယွၤလၢတၢ်အိၣ်ဖှိၣ်ပူၤန့ၣ် ဆၢကတီၢ်ဖဲကီၢ်အမဲရကၤပူၤန့ၣ် တၢ်လၢအတၢ်ဝဲလၢအတၢ်ရၤဒီးပှၤန့ၣ် အိၣ်ကစီဒီ, ပဖိပလံၤသ့ၣ်တဖၣ် ဖဲအဆံးအခါန့ၣ် နကွဲထီၣ်အီၤလဲၤလီၤ. နာ်က့တုၤလၢအကစၢ်နီၤလၢကါတဂၤတခိၣ်န့ၣ် နကါလဲၤတကျိၤ အဝဲကါလဲၤတကျိၤသ့စ့ၢ်ကီးလီၤ. အဃိန့ၣ် လၢအနီၢ်ဆံးလံၤလံၤန့ၣ် ပကဘၣ်ဆှၢအီၤန့ၣ်လီၤ. တဲဒၣ်ဒ်သိးဒီးတၢ်အိၣ်ဖှိၣ်ဖိ, ဒ်သိးတၢ်အိၣ်ဖှိၣ်ဖိအဂၤတဖၣ်, ဒ်သိးတၢ်အိၣ်ဖှိၣ်ဖိတဂၤအသိးန့ၣ် ယအိၣ်ဒီးမူဒါဒီးတၢ်ခွဲးတၢ်ယာ်လၢယကဆှၢဟံၣ်ဖိဃီဖိလၢကလဲၤဘူၣ်ထီၣ်ဘါယွၤလၢသရိာ်ပူၤလီၤ. ခီပညီပကဲတၢ်အိၣ်ဖှိၣ်ဖိန့ၣ် ပအိၣ်ဒီးမူဒါလၢ ပကဘၣ်ဟဲဆူသရိာ်ပူၤတကးဘၣ် ပကဘၣ်ဆှၢစ့ၢ်ကီးပဟံၣ်ဖိဃီဖိဆူသရိာ်ပူၤ, တမ့ၢ်ထဲတၢ်အိၣ်ဖှိၣ်သရၣ်ဘၣ်ကွဲန့ၢ်ပှၤဘၣ်, ပနီၢ်ကစၢ်ဒၣ်ဝဲပဘၣ်ကွဲပဟံၣ်ဖိဃီဖိန့ၣ်လီၤ. တဲဒၣ်ယဟံၣ်ဖိဃီဖိကဘၣ်ထံၣ်ခရံာ်အတၢ်အဲၣ်လၢယပူၤန့ၣ်လီၤ. အဝဲတဲတၢ်အီၤဒုးဘၣ်ဃးဒီးလၢပၢ်သ့ၣ်တဖၣ်, ပဖိသ့ၣ်တဖၣ်မ့ၢ်ထံၣ်ကစၢ်ယ့ၣ်ၡူးခရံာ်အတၢ်အဲၣ်လၢပပူၤဒီး မ့ၢ်ထံၣ်ဝဲပတၢ်အဲၣ်ကစၢ်ယ့ၣ်ၡူးခရံာ်ဒီး မ့ၢ်ထံၣ်ဝဲပတၢ်အဲၣ်တၢ်အိၣ်ဖှိၣ်န့ၣ် အဝဲစ့ၢ်ကီးကဟဲပာ်ဖှိၣ်ထီၣ်အသးလၢ တၢ်အိၣ်ဖှိၣ်ပူၤစ့ၢ်ကီးလီၤ. ဒီးဆူညါတထံၣ်န့ၣ် တဲဒၣ်ယဟံၣ်ဖိဃီဖိကဘၣ်ထံၣ် တၢ်အဲၣ်ခရံာ်လၢ တၢ်အဲၣ်ခရံာ်အတၢ်အိၣ်ဖှိၣ်လၢယတၢ်အိၣ်မူပူၤ, မုၢ်ကပတဲဝံၤလံ, မါဝၤ မ့တမ့ၢ်ပှၤစူၢ်က့ၤနာ်, မ့တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်ဒီး ပကဘၣ်ကဲထီၣ်တၢ်ကွၢ်လိလၢအဂီၢ်လီၤ. ခီပညီဟံၣ်ဖိဃီဖိတနီၤလၢတၢ်အိၣ်ဖှိၣ်ပူၤန့ၣ် အမါမ့ၢ်ဂ့ၤ အဝၤမ့ၢ်ဂ့ၤန့ၣ် တမ့ၢ်ဝဲဒၣ် ပှၤလၢအစူၢ်က့ၤနာ်က့ၤတၢ်ဒံးဘၣ်. အဃိန့ၣ် ဒ်သိးဒီး ပှၤလၢအစူၢ်က့ၤနာ်က့ၤတၢ်တဂၤန့ၣ် ကကဲတၢ်ကွၢ်လိလၢပှၤတစူၢ်တနာ်တၢ်တဂၤအဂီၢ်န့ၣ် ကဘၣ်မ့ၢ်ဝဲဒၣ် တၢ်ကွၢ်လိလၢအဂ့ၤ လၢကဆှၢတၢ်အိၣ်ဖှိၣ်, တဘျီတခီၣ်ဒၣ် အဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တဲဝဲဒၣ် တၢ်လၢ ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိတဂၤမး တလဲၤဘါယွၤဒီး ဒၣ်ဝဲလိၣ်ကလဲၤဝဲလဲၣ်, ကန့ၣ်အိၣ်စ့ၢ်ကီး, သုကနၢ်ဟူပူၤဧါ တနၢ်ဟူပူၤဧါ တဲဒၣ် တနီၤနီၤန့ၣ် အမါန့ၣ် တမ့ၢ်ပှၤဘျၢထံဒံးဘၣ်နာ်က့န့ၣ် အဝဲဒၣ်အမါန့ၣ် လဲၤဘါယွၤဒီး အဝၤဟီန့ၣ် ဟဲလီၤစၢၤလၢပှၤဘျၢထံပှၤခရံာ်ဖိ အဝၤဂၤတလဲၤဘါယွၤဒီး ယံာ်ယံာ်ဘီဒ်န့ၣ် အဝဲန့ၣ် ပှၤလၢအတစူၢ်တနာ်တၢ်တဂၤန့ၣ် ဘၣ်ကဲထီၣ်က့ၤတၢ်ကွၢ်လိလၢပှၤစူၢ်က့ၤနာ်က့ၤတၢ်တဂၤအဂီၢ်ထီၣ်, အိၣ်စ့ၢ်ကီး သုထံၣ်ပူၤတၢ်ကန့ၣ်မၤသးအိၣ်, အဲၣ်ဒိးလၢထံလံ နက့ဝၤတဂၤတလဲၤသရိာ်ထီၣ်ဘျီန့ၣ် မုၣ်ကနီၤဖိသၣ်ခွါ အိၣ်ခိးဝဲမၤပာ်ကလဲၤသရိာ် ပတဲလီၤ ပမ့ၢ်တဲသ့ ပမ့ၢ်တဲထီၣ်လီၤ. အဃိန့ၣ် အဝဲဒၣ် တၢ်တခါန့ၣ် ပကဘၣ်သ့ၣ်ညါလၢပအိၣ်ဒီးမူဒါလီၤ. တုၤမ့ၢ်ပကဲတၢ်အိၣ်ဖှိၣ်ဖိလံန့ၣ် ပအိၣ်ဒီးမူဒါလၢတၢ်အိၣ်ဖှိၣ်ပူၤတကးဘၣ် ပအိၣ်ဒီးမူဒါလၢဖံးပူၤဃီပူၤ ပအိၣ်ဒီးမူဒါလၢတၢ်အိၣ်ဖှိၣ်ပူၤ. အဝဲမ့ၢ်မူဒါတခါလၢပကဘၣ်မၤန့ၣ်လီၤ. ဒ်ယမ့ၢ်တၢ်အိၣ်ဖှိၣ်ဖိတဂၤအသိး တဲဝဲဒၣ် ယအိၣ်ဒီးတၢ်အၢၣ်လီၤအီလီၤလၢယကဘၣ်အဲၣ်ခရံာ်အတၢ်အိၣ်ဖှိၣ်န့ၣ်လီၤ. တၢ်တခါအံၤန့ၣ် မ့ၢ်ဝဲလီၤ. ပအၢၣ်လီၤအီလီၤလီၤ. ပသ့ၣ်ညါလီၤတၢ်အိၣ်ဖှိၣ်သရၣ်သရၣ်ဒိၣ်သ့ၣ်တဖၣ်ဒုဒီးတဲတ့ၢ်ဃာ်ဝဲလီၤ. ဘၣ်ဆၣ်သနာ်က့န့ၣ်လၢ အါတက့ၢ်န့ၣ် မ့ၢ်ပှၤသးပ့ၤနီၣ်ဃာ် မ့ၢ်ပှၤတသ့ၣ်ညါလၢၤဃာ်တသ့ၣ်နီၣ်ဃာ် အိၣ်တ့ၢ်ဒီးတၢ်အၢၣ်လီၤအီလီၤလၢပကအဲၣ်ဝဲဒၣ်ခရံာ်အတၢ်အိၣ်ဖှိၣ် လၢပှၤတချုးအီၣ်ဘူၣ်ဆၢကတီၢ်န့ၣ် တၢ်အၢၣ်လီၤအီလီၤ 10 ကျါန့ၣ် ပာ်အိၣ်ခဲအံၤလီၤ. အဃိန့ၣ်မ့ၢ်ကနၢ်ဟူဘၣ်လီၤထဲမ့ၢ်ဟဲအီၣ်ဘူၣ်တဘျီတဘျီလၢ် ပသုတဟးဆှဲးတၢ်အိၣ်ဖှိၣ်ရိဖိတလၢပကဘူၣ်သကိးဘါသကိးယွၤအဂီၢ်တဂ့ၤ. အဃိန့ၣ်တၢ်အိၣ်ဖှိၣ်န့ၣ်မ့ၢ်ဝဲဟံၣ်ဖိဃီဖိန့ၣ်လီၤ. ခီပညီတၢ်အိၣ်ဖှိၣ်ဒီတဖုညါန့ၣ် မ့ၢ်ဒ်ဟံၣ်ဖိဃီဖိတဒူၣ်အသိး ပနီၢ်ကစၢ်ဒၣ်ဝဲပအိၣ်ဒီးဟံၣ်ဖိဃီဖိအသိးန့ၣ် ဟံၣ်ဖိဃီဖိတနီၤန့ၣ် ကဂ့ၤဝဲ လီၤအဲၣ်လီၤကွံ, တနီၤတခီန့ၣ် တလီၤအဲၣ်ဘၣ်, ဘၣ်ဆၣ်န့ၣ် ပအဲၣ်အီၤကိးဂၤဒဲးလီၤ. ခီပညီလၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ဖိတနီၤန့ၣ် ဒုးကလီၤအဲၣ်လီၤ. အဝဲသ့ၣ်တဖၣ်နာ်ကလိာ်, နာ်က့န့ၣ် တၢ်အိၣ်ဖှိၣ်ဖိတနီၤန့ၣ် ကတလီၤအဲၣ်ဘၣ်. နာ်သက့န့ၣ် ပဘၣ်အဲၣ်အီၤကိးဂၤဒဲးလီၤ. တၢ်အိၣ်ဖှိၣ်သရၣ်အဲၣ်အီၤကိးဂၤဒဲးလီၤ. အဝဲသ့ၣ်တဖၣ်စ့ၢ်ကီးကဘၣ်အဲၣ်ဆၢအသရၣ်ကိးဂၤဒဲးစ့ၢ်ကီးန့ၣ်လီၤ. အဃိန့ၣ် ခရံာ်တူၢ်သံသးလၢထူၣ်စုညါအလိၤန့ၣ် လၢအအဲၣ်ဘၣ်တၢ်အိၣ်ဖှိၣ်အဃိလီၤ. ပမ့ၢ်အဲၣ်ဘၣ်အပျဲၢ်အဘီၣ်, ပမ့ၢ်အပျဲၢ်အဘီၣ်အဃိန့ၣ် ပကဘၣ်အဲၣ်စ့ၢ်ကီးတၢ်အိၣ်ဖှိၣ်န့ၣ်လီၤ. ပသ့ၣ်ညါဘၣ်လီၤ. လၢပဝဲပှၤစူၢ်က့ၤနာ်က့ၤတၢ်ခဲလၢာ်အဂီၢ်န့ၣ် ကစၢ်ယ့ၣ်ၡူးခရံာ်ဘၣ်ဟ့ၣ်တၢ်အပှ့ၤမ့ၢ်တၢ်လၢအဒိၣ်ဝဲလီၤ. ဒီးလၢတူၢ်သံသးန့ၣ်လၢတၢ်အိၣ်ဖှိၣ်အဂီၢ်, အဃိန့ၣ် ပဝဲကစၢ်ခရံာ်မ့ၢ်အဲၣ်ဝဲဒၣ်အတၢ်အိၣ်ဖှိၣ်ထဲအံၤန့ၣ် ပဝဲစ့ၢ်ကီး ပကဘၣ်အဲၣ်စ့ၢ်ကီး အတၢ်အိၣ်ဖှိၣ်ဝဲအံၤန့ၣ်လီၤ. ဆူမဲာ်ညါတထံၣ် တၢ်သံကွၢ်တဲဒၣ် တၢ်လၢအမၤတံာ်တာ်ပဟံၣ်ဖိဃီဖိ လၢကမၤသကိးတၢ်လၢတၢ်အိၣ်ဖှိၣ်အပူၤ, ကဟ့ၣ်လီၤအသးလၢတၢ်အိၣ်ဖှိၣ်တၢ်ဖံးတၢ်မၤအဂီၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်ကၢၣ်. ခီပညီလၢပဟံၣ်ဖိဃီဖိအဂီၢ်န့ၣ် ပကမၤသကိးတၢ်လၢတၢ်အိၣ်ဖှိၣ်အဂီၢ်ဒီး ပကဟ့ၣ်လီၤသးလၢတၢ်အိၣ်ဖှိၣ်တၢ်ဖံးတၢ်မၤအဂီၢ်န့ၣ် တၢ်လၢအမၤတံာ်တာ်ပှၤမ့ၢ်ဝဲဒၣ်တၢ်ကၢၣ်, တၢ်လၢအမၤတံာ်တာ်ပှၤလၢအဂၤမူးဒံးဧါ, တၢ်သုးဆၢသုကတီၢ်, ဒ်သိး တၢ်ဆူးတၢ်ဆါ, တၢ်ဆူးတၢ်ဆါ, တၢ်ဆါလၢနီၢ်သး, တၢ် ဆါလၢနီၢ်ခိ, တၢ်ဆါလၢနီၢ်သး, နီၢ်ခိဒုးကဆါဝဲတဘျီဘျီလီၤ. ပှၤလၢဆါနီၢ်ခိမ့ၢ်ဘျါလဲၤဒီးဖုၣ်ကၢ, လၢပှၤဆါနီၢ်သးဘၣ်န့ၣ် ဘီတဘၣ် ပှၤဖံးသကိးအဃိ မံတဘျဲအဃိ, ခီဖျိလၢမံတဘျဲအဃိနီၤ, တုၤလၢမုၢ်ယဲၢ်နံၤဟါခီ မုၢ်ဃုနံၤဟါခီန့ၣ် အဝဲတၢ်ကွၢ်ဝဲတၢ်အိၣ်မူဒီနၤဝံၤဒီးအိၣ်ဘှံးနံၤအဆၢဒီးတကဲလဲၣ်. မ့ၢ်လၢမၤတၢ်ဟဲက့ၤလီၤဘှံး, ဒီးမ့ၢ်လၢတၢ်ဖံးတၢ်မၤသ့ၣ်တဖၣ်န့ၣ် ပကတဲတမံၤ နတဲမုၢ်ကျိၤဝဲၤကွာ်လဲၣ်, မၤစံးပှၤအံၤန့ၣ် ဆါဆဲ, ဆါတၢ်ဆါတၢ်ပှ့ၤ, ခီပညီသရၣ်ဒိၣ်တဂၤန့ၣ် အိၣ်ဒီးထီမနံၤအကျၢၤ, ကန့ၣ်မ့ၢ်ဘၣ်, တမ့ၢ်လၢအခီပညီတၢ်အိၣ်ဖှိၣ်ဖိလုၢ်အီၤတမ့ၢ်ဖိဘၣ်လဲၤမၤတၢ်ကန့ၣ်တမ့ၢ်ဘၣ်နီၤ, ခီပညီအကစၢ်ဒၣ်ဝဲဒုးအဒုးအိၣ်ထီၣ်အတၢ်ဖံးတၢ်မၤအမုၢ်ကျိၤဝဲၤကွာ်, ကဲသရၣ်နကစံးဆၢဒ်လဲၣ်. ယတဲလီၤ ယတဲလီၤ တၢ်သံကွၢ်တခီန့ၣ် ဟံၣ်ဖိဃီဖိတဖျၢၣ် လၢကဟ့ၣ်တၢ်ဆိတရၣ်တၢ်အိၣ် လၢကဒိၣ်ထီၣ်ထီထီၣ်အဂီၢ်, ဒီးဟံၣ်ဖိဃီဖိတဖျၢၣ်မ့ၢ်ဂ့ၤ ပှၤစူၢ်က့ၤနာ်က့ၤတၢ်တဂၤမ့ၢ်ဂ့ၤ တုၤလၢအဟ့ၣ်တၢ်ဆၢကတီၢ်ဒီးတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်န့ၣ်ကဒိၣ်ထီၣ်လီၤ. တၢ်လၢတၢ်အိၣ်ဖှိၣ်ကဒိၣ်ထီၣ်ဝဲဒၣ်လၢမုၣ်ကီၤလံၢ်အမဲာ်ညါန့ၣ် မ့ၢ်ဒၣ်တၢ်အၢတၢ်သီလီၤ. အဃိန့ၣ် မုၣ်ကီၤလံၢ်န့ၣ် ကသူဝဲတၢ်ဒုးအမဲာ်သးလၢနသးပူၤလီၤ. တသူဝဲလၢနက့ၢ်ဂီၤဘၣ်. ကဒုးအိၣ်ထီၣ်ဝဲတၢ်ထံၣ်တၢ်ဆိကမိၣ် လၢနဂီၢ်န့ၣ် တမ့ၢ်တၢ်အရ့ဒိၣ်ဘၣ်. သရိာ်န့ၣ် အိၣ်ဒၣ်တၢ်လီၢ်, တၢ်အိၣ်ဖှိၣ်န့ၣ် အိၣ်ဒၣ်တၢ်ဆီတလဲဘၣ်. လၢယဂီၢ်န့ၣ် အနၢ်ကယၤပှဲၤပှဲၤ, ယကသရၣ်တၢ်ဆၢကတီၢ်ထီဘိ, မ့ၢ်ဒၣ်နီၢ်သးအတၢ်ဒုးလၢအအၢကတၢၢ်လီၤ. အဃိန့ၣ် တၢ်ဝဲန့ၣ် ပှၤအါဂၤခီဖျိလီၤ. ဒီးတၢ်အါဂၤ, တၢ်ဝဲန့ၣ်အါဂၤန့ၣ် ပဘၣ်တၢ်ဒုးလီၤသးယၤလီၤသးလၢသူၣ်ပသးလီၤ. တၢ်ဝဲန့ၣ်အါတက့ၢ်လၢပဘၣ်ခီဖျိကိးဂၤဒဲး လၢပမ့ၢ်ကစၢ်ယွၤအခ့အပှၤလီၤ. ဘၣ်ဆၣ်ပဆိကမိၣ်တအိၣ်နီတမံၤ, မ့ၢ်ဒၣ်နီၢ်သးအတၢ်ဒုးလၢအဒိၣ်ကတၢၢ်လီၤ. လံာ်စီဆှံတဲဝဲလိၤလိၤလီၤ ဖဲဧ့ၤဘြံၤပူၤန့ၣ် ဖဲသုတီၢ်ကပီၤသုသးန့ၣ် တကဘၣ်တၢ်ဒုးတၢ်ယၤဝဲ အဒိၣ်ဒိၣ်အါအါလၢပူၤလီၤ. လၢတၢ်န့ၣ်အဃိဒီပုၢ်ဝဲၢ် တၢ်သ့ၣ်တဖၣ်န့ၣ် ပမၤတသ့ဘၣ်. ဘၣ်ဆၣ်ဒီးဒ်ပမ့ၢ်ယွၤအဖိအသိး ဒီးပဘၣ်ဟ့ၣ်တၢ် ဟ့ၣ်ဃာ်တၢ်ပတၢ်မုၢ်လၢ် ပတၢ်စူၢ်တၢ်နာ်လၢအမ့ၢ်ယွၤကလုၢ်ကထါ လၢပသးပူၤန့ၣ် ဂုၤဂုၤကတၢၢ်လီၤ. အဃိန့ၣ်ဖဲ ယတဲတၢ်ဖီတရၢ, အဃိန့ၣ်ဖဲ ပှၤကဃုထၢဒီးတၢ်အိၣ်ဖှိၣ်သရၣ် သီသီဝံၤ ခံသီဝံၤ ယဖိခွါလဲၤဒိဘျဲးဝဲသရိာ် မဲာ်ထံကလၤ လဲၤဃုလၢ တၢ်မၤဘူၣ်ဆ့, တၢ်ဝဲန့ၣ် ပှၤတဃုထၢယၤနီတဘျီ တၢ်ဝဲန့ၣ် ကဲထီၣ်သးဘျီမုၢ်လၢနၤ လၢယကတိၤဟးဂီၤသးဟီၣ်လီၤ. ဒီးဝံၤဒီး နသကိးလၢနကမၤသကိးတၢ်အိၣ်ဖှိၣ်ခိၣ်နၢ်ခဲလၢာ်ခဲဆ့လၢကဲနတံၤသကိး ကဲတဂ့ၤလၢနဒုၣ်နဒါ တၢ်ဝဲန့ၣ်မ့ၢ်တၢ်ဒုးတခါလၢလီၤဘှံးလီၤတီၤ, ဒီးဖဲန့ၣ်တဘျီဝဲ နထံၣ်မူတကိး နကဲတၢ်အိၣ်ဖှိၣ်သရၣ် နစံၣ်တဲၤတဲလီၤတၢ်, နဖိနတတဲဘၣ်, ပှၤတဲနၤပာ်နၤကျါကျါလီၤ. ဒီးနတၢ်ဃံတၢ်လၤအိၣ်နီတမံၤ, နဘါထုကဖၣ်တၢ်ဆၢက့ၤတၢ်တစံးဆၢနၤ, တၢ်ဝဲန့ၣ် နမ့ၢ်ကစၢ်ယွၤအခ့အပှၤတဂၤ, ကစၢ်ခရံာ်အခ့အပှၤတဂၤလၢကသူဝဲ လၢကဒိးစဲးနၤ, ဘၣ်ဆၣ်ဒီး နဘၣ်သ့ၣ်ညါလီၤနသး, နတၢ်ဆၢကတီၢ်ကမူၤ, နဘၣ်ဟံးတၢ်ဆၢကတီၢ်ခဲခဲ, ဒ်နမ့ၢ်တၢ်အမ့ၢ်တၢ်တီလၢ ခရံာ်ဘီမုၢ်တၢ်သးခုကစီၣ်အဂီၢ်လီၤ. အဃိန့ၣ် တၢ်ဝဲန့ၣ်မ့ၢ်ဒၣ်နီၢ်သးလီၤ ဒီပုၢ်ဝဲၢ်ဧၢ, တၢ်ဝဲန့ၣ် နၤယၤပခီဖျိဘၣ်သရၣ်လၢအဒိၣ်န့ၣ် သ့ၣ်ညါဘၣ်, မ်ပှၤတဲဝဲသရၣ်ဒိၣ်န့ၣ် အဖိခွါန့ၣ် မုၣ်ကီၤလံၢ်ကွဲးကရီတချုးဘၣ်. အဃိန့ၣ် ယခီဖျိဘၣ်အဃိ ယတူၢ်ဘၣ်အဃိဒီး ယဘါထုကဖၣ်တၢ်ဃုနံၣ်တၢ်တစံးဆၢယၤလၢၤဘၣ်. ယဆိကမိၣ်လၢ ဘိယကသမၢဘၣ်ကစၢ်ခရံာ်, ဘၣ်ဆၣ်ဒီးတုၤလၢယမၤတသ့ ယမုၢ်လၢ်တၢ်မုၢ်လၢ်လၢအစုကတၢၢ်ခီၣ်ကတၢၢ် ကစၢ်ယွၤမၤတၢ်လၢယကတီၢ်, ယဖိခွါလဲၤအိၣ်လၢဟီၣ်ခိၣ်ဃုနံၣ်, green card တအိၣ်လၢၤဘၣ်, ID တအိၣ်လၢၤဘၣ်, social တအိၣ်လၢၤဘၣ်, ပှၤကဆှၢဖျိးလီၤ. ဟဲက့ၤထီၣ်ကက့ၤမူကသ့ဒ်လဲၣ်, ဘါထုကဖၣ်တၢ်ဃုနံၣ်, တၢ်တဆၢဆၢထီၣ်တမံၤ, လၢတၢ်မုၢ်လၢ်လၢကစၢ်ယွၤမၤတၢ်, အ green card န့ၢ်က့ၤလၢထီပူၤ, အ social န့ၢ်က့ၤလၢထီပူၤ, ဖျိထီၣ်က့ၤ college လၢထီပူၤ, ဟဲက့ၤထီၣ်ကၠီလၢက့တကလးဖျၢၣ်န့ၣ်, မၤတၢ်မၤလၢထီပူၤ 20 ယဲၢ်, ပှၤတဖျးထဲးန့ၣ်ဘၣ်. ယလဲၤနုာ်လီၤလၢထီပူၤ Indiana State ထီလၢအဒိၣ်ကတၢၢ်န့ၣ် 2 နၣ်ရံၣ်, လၢတၢ်သူၣ်ကိၢ်သးကိၢ်အပူၤ တၢ်မဲာ်ဆူးမဲာ်ဆှးအပူၤလၢယလဲၤထံၣ် missionary သရၣ်ပာ်ကလီၤ, lawyer သရၣ်အဖိပာ်ကလီၤ, သုးခိၣ်သုးနၢ်အဖိပာ်ကလီၤ, အီၤတၢ်အံၤယထံၣ်က့ၤ, တမ့ၢ်ထဲယၤတဂၤမၤမနုၤလဲၣ်, ဘၣ်ဆၣ်ဒီးတၢ်လၢယအဲၣ်ဒိးတဲဒ်နတၢ်စိတၢ်ကမီၤတအိၣ်, ဘၣ်ဆၣ်ဒီးတၢ်လၢကဆီတလဲတၢ်လၢ နကထံၣ်က့ၤတၢ်သးခုန့ၣ် နကဘၣ်ခီဖျိဆိတၢ်မၤကွၢ်လီၤဒီးဝဲ, အဃိန့ၣ်မ့ၢ်ဒၣ်နီၢ်သး လၢနကဒိၣ်ထီၣ်ထီထီၣ်လၢသူၣ်သးလီၤ. အဝဲန့ၣ် မ့ၢ်တၢ်ခီဖျိဒီးယတၢ်အုၣ်သးဖျိလီၤ. တနံၤညါအံၤ ပမၤလိသကိးဘၣ်ဃးလၢ တၢ်ဟ့ၣ်ပှၤခဲလၢာ်န့ၣ် ကဲထီၣ်သးတၢ်ဂံၢ်တၢ်ဘါ, ကဲထီၣ်လၢ ပကဆိကမိၣ်အါထီၣ် လၢပတၢ်အိၣ်မူ, ပမ့ၢ်တၢ်အိၣ်ဖှိၣ်သရၣ်တဂၤ, ပ ယွၤဘီဝါ, ယွၤယသူဝါလီၤ. ယွၤကသူအီၤန့ၣ်, ယွၤဘီဝါတဂၤတဂၤ, ပာ်လဲၤခီဖျိတခါတခါန့ၣ် တဒ်သိးလိာ်သးဘၣ်. ဒီးပအဲၣ်ဒိးဆၢဂ့ၤဆၢဝါ သရၣ်ဒိၣ်အဝဲ တဲပျးလၢအတၢ်လဲၤခီဖျိအဖီခိၣ်န့ၣ် ပဘၣ်နၢ်ပၢၢ်လၢလံာ်စီဆှံတဲန့ၣ် တၢ်ခဲလၢာ်န့ၣ် မ့ၢ်ဒၣ်လၢယွၤလၤကပီၤအဂီၢ်လီၤ. ပဘၣ်ဒုးတၢ်န့ၣ် ပတမ့ၢ်လၢ ပဒုးလိာ်ပသးလၢနီၢ်ခိ, လၢမုၣ်ကီၤလံၢ်တၢ်ခံးအကစၢ်, သးခုန့ၣ်ဒီး တမ့ၢ်လၢညီလၢပဂီၢ်တဂၤတဂၤဧိၤ, ပဂုာ်ကျဲးစၢး တၢ်အိၣ်ဖှိၣ်တၢ်ဖံးတၢ်မၤလၢ ယွၤကိးပှၤအဖီခိၣ်န့ၣ်ဒီး ပှၤကိးဂၤဒဲးန့ၣ် ပမၤအဂ့ၤကတၢၢ်လီၤ. ပဂုာ်ကျဲးစၢးတ့ၢ်လံ. ဘၣ်ဆၣ်မး မုၣ်ကီၤလံၢ်သးမး မၤတၢ်လီၤ. အဃိန့ၣ် တၢ်လၢအဂ့ၤန့ၣ်ပထံၣ်ဘၣ်အိၣ်, တၢ်လၢအအၢန့ၣ်ပထံၣ်ဘၣ်အိၣ်. တုၤလၢအဆၢကတီၢ်တခါန့ၣ် ပအဲၣ်ဒိးတဲလၢ ပလဲၤခီဖျိကသ့ဒၣ်လၢယွၤအဂံၢ်ဘါလီၤ. ပလဲၤခီဖျိသ့လၢယွၤအဂံၢ်ဘါတကးဘၣ်, ပမ့ၢ်မတၤတဂၤလဲၣ်န့ၣ် တၢ်ခူသူၣ်လၢယွၤဒုးသ့ၣ်ညါပှၤန့ၣ် ပမ့ၢ်ပှၤလၢယွၤဃုထၢပှၤလၢပကမၤယွၤအတၢ်, ပတရှုဘၣ်, ပတလီၤမၢ်ဘၣ်, ခရံာ်တၢ်အိၣ်ဖှိၣ်န့ၣ် ကဒိၣ်လီၤထီလီၤအါထီၣ်အါထီၣ်လီၤန့ၣ် ပအိၣ်ဒီးတၢ်မုၢ်လၢ်သ့အါထီၣ်န့ၣ် နလဲၤခီဖျိတၢ်မနုၤန့ၣ် နတဲတသ့ဘၣ်. အတၢ်မုၣ်ကီၤလံၢ်အီၤန့ၣ် အဲၣ်ဒိးလၢ တၢ်ဟးဂီၤ, လၢပနီၢ်ကစၢ်ဒၣ်ဝဲတဂၤတဂၤပသးကံၢ်ပူၤန့ၣ် မဟါကသးမုၢ်စီဆှံ သိၣ်လိတၢ်အဖီခိၣ်န့ၣ် ပှၤလၢတတူၢ်လိာ်ကစၢ်ခရံာ်န့ၣ် သးမုၢ်စီဆှံ အတၢ်သိၣ်လိမ့ၢ်တန့ၢ်ဘၣ်န့ၣ် ကတုၤဒၣ်လၢတၢ်ဟးဂီၤလီၤ. နမၤကမၣ်ကစၢ်ခရံာ်တဘၣ်မနုၤမးဘၣ်, နတနာ်ကစၢ်ခရံာ်, နတတူၢ်လိာ်ယွၤဖိခွါန့ၣ် နကတုၤလၢတၢ်ဟးဂီၤလီၤ. အဃိန့ၣ်ဒီး အဝဲပနီၢ်ကစၢ်ပကဃုထၢ လၢကျဲလၢ သးမုၢ်စီဆှံသိၣ်လိပှၤဒ်လဲၣ်. ပမ့ၢ်တဲန့ၣ် ပှၤကလုာ်လၢပသးဟ့အီၤတကလုာ်န့ၣ် ပမ့ၢ်တလဲၤစိာ်တၢ်သးခုကစီၣ်ဒီး အဝဲသ့ၣ်မ့ၢ်တန့ၢ်ဘၣ်ကစၢ်ခရံာ်ဒီး တလိၣ်လၢပမၤဟးဂီၤဟးဂီၤဒၣ်တၢ်, တလိၣ်လၢပစိာ်တၢ်သးခုကစီၣ်လၢၤဘၣ်. ပှၤမၤဟးဂီၤပှၤန့ၣ် ပမ့ၢ်သးဟ့ပှၤဒ်န့ၣ်န့ၣ်ဒီး တလိၣ်လၢပလဲၤစိာ်တၢ်သးခုကစီၣ်ဘၣ်. အဝဲသ့ၣ်ကတုၤတၢ်လၢတၢ်ဟးဂီၤဒီး ကလၢကတၢၢ်တၢ်လၢ မုၣ်ကီၤလံၢ်တၢ်စဲဃာ်ဒီး ကကတၢၢ်တၢ်လၢရၤလီၤ. ဘၣ်ဆၣ်ပပာ်ပသးဒ်န့ၣ်သ့ဧါ. ပမ့ၢ်ပှၤခရံာ်ဖိတဂၤအံၤန့ၣ် ပစးလီၤလၢ ပအဲၣ်လီၤပသး, ပကအဲၣ်ပဟံၣ်ဖိဃီဖိ, ပကအဲၣ်တၢ်အိၣ်ဖှိၣ်, ပအဲၣ်ပှၤကလုာ်တကးဘၣ်. လၢပှၤကလုာ်ကိးဂၤဒဲးန့ၣ် နကအဲၣ်ကသ့အဂီၢ်န့ၣ် သးမုၢ်စီဆှံမၤတၢ် အဃိန့ၣ်ဒီး ပဘၣ်တဲလၢ နကကဲတၢ်အိၣ်ဖှိၣ်သရၣ်ခိၣ်နၢ်တဂၤန့ၣ် လၢမုၢ်ကၢၢ်သရၣ်တဲတဆီတဆီတဆီန့ၣ် တမ့ၢ်လၢအညီဘၣ်. နဂုာ်ကျဲးစၢး တၢ်ခဲလၢာ်ကလဲၤထီၣ်ပှဲၤထီၣ်န့ၣ် တမ့ၢ်လၢ ကျဲလၢအညီဘၣ်. ဘၣ်မနုၤဃိ ပအဲၣ်ဒိးမၤခိၣ်နၢ်လဲၣ်, ပအဲၣ်ဒိးကဲထီၣ်သရၣ်သမါလဲၣ်, ပအဲၣ်ဒိးတီခိၣ်ရိၣ်မဲလဲၣ်န့ၣ် ဒီးမ့ၢ်စ့ၢ်မး သးမုၢ်စီဆှံမ့ၢ်တမၤတၢ်န့ၣ် နသးကံၢ်ပူၤန့ၣ် တဟဲကၢၢ်လီၤ. အဃိန့ၣ်ဒီး အကဘၣ်တဲဒီး တဂၤတဂၤန့ၣ် တလိၣ်လၢပထီဒါလိာ်ပသးဘၣ်. ပှၤကိးဂၤဒဲးန့ၣ် တၢ်ကီတၢ်ခဲအိၣ်ထဲန့ၣ်ညါ, တၢ်မၤလၢတမ့ၢ်လၢအညီထဲန့ၣ်ညါ, အပှၤကိးဂၤဒဲးဆဲးမၤတၢ်မၤအဝဲန့ၣ်လီၤ. ဆဲးမၤတၢ်မၤအဝဲန့ၣ်အဃိန့ၣ် power struggle လၢကဲထီၣ်လၢခရံာ်တၢ်အိၣ်ဖှိၣ်အပူၤဒီး မ့ၢ်တဲန့ၣ် မုၣ်ကီၤလံၢ်အံၤန့ၣ် ယွၤထုတကျၢ်ကွံာ်အီၤဒီး ဟဲလီၤလၢဟီၣ်ခိၣ်လီၤ. Power struggle အဝဲန့ၣ်န့ၣ် မၤကဲထီၣ်တၢ်သဘံၣ်သဘုၣ်တဆီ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 , နအဲၣ်အီၤစ့ၢ်မးတသ့ဘၣ်, ယလံၤမုၣ်ဖိ ယကတိၤတၢ်ဒီးအီၤတဘျီ, ယွၤအဲၣ်ပှၤဟီၣ်ခိၣ်ဖိ, အဝဲတဲဆ့ကယၤ, အဝဲထီၣ်လၢမ့ၣ်ၡ့ၣ်ကၠိဒီး အဝဲတဲဆ့ကယၤတဘီလီၤ. ယွၤအဲၣ်ပှၤဟီၣ်ခိၣ်ဖိတကးဘၣ်, မုၣ်ကီၤလံၢ်ဒၣ်လဲာ်န့ၣ် ယွၤအဲၣ်အီၤ ကတၢၢ်လံဘၣ်. အဃိန့ၣ်ဒီး ပမ့ၢ်ပှၤခရံာ်ဖိန့ၣ် မုၣ်ကီၤလံၢ်ဒၣ်လဲာ်န့ၣ် ပကဘၣ်အဲၣ်အီၤ ကဘၣ်သ့ဒီး ပကပျၢ်အတၢ်ကမၣ်ဒီး ပကမၤသကိးတၢ်န့ၣ်, နီၢ်နီၢ်န့ၣ် ပှၤတဂၤတဂၤ ယွၤဖိယွၤလံၤကိးဂၤဒဲးန့ၣ် ပှၤဟီၣ်ခိၣ်ဖိလီၤ. ဘၣ်မနုၤအဃိ ဆိကမိၣ်တၢ်အကမၣ်ဒီး မၤကမၣ်တၢ်ဒီးန့ၣ် မ့ၢ်ဒၣ်လၢမုၣ်ကီၤလံၢ်လဲၤနုာ်လၢသးကံၢ်ပူၤအဃိလီၤ. ဃိဒီးတလိၣ်လၢပစဲးဃာ်လိာ်သးတဂၤတဂၤတၢ်ကမၣ်ဧိၤ, တၢ်လၢပကမၤအဂ့ၤန့ၣ် ပကမၤအဂ့ၤကတၢၢ်, ဒီးယွၤကဆှၢပှၤလီၤဘၣ်နီၤ. အဃိန့ၣ်ဒီး ပဒုၣ်ပဒါတၢ်မၤတအိၣ်ဘၣ်, ပကပာ်ပသးဟီၣ်ခိၣ်ဖိကိးဂၤဒဲးန့ၣ် ပဒီပုၢ်ဝဲၢ်လီၤဒီး ပမ့ၢ်အိၣ်ဒီးတၢ်အဲၣ်တၢ်ကွံတၢ်သးလၢ တၢ်အဲၣ်မ့ၢ်အိၣ်လၢပသးကံၢ်ပူၤန့ၣ် ပကစိာ်တၢ်သးခုကစီၣ်ဒီး ဒ်သိးပသရၣ်ဒိၣ်အဲၣ်မူတဲ ပမၤတၢ်သးခုကစီၣ်လီၤ. တၢ်သးခုအဂီၢ်လီၤ. တမ့ၢ်လၢတၢ်သးအုးအဂီၢ်အဃိန့ၣ်ဒီး ပကန့ၢ်ဘၣ်တၢ်သူၣ်ခုသးခုဒီး တၢ်ခဲလၢာ်န့ၣ်လၢ ယွၤလၤကပီၤအဂီၢ်န့ၣ်လီၤ. အဃိန့ၣ်ပအဲၣ်ဒိး ဆၢဂ့ၤဆၢဝါဘၣ်သရၣ်ဒိၣ် နီၢ်ကစၢ်ဒၣ်ဝဲ အဝဲအတၢ်လဲၤခီဖျိ အဝဲကန့ၢ်ပှၤလၢအိၣ်ဒီးတၢ်သူၣ်ခုသးခု လၢဘိယူၢ်ဃီလၢယွၤအပူၤ, ဒီးပှၤအဂၤတၢ်မၤပူၤလီၤ, ပဘၣ်လဲၤခီဖျိတဂၤတမံၤတဂၤတမံၤန့ၣ် ပဆၢဂ့ၤဆၢဝါလီၤပသးဒီး တၢ်ဝဲန့ၣ်န့ၣ်မ့ၢ်ဒၣ်လၢ ယွၤလၤကပီၤအဂီၢ်လီၤ. ဒီးပက့ၤပှၤလၢတၢ်ဒုးအကတၢၢ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါတစဲးဖိနီၤ. တၢ်ဒိးရှဲလိာ်ဒီး ဖိဒိၣ်ခွါတၢ်တဲဝဲ တၢ်အိၣ်ဖှိၣ်သရၣ်န့ၣ် မၤမုၢ်ကျိၤဝဲၤကွာ် ရှဲန့ၢ်က့ၤအီၤတဘျီဃီ မ့ၢ်ဘၣ်ဃးလၢတၢ်ဂ့ၢ်ဝဲန့ၣ်န့ၣ်နီၤ, ယဲယနီၢ်ကစၢ်ဒၣ်ဝဲ ပမၤ own business အိၣ်, တနံၤဂီၢ်တနံၤဂီၢ်န့ၣ် ယွၤဟ့ၣ်ပှၤလီၤ. ယွၤဟ့ၣ်ပှၤအဃိန့ၣ်ဒီး ပကဲထီၣ်တၢ်အိၣ်ဖှိၣ်သရၣ် ဘၣ်တၢ်မၤလၢခံန့ၣ် ပမၤ food business အိၣ်, ပမၤ grocery store အိၣ်, grocery store တကးဘၣ်, ယမၤက့ၤဒ်သိး food ministry, လၢ Denver ကညီဘျၢထံတၢ်အိၣ်ဖှိၣ် food ministry ဒီး ယမၤကဲထီၣ် grocery store, ဘၣ်တၢ်မၤ ပှၤတဟဲပှ့ၤလၢ grocery store လၢ food ministry အီၤဘၣ်. အဃိန့ၣ်ဒီး အဝဲသ့ၣ်မူဆိကမိၣ်ဒ်လဲၣ်တဲတဘၣ်ဘၣ်, တနွံဘိတနွံဘိလၢ အဝဲသ့ၣ်မ့ၢ်ကဆါ ကတယၢၤဧါ, တနွံဧါလဲၣ်ဒီး ကဃု fundraising အီၤန့ၣ်ဆိကမိၣ်, တၢ်လဲၤတၢ်ဆ့လၢပဘၣ် invest လၢ ပတဟံးန့ၢ်တၢ်အိၣ်ဖှိၣ်အစ့နီတစဲးဘၣ်, ယနီၢ်ကစၢ်ဒၣ်ဝဲ ယ invest ယတၢ်ဒီး ယမၤကဲထီၣ် food ministry အီၤန့ၣ် ပှၤတဟ့ၣ်ဂံၢ်ဟ့ၣ်ဘါဒီး သရၣ်ဒိၣ်စီၤထူထူလဲၤခီပယါ တသီတသီမးပှၤဆါဘၣ် 10, 20, 30 ဒီး လၢခံန့ၣ်ဒီး အဝဲတဲ မၤတဝါလၢအဝဲဒီး ယပပ့ၤက့ၤဝဲ သၢနံၣ်လံဒီး တၢ်ဝဲန့ၣ်န့ၣ်မ့ၢ်ဒၣ်လၢ တၢ်နၢ်ပၢၢ်လၢ ပမ့ၢ်တဲန့ၣ် ပှၤခရံာ်ဖိ တနီၤနီၤလၢ food ministry န့ၣ် မနုၤလဲၣ်, တၢ်နုၢ်တိၢ်စ့မ့ၢ်န့ၢ်ဘၣ်အဆၢကတီၢ်န့ၣ် ပကသူလၢခရံာ်တၢ်အိၣ်ဖှိၣ်အဂီၢ်န့ၣ် မနုၤလဲၣ်န့ၣ် အဝဲသ့ၣ်မ့ၢ်တၢ်ထံၣ်တထီၣ်ဘၣ်အဃိလီၤ. ပနၢ်ပၢၢ်ကသ့ဒ်န့ၣ်နီၤ. အဃိန့ၣ်ဒီး မိၢ်တၢ်မၤဒီးယွၤတၢ်မၤန့ၣ် ပမ့ၢ်တဲန့ၣ် ယွၤတၢ်မၤန့ၣ် ပမၤအဆၢကတီၢ်န့ၣ် ပဘၣ်မၤလီၤ. ပဘၣ်မၤတၢ်လၢတၢ်သးခုကစီၣ် တၢ်ဖံးတၢ်မၤ တၢ်အိၣ်ဖှိၣ်တၢ်ဖံးတၢ်မၤန့ၣ် လီၤတံၢ်လီၤဆဲးလီၤ. ဘၣ်ဆၣ်မိၢ်တၢ်မၤလၢ နမၤတၢ်တခါတခါန့ၣ် ပမ့ၢ်တဲန့ၣ် ပှၤကိးဂၤဒဲးပမၤတၢ်န့ၣ် ပမၤတၢ် business ကိးဂၤဒဲးလီၤ. အိၣ်ဒၣ်လၢယွၤ business ဒီးပှၤကညီ business လီၤဆီထဲန့ၣ်လီၤ. ခဲအံၤပမၤတၢ်အိၣ်ဖှိၣ်တၢ်မၤတၢ်မၤ ပမၤယွၤ business လီၤ. ဘၣ်ဆၣ်မိၢ်တၢ်မၤလၢ နကဃုတိၢ်တခါလၢ နကသူအဂီၢ် လၢနဖိနလံၤအဂီၢ် နကဒိၣ်လီၤထီလီၤအဂီၢ် တမ့ၢ်လၢတစိၤဘၣ် လၢအစိၤစိၤအဂီၢ် နကဃုတိၢ်ဒ်န့ၣ် နမ့ၢ်ဆိကမိၣ်ဒ်န့ၣ် နမ့ၢ်ဃုန့ၣ်ကမၤလံ. နကဘၣ်ဆိကမိၣ်တၢ်တသီဂီၢ်တသီဂီၢ်ဒီး နကၢၢ်လၢနတမၤတၢ်မၤသးတသ့အဂီၢ်, လံာ်စီဆှံတဲတဂၤလၢ နဆူမ့ၢ်မၤတၢ်မၤနကအီၣ်ဘၣ်အဂီၢ်. အဃိန့ၣ်ဒီး ပကဲထီၣ်တၢ်အိၣ်ဖှိၣ်သရၣ်ဒိၣ်ဒၣ်လဲာ်န့ၣ် တၢ်ဆီၣ်ထွဲမၤစၢၤ တၢ်အိၣ်ဖှိၣ်ဖိအဂံၢ်ဘါ တလၢတပှဲၤအဃိန့ၣ်ဒီး တလါတလါမ့ၢ်ဟ့ၣ်ဒၣ် 100, 200 သး ပတကူၣ်. ဘၣ်မနုၤပတကူၣ်လဲၣ်. ပမၤယွၤအတၢ်မၤအဃိ ပသးခုလီၤ. လၢတနံၤဂီၢ်တနံၤဂီၢ်န့ၣ် ပမၤတၢ်လၢ ပ business အိၣ်အဃိန့ၣ်ဒီး တၢ်နုၢ်အိၣ်အဃိန့ၣ်ဒီး ဖုသရၣ်ဒိၣ်ကၠီၣ်နူသူပှၤယၤ တၢ်ဆီၣ်ထွဲမၤစၢၤဒ်လဲၣ် ယတဲလၢ တလိၣ်ဘၣ်ဖု ပနီၢ်ကစၢ်ဒၣ်ဝဲ ပဒီမါခံဂၤ ပမၤတၢ်သ့, ပမၤတၢ်သ့အဃိန့ၣ်ဒီး တၢ်နုၢ်အိၣ်အဃိန့ၣ်ဒီး တလိၣ်လၢ တၢ်အိၣ်ဖှိၣ်မ့ၢ်တဆီၣ်ထွဲ လၢလၢပှဲၤပှဲၤမ့ၢ်တန့ၢ်သး လုၢ်အီၣ်လုၢ်အီမ့ၢ်တန့ၢ်သးမး တလိၣ်လၢပကူၣ်ဘၣ်. တၢ်ဝဲန့ၣ်န့ၣ် ယအဲၣ်ဒိးတဲလၢ မိၢ်တၢ်မၤန့ၣ် လၢနတၢ်အိၣ်မူန့ၣ် နအိၣ်ဒီးနီၢ်ခိ နကဘၣ်အီၣ်အီအဂီၢ်န့ၣ် နဘၣ်မၤလီၤသု. နကမၤဘၣ်သးတမ့ၢ်လၢနလီၤဘၣ် လၢနကန့ၢ်ဘၣ်တိၢ်စ့ နကကဲလီၤ millionaire, billionaire နကဃု နကလူၤဟးဃုကျဲလၢ နကန့ၢ်ဘၣ်တိၢ်စ့လၢ ကျဲလၢအကမၣ်လၢ ဒ်သိးကၠါဖၠၣ်တဘၣ်မ့ၢ်ဒ်န့ၣ်အဂီၢ် တၢ်လၢနကြၢးမၤအီၤန့ၣ် နမၤလၢ နမၤယွၤတၢ်မၤဝံၤဒီး နအိၣ်ထံမံတၢ်န့ၣ်ဒီး တဘၣ်မၤဒ်သိး ဝဲဒၣ်ပဘၣ်တဲဒၣ်န့ၣ် တၢ်ဘျုး အဝဲယအဲၣ်ဒိးဟ့ၣ်ကူၣ်တခါန့ၣ် အဒိန့ၣ် ပကဲနာ်က့ ပှၤမၤကစၢ်ယွၤတၢ်ဖံးတၢ်မၤန့ၣ် မၤ business န့ၣ်သ့လီၤ. တသ့ဘၣ်ဒ်တမ့ၢ်ဘၣ်. နမၤ business န့ၣ် အဒိန့ၣ် ယဟ့ၣ်တခါလီၤ. မ့မ့ၢ်သရၣ်သမါလၢအကူၣ်ဘၣ်ကူၣ်သ့ဒီး ကွဲးလံာ်ကွဲးလဲၢ်မး ဘၣ်ဃးလၢလံာ်စီဆှံအဂ့ၢ်အကျိၤညါ, ဒီးနဆါအီၤဒီးနတၢ်အိၣ်ဖှိၣ်ဖိမ့ၢ်ဂ့ၤ, နဆါအီၤဆူဟီၣ်ခိၣ်ဒီဘ့ၣ်ညါမ့ၢ်ဂ့ၤ, ဒီးစ့လၢနန့ၢ်ဘၣ်သ့ၣ်တဖၣ်လၢနဂီၢ်ပူၤဝဲ, ဒီးကကဲဘျုးစ့ၢ်ကီးလၢနတၢ်အိၣ်ဖှိၣ်အဂီၢ်, ဒီးနတၢ်သးခုကစီၣ်အဂီၢ်န့ၣ်, တၢ်ဒ်န့ၣ်အသိးသ့ၣ်တဖၣ်န့ၣ် ယထံၣ်လၢ ပဝဲတၢ်အိၣ်ဖှိၣ်သရၣ်ပမၤသ့မး, ဘၣ်ဒိဆါတနံၤလၢပမၤတဘၣ်ဘၣ်, ပကွဲးထံဒီးလံာ်လၢအပတီၢ်ထီလၢ ဟီၣ်ခိၣ်ဒီဘ့ၣ်ဖးဝဲလၢကဲဘျုးကဲဖှိၣ်န့ၣ်မး, အဝဲန့ၣ်ယတဲန့ၣ်လီၤ. မ့ၢ်ခီဖျိပစံးလီၤဒ် တၢ်လၢပမၤတၢ်သးခုကစီၣ်မ့ၢ်ဂ့ၤ, တၢ်မၢဖိမ့ၢ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပကဲကဝီၤခိၣ်ကရၢခိၣ်မူဒါအိၣ် လၢတၢ်သးခုကစီၣ်လၢသူၣ်ဂ့ၢ်သးကျိၤန့ၣ်, တဂၤဒီးတဂၤဒီး တၢ်အိၣ်သးလၢ တၢ်လီၢ်တတီၤဒီးတတီၤ, တၢ်အိၣ်ဖှိၣ်တဖုဒီးတဖုကဝီၤတခါဒီးတခါ, ဒ်န့ၣ်အသိးစ့ၢ်ကီးလၢ ထံကီၢ်တၢ်အိၣ်သး တတီၤတတီၤန့ၣ် အလီၤဆီလိာ်သး, အဒိ ပဝဲလၢဟဲဟံးန့ၢ်မူဒါကဲတၢ်အိၣ်ဖှိၣ်သးလၢအမဲရကၤ, အမဲရကၤပူၤဒၣ်လဲာ် တၢ်အိၣ်ဖှိၣ်သရၣ်လၢတၢ်အိၣ်ဖှိၣ်တဖုဒီးတဖုန့ၣ် အတၢ်အံးထွဲကွၢ်ထွဲတဒ်သိးလိာ်သးဘၣ်, ဒီးတၢ်ဟဲနုာ်ဟးထီၣ်တၢ်ဖံးတၢ်မၤ စ့ၢ်ကီးတဒ်သိးလိာ်သး, ဒီးလၢအိၣ်ဒံးလၢအဟံၣ်ဖိဃီဖိ အဖိမါ အဖိအါ ဒီးအဖိစှၤအိၣ်ဒံး, အဃိန့ၣ်ဒီး ယဲယၤယပၢ်န့ၣ်ကဲသရၣ်ဒိၣ်ပာ်စုတၢ်အိၣ်ဖှိၣ်သရၣ် လၢသဝီဆံးဆံးဖိတဖျၢၣ်, ဒီးဝ့ၢ်ပဒိၣ်ထီၣ်ဘၣ်လၢတၢ်အိၣ်ဖှိၣ်သရၣ် အဒူၣ်ဖိထၢဖိ အိၣ်ဖျဲၣ်ထီၣ်ဖဲန့ၣ်, ယမိၢ်ယပၢ်ခံဂၤန့ၣ် ဖျိလံာ်စီဆှံကၠိ ဒီးမၤတၢ်သးခုကစီၣ် ဘၣ်ဆၣ်ဒီး မ့ၢ်လၢအဝဲသ့ၣ်အီၤန့ၣ်ဒိၣ်ထီၣ်ဘၣ်လၢ ပဘၣ်ကွၢ်တၢ်အိၣ်ဖှိၣ်လၢသဝီဆံးဆံးဖိလၢတၢ်အိၣ်ဖှိၣ်ဆံးဆံးဖိ လၢဒူသဝီလၢကပံာ်ဘၣ်ဘီ ပစိာ်တၢ်ဃၣ်အကျါဒီး တၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်လၢ ဖဲန့ၣ်အခါ ဖၠးလ့ဖၠးအဆၢကတီၢ်, ဖၠးလ့ဖၠးလီၤန့ၣ် နဘၣ်သ့ၣ်ညါလီၤ, သဝီဖိသ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ဖံးအီၣ်မၤအီၣ်တၢ်တချုးဘၣ်, ဘၣ်လဲၤဝံပီၢ်တၢ်ဖဲန့ၣ် ဘၣ်လဲၤမၤလိာ်အါပ့ၤဖဲန့ၣ်, ဒီးဒ်န့ၣ်အသိးစ့ၢ်ကီး ဘၣ်ပျံၤဘၣ်ဖုးတၢ်ထီဘိလီၤ. အဃိန့ၣ် တၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲန့ၣ် ဘၣ်လဲၤလီၤလၢစံာ်ပျီပူၤ, တနံၤအံၤတနံၤန့ၣ် ဘၣ်ထူစံာ် ဘၣ်သူၣ်ဘု ဘၣ်ထွဲဘု ဘၣ်ကူၣ်ဘု, ဆၢကတီၢ်အဂၤန့ၣ် ဘၣ်လဲၤလၢထံကျိပူၤ ဟးဃုအီၣ်တ့ၢ်ဖိညၣ်ဖိ မၤအံသၣ်ညၣ်အုၣ်, ဒီးတၢ်အိၣ်ဖှိၣ်ဖိတနီၤနီၤ အတၢ်ကီတၢ်ခဲမ့ၢ်အိၣ်လၢ ဟုဘ့ၣ်ဟုသးတလၢတလီၢ်ဘၣ်, ဟဲလၢတၢ်အိၣ်ဖှိၣ်သရၣ်ပူၤ, အသရၣ် ဝံသးစူၤ, ယဟုသးတအိၣ်လၢၤဘၣ်, ယဖိယမါတအိၣ်လၢၤဒီး တၢ်အိၣ်ဖှိၣ်သရၣ်အီၤန့ၣ် ဘၣ်မၤစၢၤက့ၤလၢတၢ်အိၣ်ဖှိၣ်ဖိဒ်န့ၣ် အိၣ်ဝဲဒၣ် တမ့ၢ်ထဲလၢ တၢ်အိၣ်ဖှိၣ်ဖိကဘၣ်ဆီၣ်ထွဲမၤစၢၤအီၤခဲလၢာ်စ့ၢ်ကီးဘၣ်, တဘျီတဘျီလီၢ်ပူၤဒ်န့ၣ်, ဒီးဒ်န့ၣ်အသိးစ့ၢ်ကီး ခီဖျိလၢဘၣ်ဖံးအီၣ်မၤတၢ်ဒ်န့ၣ်အဃိသတးဒီး အဝဲဘၣ်ဟ့ၣ်လီၤဆၢကတီၢ်ဒ်န့ၣ်အိၣ်, နာ်က့ဒီးမ့မ့ၢ်လၢတၢ်ဘူၣ်တၢ်ဘါဆၢကတီၢ်န့ၣ် လီၤဖျဲၣ်လီၤဖှိတသ့ဘၣ်. အဒိဒ်သိး ပတၢ်အိၣ်ဖှိၣ်အီၤန့ၣ် ကိးမုၢ်ဟါဒဲးအိၣ်ဒီးတၢ်ထုကဖၣ်တၢ်ဘါလၢတရူး, ပှၤဂၤလဲၤမ့ၢ်တချုးနာ်တၢ်အိၣ်ဖှိၣ်သရၣ်န့ၣ် မ့ၢ်အိၣ်ဒၣ်လၢစံာ်ပျီပူၤ လဲၤဃုအီၣ်ညၣ်အံၤန့ၣ် တၢ်ဆၢကတီၢ်န့ၣ် ဘၣ်ဟဲက့ၤလူၤဝဲတုၤလၢအချုးလီၤ. အဝဲန့ၣ်န့ၣ် ဒီးလၢဝံၤန့ၣ် ဘၣ်ဟံးန့ၢ်မူဒါလၢတၢ်စံၣ်တဲၤတဲလီၤ, ဒီးပှၤကွဲးတၢ်ဘူၣ်တၢ်ဘါမ့ၢ်အိၣ်ဒီး ကဘၣ်ပာ်တ့ၢ်တၢ်ဖံးတၢ်မၤ ဒီးဘၣ်ဟဲက့ၤမၤစၢၤဝဲ တၢ်လၢယအဲၣ်ဒိးတဲန့ၣ် တၢ်အိၣ်ဖှိၣ်သရၣ် ပှၤမၤတၢ်သးခုကစီၣ်လၢတၢ်လီၢ်တတီၤဒီးတတီၤ အတၢ်ကွၢ်ဆၢၣ်မဲာ်ဒီးတၢ်ဘၣ်ဖံးတၢ်မၤဒ်သိး ဒ်သိး ပလဲၤလၢကစၢၢ်ခိၣ်ဒီး ဒ်သိးတၢ်အိၣ်ဖှိၣ်တနီၤနီၤ ဟဲအိၣ်လၢပတၢ်ကမံအပျီ ဘၣ်ပာ်တ့ၢ်အဒူသဝီ အဟံၣ်ဃီဝးဒွဲၣ်အူဝံၣ် ဘၣ်လဲၤအိၣ်လၢတၢ်လီၢ်လၢဒ်သိးပှၤပာ်အီၤလၢတၢ်လီၢ်သဒၢ တဘျီတခီၣ် အဝဲသ့ၣ်ဘၣ်က့ၤဃုဖံးဃုမၤလၢ ဒုၣ်ဒါသ့ၣ်တဖၣ်ကဆိၣ်လၢတၢ်ဒုးတၢ်ယၤကဆိၣ်ဒံးကီခဲ နာ်က့ဒီးဘၣ်လဲၤဝဲလီၤ ဘၣ်ဖုဒံးစီၣ်ဖိလၢပစိာ်တၢ်ဃၣ်ကျါဒီး ဒ်သိးကီၢ်ဘၣ်အီဘၣ်ဖိမး တၢ်အိၣ်ဖှိၣ်ကွၢ်ထွဲမးတချုးတုၤန့ၣ် အဃိဘၣ်မၤဝဲဒၣ် တဘျီတခီၣ်ဘၣ်ဘုၣ်ထီဘုၣ်ဆီဒ်န့ၣ်အသိး နာ်က့ဒီးလၢသူၣ်ဂ့ၢ်သးကျိၤလၢတၢ်အိၣ်သကိးတၢ်အိၣ်ဖှိၣ်ဖိမ့ၢ်ဂ့ၤ ပှၤကွဲးဘါယွၤဒီး အဝဲဘၣ်လဲၤဟ့ၣ်ဂံၢ်ဟ့ၣ်ဘါဒီး အဝဲန့ၣ်တလီၤဖျဲၣ်လီၤဖှိဘၣ် လၢဝံၤန့ၣ်စ့ၢ်ကီးဒီးအဝဲဒၣ်ဘၣ်မၤဝဲဒ်န့ၣ်အိၣ်စ့ၢ်ကီး ဘၣ်ဆၣ်သနာ်က့ဒီးတၢ်အိၣ်ဖှိၣ်သရၣ် လၢအိၣ်လၢခူလၢဝ့ၢ်အံၤန့ၣ် လီၤဆီဒီးအဝဲန့ၣ် အဝဲသ့ၣ်အံၤန့ၣ်ဘၣ်ကတဲာ်ကတီၤအသး ဒ်သိးယဟဲဒ်သိးလၢစ့ၢ်ကီးခီၣ်ထံးန့ၣ် ပှၤဃုထၢလၢတၢ်အိၣ်ဖှိၣ်သရၣ်ဒီး တၢ်အိၣ်ဖှိၣ် ပှၤပၢၤလီၢ်ဆ့ၣ်နီၤ အဝဲတဲဒၣ် အါ မ့မ့ၢ်ကဲတၢ်အိၣ်ဖှိၣ်သရၣ်လၢကီၢ်အမဲရကၤအဃိန့ၣ် နဘၣ်လဲၤထီၣ်ရူ, ထီၣ်ရူစ့ၢ်ကီး နဘၣ်လဲၤအိၣ်လၢတရူး, ဂီၤခီ 8 နၣ်ရံၣ်တုၤလၢဟါခီ 4 နၣ်ရံၣ်, ဖဲန့ၣ်လီၤတဘၣ်လၢနကူၣ်ဘၣ်, န့ၣ်, ဒီးယတဲဝဲပှၤန့ၣ် ပတၢ်အိၣ်ဖှိၣ်ဖိတနီၤနီၤလိၣ်ဘၣ်တၢ်မၤစၢၤ, ဟဲတုၤသီဒီးအကါတအိၣ်ဘၣ်, ဖဲန့ၣ်အခါန့ၣ် ပှၤဒိးဃာ်သဲးန့ၣ် ဟဲခဲခဲအံၤ ပဘၣ်လဲၤအိၣ်လၢကဘီယူၤကျီအိၣ်ဝံၤဒီး တဘျီအဖးမဲာ်န့ၣ် ကိးလီၤနၤလၢ phone န့ၣ် ဟီၣ်သံဟီၣ်ယၢၤ, transportation တဘၣ်ဂီၢ်ဘၣ်, ပှၤလဲၤပာ်တ့ၢ်အီၤဒီးတအီၣ်ဘၣ်မ့ၤအီၣ်ဘၣ်ထံဒီး ပဘၣ်လဲၤလူၤအီၤ, နကဆ့ၣ်နီၤအိၣ်လၢရူကီမံးနံးတဲ, တၢ်အိၣ်ဖှိၣ်ဖိလိၣ်ဘၣ်နတၢ်မၤစၢၤဒီး နတလဲၤမၤစၢၤဘၣ်ကသ့ဧါ, ယဲယၤန့ၣ် ယတကနၣ် ယတၢ်အိၣ်ဖှိၣ်ခိၣ်နၢ်တနီၤနီၤအကလုၢ်ဘၣ်, ယတဲအီၤ ပကဲတၢ်အိၣ်ဖှိၣ်သရၣ်န့ၣ် ပဖိပလံၤလိၣ်ဘၣ်တၢ်မၤစၢၤဘၣ်မၤစၢၤအီၤ, ယဲယၤန့ၣ် သုမ့ၢ်ထံၣ်အီၤတၢ်အိၣ်ဖှိၣ်သရၣ်ထံၣ်အီၤ, ယကမၤစၢၤအီၤ ယတၢ်အိၣ်ဖှိၣ်ဖိန့ၣ် ဒ်အလိၣ်အသိး, အဃိန့ၣ် ပမၤစၢၤအီၤဒ်န့ၣ်, ခီဖျိမၤဒ်န့ၣ်အဃိသတးဒီး စးထီၣ်လၢယဖျိလံာ်စီဆှံကၠိတုၤလၢမုၢ်မဆါညါ ယတမၤတၢ်လၢနီၢ်ခိနီတခါဘၣ်. စံးပှၤယမ့ၢ်ဂ့ၤ မၤတၢ်လၢ company တအိၣ်ဘၣ်. ဘၣ်ဆၣ်သနာ်က့ဒီး တဒ်သိးဘၣ်တၢ်လၢယအဲၣ်ဒိးတဲန့ၣ်, တၢ်လဲၤခီဖျိဒ်သိးယလဲၤကဲတၢ်အိၣ်ဖှိၣ်သရၣ်လၢကံၢ်မဲ ဖါတံၢ်သရၣ်တဂၤန့ၣ် ဟဲကိးယၤတၢ်အိၣ်ဖှိၣ်သရၣ်ဘၣ်. ဖိဒိၣ်ဟဲကဲန့ၢ်ယၤတၢ်အိၣ်ဖှိၣ်သရၣ်, ယဒ်သိးယတဲယိၤကျိာ်မးတဘၣ်, ယလဲၤအိၣ်လၢကံၢ်မဲ ယကဘၣ်လဲၤကဲတၢ်အိၣ်ဖှိၣ်သရၣ် ယမၤကသ့ဧါ လၢဝ့ၢ်ကံၢ်မဲအပူၤန့ၣ်, အဝဲတဲအိၣ်ဒၣ်ထဲပှၤကညီလီၤ တလိၣ်နဘၣ်တဲယိၤကျိာ်ဘၣ်, ပဘၣ်ကတိၤဒၣ်ပှၤကညီကျိာ် ယလဲၤန့ၣ် ယလဲၤဒီး နလဲၤ တၢ်အိၣ်ဖှိၣ်တကျဲၤန့ၢ်ဘၣ်ဟံၣ်ဘၣ် တကျဲၤန့ၢ်ဘၣ်တၢ်အီၣ်တၢ်အီဘၣ် တၢ်မနုၤလၢကါဒိၣ်တၢ်တမံၤ, ဘၣ်လံနသးတံၢ်အိၣ်အံၤ မါတဂၤဒီးဖိခံဂၤစုာ်စုာ်ဖိ ကဘၣ်ထီၣ်ကၠိ ကလဲၤအီၣ်တၢ်မနုၤမးတအိၣ်ဘၣ်, motorcycle တအိၣ် စဲးဘ့တအိၣ် တုၤဒၣ်လဲာ်လၢဟုသးတအိၣ်လၢၤဘၣ်န့ၣ်, နဖးနၤယၤတၢ်တဂီၤန့ၣ် တၢ်ညၣ်ဂဲၤထီၣ်ယၤ, နာ်က့ဒီးလၢတၢ်ကစၢ်ကတဲာ်ကတီၤ ယကျဲးစၢးကရၢခိၣ်ရၢဟဲဟးအိၣ်သကိးယၤ, ထံၣ်လၢတၢ်အီၣ်တၢ်အီတအိၣ် လဲၤပှ့ၤန့ၢ်အမၤမၤဖိဟဲကစီၣ်, ဒီးလဲၤပှ့ၤန့ၢ်အပၢ်ရၢ်ဒီးအီလီၤက့ၤအီၤဒ်န့ၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် တဒ်သိးလိာ်သးဘၣ်, နာ်က့ဒီး ယတမၤနီၢ်ခိတၢ်မၤဘၣ်, ဘၣ်မနုၤအဃိလဲၣ် ယမ့ၢ်မၤအီၤန့ၣ်ဒီး ယကဘၣ်ဟ့ၣ်လီၤသးန့ၣ်တညီဘၣ်. ဒ်သိးယတဲန့ၣ် ပဟဲတုၤသီခီၣ်ထံးလၢစ့ၢ်ကီးန့ၣ် ပသရၣ်ခံဂၤ, တၢ်အိၣ်ဖှိၣ်သရၣ်လၢအအိၣ်ဘၣ်စဲးလၢ အဝဲန့ၣ်ပ FKBC သရၣ်ဒိၣ်ဝဲသန့လၢ်ဒီးသရၣ်ဒိၣ်ထါရဲၣ်န့ၣ် အဝဲသ့ၣ်အီၤန့ၣ် ဖဲန့ၣ်အခါန့ၣ် ယဟဲတုၤသီခါန့ၣ် အဝဲသ့ၣ်မၤတၢ်လၢ company တၢ်မၤ, မၤတၢ်လၢ company ဒီးတပာ်စုတဝာ်အံၤဘၣ်, ဖဲတုၤမၤတၢ်ကရၢကျဲဒီးအဝဲပာ်စု, ပာ်စုဝံၤလီၢ်ခံဒီး အဝဲသ့ၣ်ဟးထီၣ်က့ၤလၢ အတၢ်ဖံးတၢ်မၤလၢနီၢ်ခိတကပၤဒီး နုာ်လီၤမၤက့ၤတၢ်လၢာ်ဆၢလၢာ်ကတီၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤ, ဘၣ်မနုၤအဃိလဲၣ် သရၣ်ဒိၣ်ဝဲသန့လၢ်တဲအံၤ, လၢညါခီပတပာ်စုအခါဒီးပလဲၤမၤတၢ်န့ၣ် ပှၤကိးဃါဘၣ် ပှၤဆိၣ်ဘၣ် တၢ်လၢတၢ်ဖံးတၢ်မၤလီၤ နသ့ၣ်ညါနၤ အိၣ်ဒီး တၢ်အ့န့ပှိၢ်ပှီၢ်, ဒူတၢ်ကလၤတၢ်ဆိၣ်တၢ်, တၢ်ကတိၤဝဲအိၣ် မျိုးမျိုး နသကိးဝဲအိၣ် အသူအိၣ်ဝါအိၣ်ကလုာ်ကလုာ်, နာ်က့ဒီး ပတကဲတၢ်သရၣ်ပာ်စုခါကိးညါစဲး ကဲသရၣ်ပာ်စုလီၤ ပှၤဆိၣ်ဘၣ်သူဘၣ် ကိးဃါဘၣ် ယၤစံးတပျံၤဘၣ်န့ၣ်, တဲဒၣ် အီၣ်ဘၣ်က့ၤတအီၣ်ဘၣ်က့ၤတလိၣ်ဘၣ် ယတမၤတၢ်လၢနီၢ်ခိဒီးဘၣ်, ယကမၤက့ၤတၢ်လၢ လၢာ်ဆၢလၢာ်တီၢ်လၢတၢ်သးခုကစီၣ်တၢ်ဖံးတၢ်မၤဒီး အဝဲဟးထီၣ်ဝံၤဒီးဟဲက့ၤမၤဒီး တလီၤဒိလီၤစ့ၢ်ကီးဘၣ်, ကစၢ်ယွၤ လုၢ်အီၣ်လုၢ်အီဒ်သိးမ့ၢ်ပသရၣ်ဒိၣ်လၢမူတဲဝဲလီၤ, ယလဲၤထံၣ်ဘၣ် အဝဲဘၣ်ဆၣ် လၢစးထီၣ်ခီၣ်ထံးမး အဝဲလဲၤဒ်န့ၣ်ဘၣ်ဒီး အလီၢ်အိၣ်တဘျီဘျီစ့ၢ်ကီးလၢ ပမ့ၢ်ဘၣ်မၤဒ်သိးလၢ သရၣ်သမါလၢမၤတၢ်လၢခိ ဒ်သိးလၢကဲတၢ်မၢဖိသ့ၣ်တဖၣ် လၢပှၤသုးခိၣ်ဖိကျါန့ၣ် တဘီတလီၢ်ဘၣ်, တၢ်ဝဲသ့ၣ်မးတသ့ၣ်ညါသရၣ်သမါန့ၣ် မၤလၢ အဃိန့ၣ် မ့ၢ်ကီပသရၣ် သရၣ်လီၤအဲၣ် နီၢ်ကစၢ်တဲသးဟဲမၤတၢ်သးခုကစီၣ်လၢကစၢၢ်ခိၣ်ဒီး အခီၣ်ထံးသးဟဲအီၤန့ၣ် တၢ်အိၣ်လၢဝ့ၢ်ပူၤမး လၢဝ့ၢ်ပူၤလၢပသံၣ်ဒီး ဖျိလီၤလံာ်စီဆှံဝံၤ အဝဲကဲလံာ်စီဆှံသရၣ်ဒံးဒီးလဲၤထီၣ်အိၣ်လၢကစၢၢ်ခိၣ်အီၤ, ဖဲန့ၣ်သဝီဖိန့ၣ်ပှၤသုးခိၣ်ဖိ ဒီးပှၤဒ်န့ၣ်န့ၣ် တသ့ၣ်ညါသရၣ်သမါ ပတဲ တၢ်လၢတၢ်အမဲာ်ဝါန့ၣ်အိၣ်ဒၣ်ထွံၣ်လီၤ, ဒီးတၢ်ဝဲလဲၤထီၣ်ခီၣ်ထံးဒီး အဝဲမဲာ်ဝါန့ၣ် အမဲာ်ဝါဒီးတအီၣ်တဘျုးဘၣ်, ယံာ်ဒီးယံာ်ဒီးလီၤ လဲၤအိၣ်လၢပှၤကျါယံာ်ဒီး အဝဲစးထီၣ်အီၣ်လိသးဒီး အီၣ်အီၣ်လီၤ, အဝဲအီၣ်ဝဲအတၢ်အါန့ၣ်ဒံးဘၣ်, လၢဟဲတိၢ်လၢပှၤလံာ်စီဆှံန့ၣ် အမဲာ်သူပံ မဲာ်သူပံလီၤ တအီၣ်ဘၣ်လၢပှဲၤတကဲလၢၤဘၣ်, တန့ၣ် တလီၢ်တကီၢ် ပှၤဟ့ၣ်လီၤသးလၢ ပှၤလၢအကျါဒီး ပှၤမၤဖီၣ်ထဲနာ်က့ဒီး တဘၣ်မ့ၢ်လၢတုၤလၢ တလၢကွံာ်အခဲစ့ၢ်ကီးဘၣ်န့ၣ် ကိးစ့ၢ်ကီးနီၤ ပှၤဖံးတၢ်မၤတၢ် ပှၤဟ့ၣ်လီၤသးဒ်န့ၣ်အိၣ်, ဒီးယဆိကမိၣ် ပသရၣ်သမါအါဂၤဒ်သုသ့ၣ်ညါလီၤ သုလဲၤခီဖျိဘၣ် သုထံၣ်ဘၣ် လၢသုတၢ်အိၣ်မူအပူၤလီၤ ပတဂၤဒီးတဂၤတၢ်အိၣ်သးတဒ်သိးဘၣ်, ဘၣ်သ့ၣ်သ့ၣ်လၢပကဘၣ် မၤစံးဘၣ်အံၤအတီၢ်ဒီးကအိၣ် တလီၢ်တခီၣ်ဒီးတလိၣ်လၢပဘၣ်မၤဘၣ်ဒီး ကအိၣ်စ့ၢ်ကီး တၢ်အိၣ်ဖှိၣ်ဖိလၢအဂံၢ်ဆူၣ်ဘါဆူၣ်လၢ ပှၤထွဲသရၣ် တုၤလီၤထီၣ်ပာ်န့ၣ် ကအိၣ်စ့ၢ်ကီး, ဒီးတတုၤထီၣ်ဘၣ်ကအိၣ်စ့ၢ်ကီး ဒ်သိးယၤလၢယသရၣ်မုၣ်န့ၣ်ဝဲ ပတၢ်ဟဲဒုးနီတမံၤနီတဂၤ အိၣ်ဒၣ်တၢ်အိၣ်ဖှိၣ်ဖိဟ့ၣ်ဝဲဒီး တလါဂီၢ်တလါဂီၢ်ဟံၣ်လဲဒီးလၢကွံာ်လီၤ. မ့ၢ်ဝံၤလၢထံလဲန့ၣ်အိၣ်ဒၣ် ဟ့ၣ်လၢတၢ်ကစူၢ်ကတ့ၢ်ဒ်သိး ပမံဟးဘါယွၤဒီး တၢ်အိၣ်ဖှိၣ်ဖိဟ့ၣ်ဝဲလံာ်တအိၣ်ဒီး တဘျီတခီၣ်ကုၢ်ဝဲဖိလၢထံလၢကီၢ်ပူၤထံဆၢကီၢ်ဆၢန့ၣ် အလိၣ်ဘၣ်တၢ်မၤစၢၤန့ၣ် ပဘၣ်ပာ်ဖှိၣ်က့ၤန့ၢ်တၢ်မၤဘူၣ်ဖဲန့ၣ် တၢ်ဆံဆဲၣ်ပူတၢ်အိၣ်ဒီး တၢ်ဘၣ်မၤဒီးသ့ၣ်တဖၣ်ဒီး ပဘၣ်ဆိကမိၣ်တၢ်လၢပမိၢ်ပၢ်ဒီပုၢ်ဒီဝဲၢ်အဂီၢ်န့ၣ် အိၣ်စ့ၢ်ကီး, ဒီးပဆီၣ်ထွဲတၢ်မၢဖိလၢထံလီၢ်ကီၢ်ပူၤသ့န့ၣ် မ့ၢ်ဒၣ်စ့ၢ်ကီးလၢတၢ်အိၣ်ဖှိၣ်ဖိန့ၣ် ဆီၣ်ထွဲပှၤ လၢတၢ် ဃ့ကဆူညါကဆူအီၤန့ၣ်, အဃိသတးဒီးပဘၣ်အိၣ်မူဒၣ်လၢတၢ်ဆိၣ်ဂ့ၤဒ်န့ၣ်, ဒီးသရၣ်လၢအမၤတၢ်လၢ company အိၣ်သ့ၣ်တဖၣ်ဒီး ပပာ်ဒ့ၣ်ပာ်တသ့ဘၣ်, ဒီးတၢ်လၢပတဲမၤမိၢ်တၢ်မၤဒီးယွၤတၢ်မၤ မၤမိၢ်စံးတၢ်န့ၣ် ပတဲလၢမုၣ်ကီၤလံၢ်တၢ်မၤ, မုၣ်ကီၤလံၢ်တၢ်မၤဒ်သိး ပကဲလၢ ပှၤမၤပှၤခရံာ်ဖိပှၤစူၢ်က့ၤနာ်က့ၤတၢ်လၢ နက့ၤမၤက့ၤဒီးလၢ တၢ်မၤလၢတဘၣ်ထွဲလိာ်အသးဒီး အဝဲန့ၣ် ပှၤခရံာ်ဖိအလုၢ်အလၢ်သ့ၣ်တဖၣ် ခီန့ၣ်ပဘၣ်ပဒ့ၣ်ဟးဆှဲးအီၤ, အဒိသိးနကကံၢ်စုကွဲကလၤ တၢ်ဂ့ၢ်တနံၤန့ၣ် ပတကြၢးမၤလၢၤဘၣ် ဒ်သိးတၢ်လဲၤဆူတၢ်အိၣ်တၢ်သမူ အဝဲန့ၣ်ဘၣ်ဃးလၢတၢ်စူၢ်တၢ်နာ်သ့ၣ်တဖၣ်ဒ်ဒီးတၢ်ကဂုာ်ကျဲးကလၤ အဝဲန့ၣ်ကသးမၤမိၢ်တၢ်မၤလၢဟီၣ်ခိၣ်တၢ်မၤဒ်န့ၣ်သ့ၣ်တဖၣ် ဒီးနာ်က့ဒီးလၢဒ်သိးလၢ ဟဲလၢပှဲၤလၢကီၢ်လၢ rural ဒီး ပဝဲသရၣ်သမါဒ်ပဘၣ် တသ့ဘၣ်သ့ပဘၣ်ဆှၢမ့ၢ်န့ၣ်ဒ်ကဂ့ၤ ဒ်သိး အိၣ်တဘျီယတၢ်အိၣ်ဖှိၣ်ဖိတဂၤဝဲ လီၤဘၣ်လၢဃိာ်ပူၤဒီး ပှၤတဲသရၣ်ဧၢ ဟဲအမၤခါယၤ ဟဲဂုာ်ကျဲး ဒီးယတၢ်အိၣ်ဖှိၣ်သးပှၢ်သ့ၣ်ညါဝဲတဲဒၣ် အါ နကဲသရၣ်ဒိၣ်တဘၣ်လဲၣ် အမၤခါဒ်ကဲ နတၢ်ဂ့ၢ်န့ၣ် ကလဲၤဘၣ်ထွဲလိာ်သးလၢပဝဲလၢကီၢ်အဃိန့ၣ် ပဝဲတၢ်အိၣ်ဖှိၣ်သးပှၢ်သ့ၣ်တဖၣ်ပကမၤလီၤ. အဃိန့ၣ်ဒီး ကိညၢ်တၢ်အိၣ်ဖှိၣ်သးပှၢ်ယတၢ်ဆးဒဲး အဃိန့ၣ်ဒီး လၢတၢ်အိၣ်ဖှိၣ်သရၣ်အဂီၢ် လၢတၢ်သရၣ်ဒိၣ်သ့ၣ်တဖၣ်အဂီၢ် ဒ်ဒီးပတၢ်အိၣ်ဖှိၣ်ခိၣ်နၢ် မ့ၢ်နၢ်ပၢၢ်စၢၤ မ့ၢ်ကျဲးစၢးဝဲဒ်န့ၣ်န့ၣ် ဆိကမိၣ် တၢ်ဂ့ၢ်ကီတအိၣ်စ့ၢ်ကီးဘၣ်. တၢ်ဘျုး